လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သ့တၢ်လၢာ်ပသးပူၤစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, နဆှၢခီဖျိပှၤလၢတသီဘၣ်တသီန့ၣ် ပလဲၤခီဖျိဘၣ်အီၤသ့, မ့ၢ်ဒၣ်လၢနဘျုးနဖှိၣ် နတၢ်အံးထွဲကွၢ်ထွဲပှၤ, နတၢ်ပၢတၢ်ဆှၢပှၤအဃိန့ၣ်လီၤ. မ့တမ့ၢ်လၢနပၢဆှၢပှၤ ဒီးနအိၣ်ဒီးပှၤအဃိသတးန့ၣ် ပလဲၤခီဖျိဒၣ်ပတၢ်တသ့ဘၣ်. အဃိဒီးပစံးဘျုးက့ၤနၤဒိၣ်မး လၢနဆှၢပှၤလၢခံလါတလါအံၤ တုၤဃီၤလၢသီ 20 ဘျဲၣ်လံ. ပစံးဘျုးကစၢ်ယွၤဖးဒိၣ်လၢဆှၢခီဖျိပှၤလီၤလိၢ်လီၤလးဒိၣ်မးအဃိန့ၣ်လီၤ. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးဒိၣ်အါပစံးဘျုးနၤလၢပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်ဒ်အံၤအသိးလၢပကဘူၣ်ထီၣ်ဘါထီၣ်နၤ တဘျီဘၣ်တဘျီန့ၣ် နဟ့ၣ်ပှၤတၢ်သဘျ့လီၤ. ပတၢ်တြီမၤတံာ်တာ်ပကျဲတအိၣ်ဘၣ်အဃိ ပစံးဘျုးဘၣ်က့ၤနၤဒိၣ်မးန့ၣ်လီၤ. ဒီးကစၢ်သးဘိယွၤဧၢ, ဆိန့ၢ်ကွၢ်ကပာ်ကွံာ်တၢ်ဂံၢ်စၢ်ဘါစၢ်ဒီးပှၤကိးဂၤဒဲးပတၢ်ဂံၢ်စၢ်ဘါစၢ် လၢမုၢ်တဂီၤညါအံၤဖဲဆူနခီၣ်ထံးမဲာ်ညါဒီးတူၢ်လိာ်က့ၤပှၤ ဒ်တၢ်ဘၣ်နသးဒၣ်နဲအသိးန့ၣ်တက့ၢ်. ဒီးလၢဂီၤဒီးကတီၢ်နၣ်ရံၣ်ခဲအံၤ ပတၢ်ဘူၣ်ထီၣ်ဘါထီၣ်နၤ, ပဃ့ဝံသးစူၤကစၢ် ကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီအံၤ ခီၣ်ထံးကသးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤက့ၤမုၢ်တဂီၤညါအံၤတၢ်ကစီၣ် ခီဖျိလၢပသရၣ်မုၣ်နီၢ်ကစၢ်ဒၣ်ဝဲအိၣ်ဒီးအီၤဖှူအီၤလၢနသးမုၢ်စီဆှံ တၢ်စံးတၢ်ကတိၤခဲလၢာ်ခဲဆ့ကမ့ၢ်တၢ်ဟဲလၢယွၤအသးမုၢ်စီဆှံ ဒုးစံးဒုးကတိၤအီၤန့ၣ် ဆိၣ်ဂ့ၤဘၣ်တၢ်ကစီၣ် ကကဲထီၣ်သးတၢ်ဂံၢ်တၢ်ဘါလၢပဂီၢ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်လၢကဘၣ်တၢ်စိာ်ထီၣ်လၢမုၢ်တဂီၤညါအံၤ ကမ့ၢ်တၢ်လုၢ်လၢဘၣ်ကစၢ်အသး ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤက့ၤ လီၤဆီဒၣ်တၢ်ပှၤလၢအမၤသကိးတၢ်လၢမုၢ်တဂီၤညါကိးဒံကိးနီၢ်ဂၤဒဲးလၢတၢ်ဖီၣ်စဲးဖီကဟၣ်မ့ၢ်ဂ့ၤ, တၢ်ဒ့တၢ်မ့ၢ်ဂ့ၤ, ဒီးဖိလၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ ခဲလၢာ်ခဲဆ့လၢတၢ်ဖံးသကိးမၤသကိးပူၤန့ၣ် ဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. ဆိၣ်ဂ့ၤက့ၤပှၤလၢအမ့ၢ်ယွၤ နပှၤဂီၢ်မုၢ်သ့ၣ်တဖၣ် နဖိမုၣ်ဖိခွါသ့ၣ်တဖၣ် ပမ့ၢ်အိၣ်လၢတၢ်လီၢ်ဂၤပူၤဂၤတီၤသနာ်က့န့ၣ်ဒီး လၢကတီၢ်နၣ်ရံၣ်ခဲအံၤ ပအိၣ်လၢကစၢ်ယွၤအခီၣ်ထံးမဲာ်ညါမ့ၢ်ဒၣ်တၢ်တပူၤဃီတလိၣ်ဃီလီၤ. ဒီးပၢၤက့ၤပှၤလၢနသးမုၢ်စီဆှံဒၣ်နဲ လၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ ခွဲးသူၣ်ခွဲးပျီကွံာ်ပသူၣ်ပသး လၢအခံမ့ၢ်ဂ့ၤ သူၣ်ဃၢသးဃၢမ့ၢ်ဂ့ၤ, တၢ်လၢကမၤတံာ်တာ်ပသူၣ်ပသးလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ ခဲလၢာ်ခဲဆ့ နီၣ်ထီၣ်ဟီထီၣ်ကွံာ်န့ၢ်ပှၤ ပျဲသးမုၢ်စီဆှံပၢၤက့ၤပသူၣ်ပသး ဒီးပတၢ်ဟဲဘူၣ်ထီၣ်ဘါထီၣ်နၤအံၤ ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ် ပသးပူၤန့ၣ်ကပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ ခီဖျိလၢပအိၣ်ဘၣ်ဒံးလၢနဂၢၢ်ပူၤ လၢနခီၣ်ထံးမဲာ်ညါအဃိန့ၣ် ကသ့န့ၣ်မၤစၢၤပှၤန့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤဒ်စ့ၢ်ကီး စဲးဖီကဟၣ်သ့ၣ်တဖၣ် လၢပသူအီၤဆှၢအီၤလၢကတီၢ်နၣ်ရံၣ်ခဲအံၤ ပအးလီၤလၢနစုပူၤလီၤ. ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ် ဒီး line connection သ့ၣ်တဖၣ် နာ်က့ကစၢ်ယွၤကကတဲာ်ကတီၤန့ၢ်ပှၤ ကဂ့ၤဝဲ ဘၣ်လီၤဘၣ်စးဝဲတုၤလၢပတၢ်ဘူၣ်တၢ်ဘါဝံၤဝဲတစုကသ့န့ၣ်အိၣ်ဒီးပှၤ ဆိၣ်ဂ့ၤက့ၤပှၤန့ၣ်တက့ၢ်. ဒီးဆိၣ်ဂ့ၤက့ၤ ပှၤကိးဒံကိးနီၢ်ဂၤဒဲး လၢပတၢ်သုးဘူးပသးလၢနခီၣ်ထံးမဲာ်ညါလၢမုၢ်တဂီၤညါအံၤ လၢပဝဲလၢအိၣ်လၢလီၢ်ယံၤလီၢ်ဘူးခဲလၢာ်ခဲဆ့န့ၣ်တက့ၢ်. ထဲလၢခရံာ်ကစၢ်အမံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးပၢဒိးဆှၢဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပထါဖျါဝံၤ အနီၣ်ဂံၢ်တုၤဝဲဒၣ်လၢ 407, 407, ဆှၢယၤလၢထံဂၢၢ်အနံၤ, ဆှၢယၤလၢထံဂၢၢ်အနံၤ အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ပသးဝံၣ်ကိးဆၢဒီး ပဃ့ကညးပသရၣ်မုၣ်သ့ၣ်တဖၣ် ကဟဲဒီးတီခိၣ်ရိၣ်မဲစ့ၢ်ကီးပှၤလၢတၢ်သးဝံၣ်ဖိအံၤန့ၣ်လီၤ. စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, ဒီးပဖိမုၣ်လၢဆှၢပှၤလၢတၢ်ဒ့, ဒီးတၢ်သးဝံၣ်အဖျၢၣ်ဖိသ့ၣ်တဖၣ် လၢအဟ့ၣ်ပှၤတၢ်ဂံၢ်တၢ်ဘါလၢမုၢ်မဆါတနံၤညါအံၤလီၤ. ပကစၢ်ယွၤဆှၢပှၤ တမ့ၢ်ပဟးကမှံဘၣ်နီၤ. တၢ်သးဝံၣ်အဖျၢၣ်ဖိမုၢ်ဒိၣ်မးနီၤ, ပစံးဘျုးက့ၤကစၢ်ယွၤ လၢကတဲာ်ကတီၤန့ၢ်ပှၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢကွဲးန့ၢ်ပှၤတၢ်သးဝံၣ်အဖျၢၣ်လၢအမုၢ်ဒိၣ်မးန့ၣ်လီၤ. အခဲအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံ ဒ်ပသရၣ်မုၣ်နီၢ်ကစၢ်ဒၣ်ဝဲဃုထၢဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်မးသဲ အဆၢဒိၣ် 15 အဆၢဖိ 21 ဒီးတုၤလၢ 28 န့ၣ်လီၤ. လံာ်မးသဲအဆၢဒိၣ် 15 အဆၢဖိ 21 ဒီးတုၤလၢ 28 န့ၣ်လီၤ. ဒီးယ့ၣ်ၡူးဟးထီၣ်ကွံာ်ဖဲန့ၣ်, ဒီးလဲၤဝဲဆူစိဒီးစံဒိၣ်အကီၢ်လီၤ. ဒီးကွၢ်ကွၢ်, ပှၤကနၤဧၣ်ဖိပိာ်မုၣ်တဂၤ ဟဲလၢအဝဲသ့ၣ်အကီၢ်, ဒီးကိးပသူလၢအကလုၢ်ဖးဒိၣ်ဒီးစံးဝဲဒၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. တၢ်နါအိၣ်လၢယဖိမုၣ်တဂၤအလိၤ, ဒီးဘၣ်တၢ်နးမးလီၤ. ဒီးအဝဲဒၣ်တကတိၤဆၢဘၣ်အီၤနီတမံၤဘၣ်. ဒီးအပျဲၢ်အဘီၣ်တဖၣ်ဟဲဆူအအိၣ်ဒီးဃ့ကညးအီၤ, ဒီးစံးဝဲဒၣ်, ပျၢ်ပိာ်မုၣ်န့ၣ်တက့ၢ်. အဂ့ၢ်ဒ်အံၤ, ကိးပသူထီၣ်လၢပလီၢ်ခံလီၤ. ဒီးစံးဆၢတၢ်ဒီးစံးဝဲဒၣ်, တၢ်မၢလီၤယဟဲထဲဆိသိလၢအဟါမၢ်အံၣ်စရ့လးအပှၤဟံၣ်ဖိအအိၣ်လီၤ. ဒီးပိာ်မုၣ်န့ၣ်ဟဲဆူအအိၣ်, ဒီးတီၤလီၤကဒွံကျိာ်လၢအမဲာ်ညါ, ဒီးစံးဝဲဒၣ်, ကစၢ်ဧၢ, မၤစၢၤယၤတက့ၢ်. ဒီးစံးဆၢတၢ်ဒီးစံးဝဲဒၣ်, တၢ်လၢဖိတဖၣ်အတၢ်အီၣ်တၢ်အီန့ၣ် တဂ့ၤဟံးန့ၢ်ဒီးကွံာ်လီၤလၢထွံၣ်တဖၣ်န့ၣ်ဘၣ်. ဒီးပိာ်မုၣ်စံးဝဲဒၣ်, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အိၣ်ဘျဲၣ်အိၣ်စဲၣ် လီၤတြူလီၤပျ့ၤလၢအကစၢ်အစီၣ်နီၢ်ခိၣ်လီၤ. တုၤနုၤတစု ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဒီးအဖိမုၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. ဖဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ် ပဝဲၢ်မုၣ်သရၣ်မုၣ် စၢ်လါမုၣ်နီၢ်ကစၢ်ဒၣ်ဝဲအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဆၢကတီၢ်န့ၣ် ပကဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. ပဒီပုၢ်ဝဲၢ်တနီၤ မိၢ်ပၢ်ခိၣ်နၢ်သရၣ်သမါတနီၤ ကမ့ၢ်ဝဲဒၣ်တၢ်ဆၢကတီၢ်နံၤလၢအဂ့ၤ, ဒီးတနီၤန့ၣ်န့ၣ်ဒီးဟါလၢအဂ့ၤ, တနီၤနီၤန့ၣ်ကမ့ၢ်ဝဲဒၣ် နၤလၢအဂ့ၤစ့ၢ်ကီးန့ၣ်လီၤ. တချုးလၢပလဲၤဒံးဆူ တၢ်ဟ့ၣ်ဂံၢ်ဘါကစၢ်ယွၤအကလုၢ်ကထါန့ၣ်န့ၣ်ဒီး သးအိၣ်စံးဘျုးက့ၤကစၢ်ယွၤအဘျုးအဖှိၣ်လီၤ. ဒ်ထါစံးထီၣ်ပတြၢၤ 121 အဆၢဖိ 8 တဲဒၣ်, မုၢ်တမၤဆါဘၣ်နၤလၢမုၢ်ဆါခီဘၣ်ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤဆူညါယွၤကအံးက့ၤကကွၢ်က့ၤဝဲလီၤထူလီၤယိာ်လီၤ. ဖဲလါဖ့ၤဘြူၤအါရံၤ 4 သီ ယဟးထီၣ်လၢတီအူ, ဒီးယက့ၤထီၣ်လၢယသဝီ, ဒီးဆူကစၢၢ်ခိၣ် ယသ့ၣ်ညါလၢတၢ်ထုကဖၣ်လူၤပိာ်ထွဲယခံ, ခီဖျိပသရၣ်ဒိၣ် ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဒီးယွၤအပှၤဂီၢ်မုၢ်သ့ၣ်တဖၣ်, ယနာ်လၢအဝဲသ့ၣ်တဖၣ်န့ၣ်န့ၣ်ဒီး ဘါထုကဖၣ်လၢယဂီၢ်လၢယတၢ်လဲၤတၢ်က့ၤအဃိန့ၣ်ဒီး, ယတၢ်လဲၤတၢ်က့ၤတဘျီညါအံၤန့ၣ်န့ၣ် ယမ့ၢ်ဘၣ်ကွၢ်ကဒါက့ၤန့ၣ်ဒီး, ယက့ၤတုၤလၢယသဝီ, ဒီးဖဲန့ၣ်န့ၣ်ဒီး ယလဲၤမံလၢမၤခဲအူအံၤ, လၢတၢ်အိၣ်ဖှိၣ်ဖိလၢအလဲၤသုးလီၢ်သုးကျဲလၢကစၢၢ်ခိၣ်တကပၤ လဲၤအိၣ်သကိးဖဲန့ၣ် ရ့လးမုၢ်သကိးသးဝံၣ်ဒီးမုၢ်ဆ့ၣ်ထီၣ်န့ၣ် ပလဲၤကဒီးဆူပိာ်မုၣ်ထၣ်, လဲၤဆူပိာ်မုၣ်ထၣ်ဒီး ပလဲၤဘူၣ်သကိးဘါသကိးယွၤတၢ်ဖျီအတၢ်ရဲၣ်တၢ်ကျဲၤ, တၢ်ဖျီဝံၤတဘျီဃီန့ၣ်န့ၣ်ဒီး, ပတၢ်အိၣ်ဖှိၣ်သးပှၢ်တဂၤ အဝဲအိၣ်လၢအမဲရကၤ, ဟဲက့ၤဒီးမၤန့ၢ်ဝဲဒၣ်အမါအတၢ်သ့ၣ်နီၣ်လၢထံဃိာ်ဖဲန့ၣ် ဒီးယယၤန့ၣ်န့ၣ် ယသ့ၣ်ညါလီၤယသးလၢယတၢ်ဂံၢ်တၢ်ဘါန့ၣ်တလၢဘၣ်. အဃိန့ၣ်န့ၣ်ဒီး ယဆိကမိၣ်လၢယတလဲၤဘၣ်. ဒီးယမၢလီၤဝဲဒၣ်ပသရၣ်မုၣ်ဆိကမိၣ်မိၢ် ဒီးပတၢ်မၢဖိလၢလဲၤသကိးတၢ်, တၢ်လၢသုမၤအီၤသ့န့ၣ်န့ၣ် မၤအဂ့ၤကတၢၢ်ခဲလၢာ်, ပှၤမ့ၢ်မၢသုန့ၣ် မၤအဂ့ၤကတၢၢ်နီၤ. ဒီးယမၢလီၤအီၤဒ်န့ၣ်ဝံၤဒီး ယအိၣ်ဒၣ်ယတၢ်အန့ၣ်န့ၣ်လီၤ. ယအိၣ်ဒၣ်ယတၢ်အ့ၣ်အ့ၣ်ဆ့ဆ့လီၤ. ဖဲန့ၣ်န့ၣ်ဒီးတၢ်အိၣ်ဖှိၣ်သးပှၢ်တဂၤန့ၣ်န့ၣ် အဝဲတဲဒၣ်ဒဲး အန့ၣ်န့ၣ် တၢ်သ့ၣ်နီၣ်တၢ်ဘါတဘျီညါအံၤန့ၣ်န့ၣ် မ့ၢ်ဝဲဒၣ် နတၢ်အိၣ်ဖှိၣ်ဖိ ဒီးယတၢ်အိၣ်ဖှိၣ်ဖိလီၤ. အဃိန့ၣ်ဒီး ယအဲၣ်ဒိးလၢနကလဲၤ, ယတဲအီၤ နအဲၣ်ဒိးလၢယကလဲၤဒီး ယထီၣ်ကစၢၢ်တပၤဒီး ယတဲအီၤ ယတၢ်ဘူၣ်ယသးမ့ၢ်နီၤ, တၢ်ဘူၣ်ယသးအဃိန့ၣ် ယထီၣ်ကစၢၢ်တပၤဘၣ်ဒီး ယအိၣ်ဒၣ်ယတၢ်လီၤ. အဝဲဒၣ်အိၣ်ကျဲးစၢးကျဲၤန့ၢ်ယၤ လၢယကလဲၤဘၣ်လီၤနီၤ. ဖဲန့ၣ်န့ၣ် သရၣ်ဒိၣ်ဘီဖဲနာ်က့ အဝဲတဲဒၣ်ဒဲး ဒီးသရၣ်မုၣ်ဒီး လဲၤပိာ်ယခံလၢယသဝီ ဝံၤတဒဲးဒီး ယကဆှၢနၤလၢယခီၣ် ပကလဲၤကယီကယီမးဒၣ်, ယကနၣ်ဂၤအဆံးတပ့ၤဧါ. တၢ်ထဲလၢနအိၣ်ဘၣ်န့ၣ် နသးဘၣ်န့ၣ်န့ၣ်ဒီး အန့ၣ်န့ၣ်တလၢသး. ဖဲန့ၣ်ဘျီဒီး ယအိၣ်ဒၣ်ယတၢ်ဖဲန့ၣ်တုၤလၢ အန့ၣ်န့ၣ် 7 သီဟါခီ, 7 သီဟါခီတဘျီန့ၣ် ပှၤလဲၤဖျီတၢ်, ပှၤလဲၤတၢ်ဖျီဝံၤတဘျီဃီန့ၣ် ပှၤဟဲက့ၤ, ပှၤဟဲက့ၤတဘျီဃီန့ၣ်န့ၣ်ဒီး တဲဒၣ်ဒ်ဒီးသရၣ်မုၣ်ဒီး နကဘၣ်လဲၤလီၤဒီး သံသံမူမူဒီး မ့ၢ်ဘၣ်လဲၤဒီးလဲၤလီၤ. ဖဲန့ၣ်တၢ်အိၣ်ဖှိၣ်သးပှၢ်န့ၣ် ကျဲၤန့ၢ်ယၤ အန့ၣ်န့ၣ် cycle တခိၣ်, ဒီးပှၤကတီၢ်ယၤတဂၤန့ၣ်န့ၣ် မၤအသးလၢအဒုအီၤန့ၣ် ထဲသိးအတံစ့လါ လီၤဒီး အိၣ်ဒ်လဲၣ်ဒ်လဲၣ်လီၤ. အခီပညီန့ၣ်န့ၣ် ယကလဲၤန့ၣ် ယကလဲၤလၢကစၢ်ယွၤအဂံၢ်ဘါလီၤနီၤ. ဒီးယသ့ၣ်ညါစ့ၢ်ကီးလၢကစၢ်ဆှၢယၤ, ထီၣ်ပသ့ကစၢၢ်န့ၣ်န့ၣ် ထီၣ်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 လီၤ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 ထီၣ်ထီၣ်, မ့ၢ်သံဒီးသံလီၤ, မ့ၢ်တသံဒီးပျုၢ်လီၤအံၤဒဲး. ဒီးယထီၣ်လီၤထီၣ်လီၤထီၣ်လီၤဘျီဒီး ယတဲဖိဒိၣ်ခွါဧၢ, နတီၢ်အညါမ့ၢ်တန့ၢ်န့ၣ် တဲနီၤ, မ့ၢ်တုၤလၢအန့ၣ်တၢ်လီၢ်န့ၣ်န့ၣ်, ဒီးအဝဲတဲသးတီၢ်န့ၣ်, ဒီးတီၢ်ယၤန့ၣ်တုၤလၢလဲၤတုၤတစုန့ၣ်န့ၣ် 6 နၣ်ရံၣ်ဖဲန့ၣ်န့ၣ် ပလဲၤတုၤ, ပဟးထီၣ်လၢ 4 နၣ်ရံၣ်ဒီး 6 နၣ်ရံၣ်ပလဲၤတုၤ, ဖဲန့ၣ်ဘျီဒီး ပလုၢ်ထံလုၢ်နိအီၣ်မ့ၤအီထံဝံၤ, ပဘူၣ်ထူဘါယွၤဝံၤဒီး ယကမံနီၤလီၤန့ၣ်န့ၣ်ဒီး ယမံနီၤတန့ၢ် ယဆ့နီၤတန့ၢ် ယသးတသ့ ဘျီဒီးပျးယၤဒီး, ဒီးမ့ၢ်ပျးဒီးပျးလီၤန့ၣ် တၢ်ဘၣ်မနုၤန့ၣ်န့ၣ်ဒီး ပလဲၤတၢ်န့ၣ်န့ၣ် တမ့ၢ်အီၤလၢ တၢ်ဒဲးဘးအကျဲဘၣ်, မ့ၢ်ဒၣ်လၢတၢ်ဂ့ၤအဂီၢ်ဒီးလၢတၢ်သးခုကစီၣ်အတၢ်ဖံးတၢ်မၤလီၤ. ဖဲန့ၣ်ဘျီဒီး တၢ်အိၣ်ဖှိၣ်သးပှၢ်တဲဒၣ်ဒ်လဲၣ်, လၢပဟီၣ်ကဝီၤဖဲအံၤန့ၣ်န့ၣ် မဟါကၢၣ်န့ၣ်န့ၣ်ဒီး ကဘီယူၤန့ၣ်ဟဲတ့ၢ်လီၤတၢ်, ဘၣ်ဆၣ်သနာ်က့န့ၣ်န့ၣ်ဒီး ကဝီၤလီၤဝဲဒၣ်ပတၢ်အိၣ်တၢ်ဆိးအလီၢ်ဖဲအံၤဒီး တ့ၢ်လီၤဝဲဒၣ်န့ၣ် တဘၣ်ကဒီးဝဲဒၣ်ပတၢ်အိၣ်တၢ်ဆိးအလီၢ်ပသရိာ် ပတၢ်သူၣ်ထီၣ်ဘှီထီၣ်သ့ၣ်တဖၣ်ဘၣ်ဒၣ်. မ့မ့ၢ်ဒ်န့ၣ်ဒ်န့ၣ် ကစၢ်ယွၤန့ၣ်န့ၣ်ဒီး ဆှၢယၤလၢယကဟဲ, ယဟဲန့ၣ် တမ့ၢ်လၢယကဘၣ်မံအိၣ်ဘှံးအိၣ်သါဘၣ်. ယဟဲန့ၣ်န့ၣ်ဒီး လၢယကဘၣ်ဆၢဂ့ၤဆၢဝါဘါထုကဖၣ်ဖိလံၤသ့ၣ်တဖၣ်လီၤ. ယနာ်ဒ်န့ၣ်လီၤ. ဒီးယသ့ၣ်ညါစ့ၢ်ကီးလၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ဒီးနၤန့ၣ်ယမံတန့ၢ်ဘၣ် ဝံၤတဒဲးန့ၣ်န့ၣ်ဒီး ယဆ့ၣ်နီၤဒီနၤကျဲ ယဘါထုကဖၣ် ဒီးယဘၣ်အီကသံၣ်ဖီၣ်ဒီးယကသံၣ်ဖီၣ်တပာ်. ဖဲန့ၣ်ဘျီဒီး ယလဲၤလၢဖၣ်ကပူၤဒီး ယဟံးထီၣ်ပှၤသယီအန့ၣ်တနီၣ်တၢၤ, ယကျဲလီၤ ယဘါထုကဖၣ် ယအီ, ယအီဝံၤဒီးယမံဘၣ်က့ၤယသး. ဖဲန့ၣ်ဘျီဒီး မုၢ်ဆ့ၣ်ထီၣ်န့ၣ် တၢ်သ့ၣ်နီၣ်တၢ်ဘါ, တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဘျီဒီး ဖဲန့ၣ်တၢ်ဖျီအိၣ်တခါ, တၢ်ဖျီအိၣ်တခါဒီး ကဲၣ်ရံၣ်သမါတဂၤန့ၣ်က့ၤလဲၤ, လဲၤဘျီဒီး အဝဲသ့ၣ်တၢ်မ့ၢ်ဒၣ်မိၢ်လုၢ်ပၢ်လၢ်န့ၣ်, မိၢ်လုၢ်ပၢ်လၢ်ဘျီဒီး အီသံးဘျီဒီး အန့ၣ်န့ၣ် ဒီးစဲးကဲးဘျီ လီၤတကလံၤလီၤတကျၢၤဘျီ အမဲာ်ပိာ်နါပိာ်အနီၢ်ညီ, ဖဲန့ၣ်ဘျီဒီး ယကဟဲက့ၤန့ၣ်န့ၣ် ပမၤတၢ်သ့ၣ်နီၣ်တၢ်ဘါဝံၤန့ၣ် ယကဟဲက့ၤန့ၣ် တၢ်အိၣ်ဖှိၣ်သးပှၢ်လဲၤကွၢ်စိအီၤလီၤ. လဲၤကွၢ်စိအီၤဘျီဒီး တဲဒၣ်ဒ်သရၣ်မုၣ် နကဲၣ်ရံၣ်သမါတဂၤဒုးဂၤတန့ၢ်လၢၤဘၣ်. ယတဲမ့ၢ်တန့ၢ်ဒီး ယကက့ၤလၢယခီၣ်လီၤ. ဒီးယဟဲက့ၤပသ့လၢယခီၣ်န့ၣ်န့ၣ် တၢ်ဘူၣ်ယသးနာ်သက့န့ၣ် ယကျဲးစၢးထီၣ်ကစၢၢ်လီၤကလိ လၢဖိလံၤအကျါလီၤ. ဒီးယအိၣ်ဘှံးလီၤ. ဖဲန့ၣ်န့ၣ် နီၣ်ဝံၤကသံၣ်မါတပၤန့ၣ် အဝဲသ့ၣ်စံၣ်ထီၣ်ဝဲဒၣ်ဝၣ် န့ၣ်န့ၣ် အဘ့ၣ်ဖိတခါဒီးဟးဝံၤယၤ, ဟးဝံၤယၤတဂၤတဂၤတဂၤဆၢထၢၣ်ခီယၤ, ယတဲဒီးဒ်လဲၣ်ဂ့ၤဒ်လဲၣ်က့ၤလီၤ, က့ၤဒီးတၢ်သမူမ့ၢ်ကတၢၢ်န့ၣ် အိၣ်လၢကစၢ်ယွၤအစုပူၤလီၤ, မ့ၢ်တကတၢၢ်ဒီးကဆဲးလဲၤကဒီးလီၤ. ဖဲန့ၣ်ဘျီဒီး ယသွံၣ်တခါစံၣ်ပသ့ထူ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 ဒီဂၤ, ဘျီဒီး ယဆိကမိၣ်သး ခီမ့ၢ်န့ၣ် ယသးသမူန့ၣ်အိၣ်လၢကစၢ်ယွၤအစုပူၤလီၤမ့ၢ်နီၤ, မ့ၢ်ကတၢၢ်ဒီးကတၢၢ်လီၤန့ၣ် ဘၣ်မၤလီၤ praise the Lord လီၤ. ဒီးကစၢ်ယွၤအဘျုးအဖှိၣ်အဃိန့ၣ်ဒီး ယသ့ၣ်ညါလၢတၢ်ထုကဖၣ်စိာ်ဆှၢယၤ, အဃိန့ၣ်န့ၣ်ဒီး ယဟဲက့ၤလီၤလၢယခီၣ်ဘၣ်ဆၣ်သနာ်က့ဒီး တၢ်ဘူၣ်ယသး ဘၣ်ဆၣ်သနာ်က့ဒီး ယမၤန့ၢ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးပဟဲက့ၤဒီး ဘူၣ်သကိးဘါသကိးယွၤ လၢဖိသၣ်စူၣ်ဖဲန့ၣ်, ဒီးပသ့ၣ်ညါလၢအမိၢ်ကၠံစၢ်မိၢ်န့ၣ် အဝဲ လၢပှၤကဘါယွၤအနံၤန့ၣ်န့ၣ်ဒီး တချုးပှၤဘါယွၤန့ၣ်ဒီး အဝဲထီထီၣ်ဝဲဒၣ်ကလၢၤကၤ, ဒီးအခီၣ်တပျၢ်ဒီး အဝဲအခံစဲးထူဒီးအခီၣ်န့ၣ်န့ၣ် အခီၣ်အဆၢန့ၣ်တလံာ်အသး, ဒီးအဝဲ ပကမၤန့ၢ်အ birthday လီၤန့ၣ်န့ၣ်ဒီး အဝဲ မၤဝဲတကဲဘၣ်မ့ၢ်နီၤ, မၤဝဲတဃီၤဘၣ်. ဘၣ်ဆၣ်သနာ်က့လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပဟးထီၣ်တၢ်ဒီးပဟဲက့ၤတၢ်န့ၣ်န့ၣ်ဒီး ယသ့ၣ်ညါလၢမ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤလီၤ. ဒီးပကဟးထီၣ်လၢ မ့ၢ်သလ့ၤဖဲန့ၣ်န့ၣ် ပှၤတဲပှၤဖီၣ်ကဒီးတၢ်လီၤ. ဒီးပှၤဖီၣ်တၢ်ဒီးမၤတဘၣ်ဘၣ်, တၢ်ပအးလီၤတ့ၢ်လံပသးလၢကစၢ်ယွၤအစုပူၤဒီး ပလဲၤလၢတၢ်နာ်အဃိန့ၣ်ဒီး ပဟဲက့ၤဒီးကစၢ်ယွၤအဘျုးအဖှိၣ်လီၤ. ပကဟဲက့ၤတကပၤနာ်က့န့ၣ် ယကက့ၤတကပၤနာ်သက့န့ၣ်န့ၣ် ပှၤတဲဝဲမ့ၢ်မုၢ်ကၢၢ်န့ၣ် ပှၤဖီၣ်တၢ်ဝံၤလံဒီး ပူၤလီၤဒၣ်ဒၣ်ဖိလီၤမ့ၢ်နီၤ. ယအဲၣ်ဒိးတဲလၢပဝဲလၢအမ့ၢ်ဖိမုၣ်ဖိခွါ ကစၢ်ယွၤအဖိမုၣ်ဖိခွါသ့ၣ်တဖၣ်န့ၣ်ဒီး ပလဲၤတၢ်လၢကစၢ်ယွၤအဂံၢ်ဘါ ဒီးလၢတၢ်ထုကဖၣ်အစိကမီၤအဃိန့ၣ်ဒီး ပတၢ်လဲၤတၢ်က့ၤန့ၣ် တုၤပအးလီၤပသးလၢကစၢ်ယွၤအစုပူၤန့ၣ်ဒီး ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ်သ့လီၤ. အဃိဒီး ယအဲၣ်ဒိးစံးဘျုးက့ၤဝဲဒၣ် မိၢ်ပၢ်ခိၣ်နၢ်သရၣ်သမါ ပသရၣ်ဒိၣ်သ့ၣ်တဖၣ် ဖဲပဟးထီၣ်တၢ်တဘျီလၢ်လၢ်လၢတၢ်သးခုကစီၣ်တၢ်ဖံးတၢ်မၤန့ၣ်ဒီး သုဆီၣ်ထွဲပှၤလၢတၢ်ထုကဖၣ် ခီဖျိလၢတၢ်ထုကဖၣ်အစိကမီၤအဃိန့ၣ်ဒီး ပဟဲက့ၤတုၤဂ့ၤဘၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး စံးဘျုးဘၣ်က့ၤ သုဝဲဒိၣ်မးစ့ၢ်ကီးန့ၣ်လီၤ. တဂီၤညါအံၤ တၢ်လၢယအဲၣ်ဒိးဟ့ၣ်ဂံၢ်ဘါ ဘၣ်ထွဲဒီးလံာ်စီဆှံတတီၤ ဖဲလံာ်မးသဲအဆၢဒိၣ် 15 အဆၢဖိ 21 တုၤလၢ 28 ဖဲန့ၣ် ပကထံၣ်ဘၣ်ကစၢ်ယ့ၣ်ၡူးခရံာ် လဲၤဝဲဒၣ်ဆူစိာ်ဒီးစံဒိၣ်အဆၢကတီၢ်န့ၣ် အဝဲလဲၤဝဲဒၣ်လၢကျဲန့ၣ်န့ၣ်ဒီး ဘၣ်သဂၢၢ်ဝဲဒၣ်ဒီး ပှၤကနၣ်မုၣ်တဂၤ ဖဲန့ၣ်န့ၣ် ပိာ်မုၣ်တဂၤအံၤန့ၣ် ထံၣ်ဘၣ်ကစၢ်ခရံာ်တဘျီဃီန့ၣ် အဝဲကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. အဝဲကိးပသူထီၣ်ဝဲဒၣ်လၢတၢ်နာ်နီၢ်နီၢ်ဒီးလၢတၢ်ဆၢ ခီမ့ၢ်န့ၣ်န့ၣ် တၢ်ဆၢမုၢ်လၢ်နီၢ်နီၢ်လၢကစၢ်ခရံာ်အအိၣ်န့ၣ်လီၤ. ဘၣ်မနုၤလဲၣ်န့ၣ်န့ၣ်ဒီး အဝဲတဲဒၣ်ဒ် တၢ်နါအိၣ်လၢယဖိမုၣ်အလိၤဒီး ဘၣ်တၢ်နးမးလီၤ. အဝဲဃ့တၢ်မၤစၢၤလၢကစၢ်ယ့ၣ်ၡူးခရံာ်အိၣ်ဒ်သိး လၢကစၢ်ယ့ၣ်ၡူးခရံာ်အိၣ်ဒ်သိး အဝဲကမၤဘျါန့ၢ်ဝဲဒၣ်အဖိမုၣ်အတၢ်ဆါန့ၣ်လီၤ. ကစၢ်ခရံာ်အဝဲတစံးဆၢဝဲတဘျီဃီဘၣ်, တတဲဝဲတၢ်နီတမံၤဘၣ်အဃိန့ၣ်န့ၣ်ဒီး ဖဲန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ဃ့ကညးအီၤ ကစၢ်ခရံာ်, ဃ့ကညးဝဲဒၣ်ကစၢ်ခရံာ်လၢ ကမၤစၢၤဝဲဒၣ်ပိာ်မုၣ်တဂၤအံၤန့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ခရံာ်န့ၣ် အဝဲ တဲဆၢဝဲဒၣ်လၢ တၢ်မၢလီၤယဟဲထဲသိလၢအဟါမၢ် ပှၤအံၣ်စရ့လးဖိတဖၣ်အဂီၢ်လီၤ. ပိာ်မုၣ်အံၤဃ့ကညးကဒီးဝဲဒၣ်ကစၢ်ခရံာ်န့ၣ်လီၤ. ကစၢ်ခရံာ်စံးဆၢက့ၤအီၤလၢ တၢ်လၢဖိတဖၣ်အတၢ်အီၣ်န့ၣ် တဂ့ၤဟံးန့ၢ်ဒီးကွံာ်လီၤလၢထွံၣ်တဖၣ်န့ၣ်ဘၣ်. ဖဲန့ၣ်န့ၣ်ဒီး ပိာ်မုၣ်တဂၤအံၤန့ၣ်စံးကဒီးဝဲဒၣ်, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ် အီၣ်တၢ်အိၣ်ဘျဲၣ်အိၣ်စဲၣ် လီၤတံၢ်လီၤပလ့ၤလၢအကစၢ်အစီၣ်နီၤခိၣ်လီၤ. ကစၢ်ခရံာ်အတၢ်ကတိၤ, တၢ်လၢဖိတဖၣ်အတၢ်အီၣ်န့ၣ် တဂ့ၤဟံးန့ၢ်ကွံာ်ဒီး တ့ၢ်လီၤလၢထွံၣ်တဖၣ်န့ၣ်ဘၣ်. ဖဲအံၤန့ၣ်န့ၣ်ဒီး ကီသူၣ်ကီသးဒိၣ်မးန့ၣ်လီၤ. အဝဲစံးပှၤလၢ ပတဘၣ်ကိးပှၤလၢ ပှၤကလီကလီ ဒီးပှၤဟးဂီၤဖိဘၣ်. ဖဲလံာ်မးသဲအဆၢဒိၣ် 5 အဆၢဖိ 22 ဖဲန့ၣ်န့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲသးကကိးဝဲဒၣ်ပိာ်မုၣ်တဂၤအံၤလၢထွံၣ်ဧါ. တမ့ၢ်ဒ်န့ၣ်ဘၣ်. ကစၢ်မၤကွၢ်ဝဲဒၣ်အတၢ်ဝံသးစူၤ, ပိာ်မုၣ်တဂၤအံၤအတၢ်ဝံသးစူၤ, ဒီးအတၢ်ဆီၣ်လီၤသးအမဲာ်ညါန့ၣ် မ့ၢ်ကစၢ်ပာ်ဖျါထီၣ်တၢ်မ့ၢ်တၢ်တီတထံၣ်လၢအပျဲၢ်ပှၤယူဒၤဖိသ့ၣ်တဖၣ်အမဲာ်ညါစ့ၢ်ကီးန့ၣ်လီၤ. ပှၤယူဒၤဖိကိးလီၤအသးလၢယွၤအဖိခွါ, ဒီးကိးကလုာ်ဂၤလၢထွံၣ်တဖၣ်လီၤ. ယူဒၤဖိအတၢ်နာ် တၢ်တဖၣ်အံၤန့ၣ်န့ၣ်ဒီး တၢ်အုၣ်က့ၤခီၣ်က့ၤအတၢ်ဆိၣ်ဂ့ၤ လဲၤပူၤကွံာ်အီၤန့ၣ်လီၤ. မ့မ့ၢ်တခီန့ၣ်န့ၣ် အထွံၣ်လၢအနာ်က့ၤကစၢ်ခရံာ်တဖၣ် ဘၣ်ဆိၣ်ဂ့ၤကိးဂၤဒဲးလီၤ. လၢယတၢ်အိၣ်ဖှိၣ်အပူၤ လၢအညါန့ၣ်န့ၣ်ဒီး လၢမိၢ်စိၤပၢ်စိၤန့ၣ်န့ၣ်ဒီး အိၣ်ဒၣ်ထဲန့ၣ်ဒီး ပှၤခရံာ်ဖိန့ၣ် အိၣ်ဒၣ်ထဲပှၤကလုာ်ပှၤကညီသ့ၣ်တဖၣ်လီၤ. ပကိးလၢကညီမ့ၢ်အယဲ တၢ်အိၣ်ဖှိၣ် ဒီးမိၢ်ပၢ်ဖံဖုသ့ၣ်တဖၣ်သူၣ်လီၤဆီလီၤန့ၢ်ပှၤန့ၣ် အိၣ်ထဲပှၤကညီသ့ၣ်တဖၣ်လီၤ. လၢခံန့ၣ်န့ၣ်ဒီး ဖိလံၤသ့ၣ်တဖၣ်န့ၣ် လၢပစိၤ အဝဲသ့ၣ်တဖၣ်န့ၣ် ထီၣ်ပှၢ်ဆီဟံၣ်ဆီဃီဒီးကလုာ်ဂၤသ့ၣ်တဖၣ် အါထီၣ်တဂၤတဂၤ, လၢခံန့ၣ်န့ၣ်ဒီး လၢပစိၤပဆၢကတီၢ်ခဲအံၤန့ၣ်န့ၣ်ဒီး လၢတၢ်သုးလီၢ်သုးကျဲအဆၢကတီၢ်န့ၣ်ဒီး ဖိလံၤသ့ၣ်တဖၣ်န့ၣ်န့ၣ်ဒီး ထီၣ်ပှၢ်အါထီၣ်ဒီးကလုာ်ဂၤသ့ၣ်တဖၣ်, ဖဲန့ၣ်န့ၣ် ယတဲဒ်အံၤ, ယၤန့ၣ် ယကတိၤပယီၤကျိာ်တဘၣ်ဘၣ်. အဃိန့ၣ်န့ၣ်ဒီး သုဟဲက့ၤကိးသုဖိသုမါတကျါဒီး သုဟဲက့ၤကိးလၢကလုာ်ဂၤအဃိန့ၣ် ဟီသရၣ်ဒၣ်သုတၢ်, တဲဒၣ်သုတၢ် တၢ်အုၣ်က့ၤခီၣ်က့ၤအဂ့ၢ်, ယဲယတဲလၢပယီၤကျိာ်တဘၣ်ဒီး ယတဲအီၤဒ်န့ၣ်. အဃိန့ၣ်န့ၣ်ဒီး ယတဲအီၤတၢ် သုဟဲက့ၤဃုထၢသုသးသမူအတံၤသကိးဒီး သုဟဲက့ၤဃုထၢလၢကလုာ်ဂၤ, ဒီးယဲယၤယကတိၤပယီၤကျိာ်တဘၣ်အဃိန့ၣ်ဒီး သုကစၢ်ဒၣ်ဝဲန့ၣ်န့ၣ် အန့ၣ်တဲပၠးအီၤတၢ်အုၣ်က့ၤခီၣ်က့ၤအဂ့ၢ်နီၤ. ဘၣ်မနုၤလဲၣ်န့ၣ်န့ၣ်ဒီး ခဲအံၤန့ၣ် ပဖိပလံၤရၢန့ၣ်န့ၣ်ဒီး ဆီဟံၣ်ဆီဃီ နီၢ်ယိၤဘိတတုၤသိးသိးန့ၣ်အါထီၣ်, ဒ်န့ၣ်အသိးန့ၣ်န့ၣ် ဆီဟံၣ်ဆီဃီန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ တမၤဘၣ်ဘျီးဘၣ်ဒါဘၣ်လီၢ်ဘၣ်စးက့ၤ တၢ်စူၢ်တၢ်နာ်တမံၤဃီ နီၢ်ယိၤဘိတုၤသိးသိးဘၣ်အဃိန့ၣ်ဒီး ကဲထီၣ်စ့ၢ်ကီးတၢ်ကီတၢ်ခဲလီၤ. ဘၣ်ဆၣ်သနာ်က့ဒီးကစၢ်ယွၤန့ၣ် ကတဲာ်ကတီၤက့ၤဒီးအဝဲဒၣ်တၢ်ဆိၣ်ဂ့ၤ ခဲအံၤန့ၣ်န့ၣ်ဒီး ပသ့ၣ်ညါလၢ သရၣ်မုၣ်စိကမီၤမိၢ်အနီၢ်ကစၢ်ဒၣ်ဝဲ မ့ၢ်ပှၤလၢအကတိၤပယီၤကျိာ်ဘၣ်, ဒီးအဝဲအပုၢ်ဒ့မုၣ်စ့ၢ်ကီးန့ၣ်န့ၣ် ကတိၤပယီၤကျိာ်ဘၣ်, ဒီးအဝဲသ့ၣ်တဖၣ်န့ၣ် လၢတၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ်န့ၣ်ဒီး မ့ၢ်ပှၤတဖၣ်လၢကဲထီၣ်ဘၣ်တၢ်မၤစၢၤအါမး လၢကတဲဝဲတၢ်အုၣ်က့ၤခီၣ်က့ၤအဂ့ၢ်လၢ ပတၢ်အိၣ်ဖှိၣ်ဖိ လၢအထီၣ်ပှၢ်ဒီးကလုာ်ဂၤသ့ၣ်တဖၣ်အဂီၢ်လီၤ. ဒီးယဆိကမိၣ်လီၤ, အါတက့ၢ်တၢ်အိၣ်ဖှိၣ်ဖိတဂၤ အဝဲသးပှၢ်လံ အိၣ် 70 ဘျဲၣ် 80, အဝဲအိၣ်ဒီးပှၤလၢအန့ၣ်န့ၣ် အသးစၢ်လံၤလံၤလီၤ. ဒီးတုၤလၢခဲအံၤ ဒီးပသ့ၣ်ညါလၢအသးပှၢ်မးန့ၣ်ဒီး ဒိးစူၣ်ဒိးဘျၢအသးလၢထံ, ဒီးယမ့ၢ်လဲၤဘါယွၤဒီးန့ၣ် ယတဲအီၤဖံ, ယကတိၤပယီၤကျိာ်တဘၣ်ဘၣ်အဃိန့ၣ် ယကဘါထုကဖၣ်လၢပှၤကညီကျိာ်လီၤ. အဝဲအၢၣ်လီၤယၤလီၤ. အဃိန့ၣ်န့ၣ်ဒီး ကဲထီၣ်စ့ၢ်ကီးတၢ်ကီတၢ်ခဲဒီး ပသ့ၣ်ညါလၢအဝဲန့ၣ်န့ၣ် စးလၢအဘျၢထံန့ၣ်န့ၣ်ဒီး ဘါထုကဖၣ်သ့ ဒီးဘါယွၤဆူၣ်, အဃိန့ၣ်ပထံၣ်န့ၣ်လၢ ကလုာ်ဂၤသ့ၣ်တဖၣ်န့ၣ်န့ၣ်ဒီး တၢ်စူၢ်တၢ်နာ်မ့ၢ်တဒ်သိးဘၣ်ဆၣ်သနာ်က့ဒီး တုၤလၢအဝဲသ့ၣ်တဖၣ်န့ၣ်န့ၣ်ဒီး ဒိးစူၣ်ဒိးဘျၢက့ၤအသး အၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်န့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် မၤဝဲဂ့ၤမး လီၤတံၢ်န့ၢ်ဒံးပဝဲ လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လီၤ. ကဲထီၣ်စ့ၢ်ကီး ဒိကွၢ်လိလၢပဂီၢ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢလံာ်စီဆှံအပူၤ ကစၢ်ခရံာ်တဲဆၢက့ၤဝဲဒၣ်ပိာ်မုၣ်တဂၤအံၤလၢ နီၢ်ဧၢ, နတၢ်နာ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. အဃိန့ၣ်န့ၣ်ဒီး ဖိမုၣ်ဘျါက့ၤဝဲဒၣ်န့ၣ်လီၤ. ပသ့ၣ်ညါလၢ ဖဲအံၤန့ၣ်မ့ၢ်ဒၣ်လၢတၢ်နာ်အဃိလီၤ. မ့ၢ်လၢအဝဲအိၣ်ဒီးတၢ်နာ်ကစၢ်ခရံာ် လၢလၢပှဲၤပှဲၤ, ဒီးအိၣ်ဒီးတၢ်ဆီၣ်လီၤသး တၢ်ဝံသးစူၤလၢလၢပှဲၤပှဲၤအဃိန့ၣ်ဒီး ပသ့ၣ်ညါလၢ အဝဲမ့ၢ်ပှၤတဂၤလၢဃ့ကညးကစၢ်ခရံာ်နီၢ်နီၢ်အဃိန့ၣ်န့ၣ်ဒီး ဖိမုၣ်စ့ၢ်ကီးန့ၣ်န့ၣ်ဒီး ဘျါက့ၤဝဲဒၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်တမံၤအံၤအဖီခိၣ်န့ၣ်ဒီး သးအိၣ်မၤလိသကိးယွၤအကလုၢ်ကထါလၢအမ့ၢ်ဝဲဒၣ် ကျဲလၢအကဆှၢပှၤဆူတၢ်မၤနၢၤခီဖျိတၢ်နာ်, ကျဲလၢအကဆှၢပှၤဆူတၢ်မၤနၢၤခီဖျိတၢ်နာ်. ပထံၣ်ဘၣ်လၢပှၤကနၣ်မုၣ်တဂၤအံၤန့ၣ်ဒီး အိၣ်ဒီးတၢ်နာ်နီၢ်နီၢ် လၢကစၢ်ခရံာ်မၤဘျါက့ၤအဖိမုၣ်သ့န့ၣ်လီၤ. ပမ့ၢ်ကွၢ်က့ၤဝဲဒၣ် စီၤယၤအ့ရူးန့ၣ် ဖဲအဖိမုၣ်ဆါနးအကတီၢ်န့ၣ်န့ၣ်ဒီး အဝဲဟဲဃ့တၢ်မၤစၢၤလၢကစၢ်ခရံာ်အအိၣ်န့ၣ်လီၤ. ဒီးအဝဲနာ်ဝဲဒၣ်လၢကစၢ်ခရံာ်မ့ၢ်ဟ့ၣ်လီၤအကလုၢ်တဘီန့ၣ် အဖိမုၣ်ဘျါက့ၤဝဲဒၣ်သ့စ့ၢ်ကီးန့ၣ်လီၤ. ခီဖျိလၢအဝဲအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤအဃိန့ၣ်ဒီး အဖိမုၣ်သံဘၣ်အသး တဂၤန့ၣ်န့ၣ်ဒီး မူထီၣ်က့ၤဝဲဒၣ်စ့ၢ်ကီးန့ၣ်လီၤ. ဖဲလံာ်လူၤကၣ်အဆၢဒိၣ် 8 အဆၢဖိ 50 ဖဲအံၤန့ၣ် ပထံၣ်ဘၣ်လီၤ. ဒီးယ့ၣ်ၡူးနၢ်ဟူဒီးကတိၤဆၢအီၤဒီးစံးဝဲဒၣ်, ပျံၤတၢ်တဂ့ၤ, ထဲနာ်တၢ်တက့ၢ်, ဒီးကဘၣ်တၢ်အုၣ်က့ၤခီၣ်က့ၤအီၤလီၤ. ပထံၣ်ဘၣ်ပၢ်စီၤအၤဘြၤဟၣ် မ့ၢ်စ့ၢ်ကီး ပှၤလၢအအိၣ်ဒီးတၢ်နာ်ကစၢ်ယွၤလၢလၢပှဲၤပှဲၤတဂၤစ့ၢ်ကီးန့ၣ်လီၤ. ဖဲကစၢ်ယွၤမၢအဝဲလဲၤဝဲဒၣ်ဆူကီၢ်တဘ့ၣ် လၢယွၤဒုးနဲၣ်အီၤ, အဝဲလဲၤဝဲဘူၣ်, မ့ၢ်လၢအဝဲအိၣ်ဒီးတၢ်နာ်ယွၤအဃိန့ၣ်လီၤ. ဖဲ 1 မိၤၡ့အဆၢဒိၣ် 12 အဆၢဖိ 5 ဖဲန့ၣ်န့ၣ်, ကစၢ်ယွၤကဒုးကဲထီၣ်အီၤလၢ ပှၤကလုာ်ဖးဒိၣ်ဒီးကဆိၣ်ဂ့ၤအီၤ, ဒီးကပာ်ဒိၣ်အမံၤ, ဒီးကကဲထီၣ်ဘၣ်စ့ၢ်ကီးပှၤဘၣ်ဆိၣ်ဂ့ၤလီၤ. ပှၤလၢအဆိၣ်ဂ့ၤအီၤန့ၣ်ကဘၣ်ဆိၣ်ဂ့ၤ, ပှၤလၢအဆိၣ်အၢအီၤန့ၣ် ကဘၣ်ဆိၣ်အၢလီၤ. ဒီးပှၤဟီၣ်ခိၣ်ဖိခဲလၢာ် ကဘၣ်ဆိၣ်ဂ့ၤလၢအီၤလီၤ. ဖဲန့ၣ်အခါန့ၣ်န့ၣ်ဒီး ပၢ်စီၤအၤဘြၤဟၣ် အသးအိၣ်ဝဲဒၣ် 75 နံၣ်န့ၣ်လီၤ. ဒီးကိးထီၣ်ဝဲဒၣ်အမါဒီးတၢ်ဖိတၢ်လံၤသ့ၣ်တဖၣ်, ဖဲန့ၣ်န့ၣ်ဒီးစီၤလိာ်စ့ၢ်ကီးန့ၣ်ဒီး လဲၤဝဲ လဲၤသကိးတၢ်ဒီးအီၤ ဆူကီၢ်ကနၤဧၣ်, ဒီးတၢ်လၢကဒိးန့ၢ်ဝဲသ့ၣ်တဖၣ်န့ၣ် လီၤဘီလီၤမုၢ်ဘၣ်ဆၣ်သနာ်က့ဒီး ဒ်သိးတၢ်မံမီၢ်အသိးန့ၣ်လီၤ. ဘၣ်ဆၣ်သနာ်က့ဒီးနာ်ဝဲလၢကစၢ်ယွၤအဃိ, ဟးထီၣ်ဝဲလၢတၢ်သူၣ်ခုသးခုအပူၤစ့ၢ်ကီးန့ၣ်လီၤ. ပၢ်စီၤအၤဘြၤဟၣ် ဖဲအဝဲအသးအိၣ်ဝဲဒၣ်အနံၣ် 100 မးန့ၣ်ဒီး အဖိအိၣ်ဒၣ်တဂၤလီၤ. ဒီးကစၢ်ယွၤမၢကဒီးဝဲဒၣ်အတၢ်လဲၤလုၢ်ထီၣ်ဝဲဒၣ် ဖိတဂၤအံၤအခါန့ၣ်ဒီး ဖိခွါတဂၤအတၢ်သံကွၢ်လၢအစံးဝဲဒၣ်, သိဖိလၢတၢ်လုၢ်မ့ၣ်အူအဂီၢ်အိၣ်ဖဲလဲၣ်. ဖဲအစၢဃာ်ဝဲဒၣ်အဖိခွါအစု, ဒီးပာ်ထီၣ်ဝဲဒၣ်လၢသ့ၣ်မုၢ်အဖီခိၣ်အဆၢကတီၢ်န့ၣ်, ကဘၣ်ကွၢ်ဆၢၣ်မဲာ်ဝဲဒ်လဲၣ်. တၢ်ကွၢ်ဆၢၣ်မဲာ် ကဘၣ်ကတိၤတၢ်ဒီးအဖိခွါတဂၤအံၤဒ်လဲၣ်. မ့ၢ်လုၢ်ထီၣ်ဖိခွါဝံၤဒီး မ့ၢ်က့ၤဆူဟံၣ်စ့ၢ်ကီးန့ၣ်ဒီး ကဘၣ်သဂၢၢ် ကဘၣ်ကတိၤတၢ်ဒီးအမါဒ်လဲၣ်. အဝဲအံၤန့ၣ်န့ၣ်မ့ၢ်တၢ်ဆိကမိၣ်ဖးဒိၣ်တမံၤလီၤ. ဘၣ်ဆၣ်သနာ်က့ဒီးပထံၣ်ဘၣ်လၢပၢ်စီၤအၤဘြၤဟၣ်န့ၣ်န့ၣ်ဒီး ဒ်အဝဲအိၣ်ဒီးတၢ်နာ်အသိးန့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤတလဲၤကပာ်အီၤဘၣ်. မၤန့ၢ်တၢ်လၤတၢ်ကပီၤလၢ ကစၢ်ယွၤအတၢ်ဒိးစဲးအပူၤန့ၣ်လီၤ. ဖဲ 1 မိၤၡ့အဆၢဒိၣ် 22 အဆၢဖိ 17 န့ၣ်န့ၣ်ဒီး ပာ်ဖျါဝဲဒၣ်, ဆိၣ်ဂ့ၤဒီးယကဆိၣ်ဂ့ၤနၤ, မၤအါထီၣ်ဒီးယကမၤအါထီၣ်နချံနသၣ်, ဒ်ဆၣ်ဧိၤဖီဧိၤလၢမူခိၣ်အသိး, ဒ်မဲးဧိၤဟီၣ်ဧိၤလၢပီၣ်လဲၣ်နံၤအသိး, နချံနသၣ်ကန့ၢ်ဘၣ်အဒုၣ်အဒါအပဲတြီလီၤ. မ့ၢ်နဒိကနၣ်ယကလုၢ်အဃိဒီး ကယဲၢ်ပှၤကညီလၢဟီၣ်ခိၣ်ချၢ ကဘၣ်တၢ်ဆိၣ်ဂ့ၤလၢနချံနသၣ်အပူၤလီၤ. ပၢ်စီၤအၤဘြၤဟၣ်အတၢ်နာ် အဂၢၢ်အကျၢၤအိၣ်ဒီးအတၢ်ဆိၣ်ဂ့ၤအလၢအပှဲၤစ့ၢ်ကီးန့ၣ်လီၤ. ဖဲလံာ်ဧ့ၤဘြံၤအဆၢဒိၣ် 11 အဆၢဖိ 1 တုၤလၢ 34 ဖဲန့ၣ်ဒီး ပမ့ၢ်ဖးကွၢ်န့ၣ်န့ၣ်ဒီး ပကထံၣ်ဘၣ်ဝဲဒၣ် ပှၤလၢအမၤနၢၤတၢ် ခီဖျိအိၣ်ဒီးတၢ်နာ်အဂ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပတၢ်လဲၤခီဖျိကျဲတဘိလၢအကဆှၢပှၤဆူတၢ်မၤနၢၤန့ၣ် မ့ၢ်ဝဲဒၣ်တၢ်နာ်န့ၣ်လီၤ. ခံဘီတဘီန့ၣ်စံးဝဲဒၣ်, ကျဲလၢအကဆှၢပှၤဆူတၢ်မၤနၢၤခီဖျိ တၢ်ဆီၣ်လီၤသး, တၢ်ဆီၣ်လီၤသး, တၢ်ဆီၣ်လီၤသးန့ၣ်န့ၣ်ဒီး ပတဲအီၤန့ၣ်ညီ, ဘၣ်ဆၣ်သနာ်က့ဒီးတုၤပတူၢ်ဘၣ် ပလဲၤခီဖျိဘၣ်န့ၣ်ဒီး ပနီၢ်ကစၢ်ဒၣ်ဝဲ န့ၣ်န့ၣ်ဒီး ပကလဲၤခီဖျိကွၢ်ဆၢၣ်မဲာ် လၢတၢ်ဆီၣ်လီၤသးအဆိကတၢၢ်န့ၣ်န့ၣ်ဒီး ပမၤအီၤတန့ၢ်ဘၣ်, ပမၤအီၤတညီဘၣ်. ဘၣ်မနုၤန့ၣ် ပထံၣ်ဘၣ်လၢပှၤကနၤဧၣ်မုၣ်တဂၤအံၤန့ၣ်ဒီး ဖဲအဝဲဃ့ဝဲဒၣ်တၢ်မၤစၢၤလၢကစၢ်ခရံာ်အိၣ်အဆၢကတီၢ်န့ၣ် ကစၢ်ခရံာ်ဒိလီၤအီၤလၢထွံၣ် ဘၣ်ဆၣ် အဝဲအိၣ်ဒီးတၢ်ဆီၣ်လီၤသးလၢလၢပှဲၤပှဲၤန့ၣ်လီၤ. ယတဲဒ်ဒီးယသ့ၣ်နီၣ်ထီၣ် ပမၤသကိးတၢ်, ယဲယအိၣ်လၢယ့ၣ်ဒွဲကိတၢ်မၤလီၢ်, သရၣ်ဒိၣ်စၢ်ကပီၤထူန့ၣ် အိၣ်လၢအိၣ်ရှဲကိတၢ်အိၣ်ဖှိၣ်, ဖဲန့ၣ်န့ၣ်ဒီး ပသးကလဲၤလၢယ့ၣ်န့ၣ် အီဘ့ၣ်စူၣ်တၢ်မၢလီၢ် တၢ်ရဲၣ်တၢ်ကျဲၤ, ဒီးယလဲၤလီၤဒီးယပှၤသးစၢ်သ့ၣ်တဖၣ်, ဖဲန့ၣ်န့ၣ်ဒီး အဝဲက့ၤထီၣ်လၢဟံၣ်ဖီခိၣ်ဒီးက့ၤမၤမနုၤလဲၣ်န့ၣ် ယတသ့ၣ်ညါဘၣ်. ဖဲန့ၣ်ယကိးလီၤ, သရၣ်, သရၣ်ဧၢ, သရၣ်ဒီးတကိးဆၢယၤဘၣ်. ဖဲန့ၣ်ဘျီယသးထီၣ်ပသ့အီၤ, တကိးဆၢယၤဘျီယသးထီၣ်ဘျီဒီး ယတကတိၤတၢ်ဒီးဘၣ်. ပလဲၤလၢအီဘ့ၣ်စူၣ်ဝံၤ ပဟဲက့ၤ, ပဟဲက့ၤန့ၣ်န့ၣ် ပဟဲက့ၤမံလၢ အိၣ်ရှဲကိဖဲန့ၣ်လီၤ. ဟဲက့ၤမံန့ၣ်န့ၣ် ယတကတိၤတၢ်ဒီးဘၣ်, ယသးထီၣ်ပသ့အီၤလၢမ့ၢ်လၢတကိးဆၢယၤအဃိန့ၣ်န့ၣ်ဒီး ယကလဲၤစါယံၤအီၤလၢယတကိးဆၢအီၤ. ဖဲန့ၣ်ဘျီ ယဟီၣ်, ယတဲဒ်တမ့ၢ်ဘၣ်ဒီး ယတသ့ၣ်ညါလၢယမၤကမူၤမၤကမၣ်အီၤတၢ်နီတမံၤ ယတဲကမူၤတဲကမၣ်အီၤဒီး တကတိၤ တကိးဆၢယၤဘၣ်မနုၤလဲၣ်နီၤ. ဖဲန့ၣ်ဘျီအဝဲ ကျဲလီၤဝဲဒၣ်န့ၣ် စပံးထံတခွး ဒီးဟဲဒံးအီယၤ, ဖဲန့ၣ်ခါဘၣ်လၢယသးထီၣ်ဘီဒီးယတဲအီၤ, လီခီအံၤခးဒိၣ်မး မ့ၢ်လဲၤပူၤယၤမ့ၢ်သ့မး အလဲၤပူၤကွံာ်ယၤတက့ၢ်. အဝဲဟံးထီၣ်ဝဲဒၣ်အစပံးထံတခွးက့ၤထီကဒါက့ၤလၢအဒၢးပူၤ. ယတဲဒ်ပတၢ်လဲၤခီဖျိလၢ တၢ်ဆီၣ်လီၤသးတခါန့ၣ်န့ၣ်ဒီး ကမူဝဲဒၣ်လၢပပူၤန့ၣ်မ့ၢ်တၢ်ကီကစီဒီလီၤ. ပတဲအီၤန့ၣ်ညီ, ဘၣ်ဆၣ်သနာ်က့ဒီးသတူၢ်ကလာ်တၢ်လဲၤခီဖျိသ့ၣ်တဖၣ်န့ၣ်န့ၣ်ဒီး အါတက့ၢ် ပဝဲ ပတၢ်ပာ်သူၣ်ပာ်သးစ့ၢ်ကီးန့ၣ်န့ၣ်ဒီး တမ့ၢ်တၢ်လၢအညီစ့ၢ်ကီးဘၣ်န့ၣ်လီၤ. အဃိဒ်ဒီး ဖဲ 2 စီၤပၤအဆၢဒိၣ် 5 အဆၢဖိ 10, 12 န့ၣ်ဒီး ပကထံၣ်ဘၣ်စ့ၢ်ကီးလီၤ. စီၤနၤအမၣ် ဖဲအဝဲလဲၤဝဲဒၣ်ဆူဝံအလံၤၡါအအိၣ်ဒ်သိး ကဘၣ်တၢ်မၤဘျါအီၤဆၢကတီၢ်န့ၣ် ဝံမၢအလဲၤလုၢ်ထံ လၢထံကျိယၤဒ့ၣ်အပူၤအဂ့ၢ်န့ၣ်န့ၣ်ဒီး ပထံၣ်ဘၣ်လီၤ. အဝဲမုၢ်လၢ်ဝဲဒၣ်လၢ အန့ၣ်န့ၣ် ဝံကဟဲသဂၢၢ်အီၤ ဒီးပာ်ထီၣ်အစုလၢအလိၤ, ဒီးကိးထီၣ်ဃ့ထီၣ်တၢ်လၢကစၢ်ယွၤန့ၣ်လီၤ. ဝံအလံၤၡါန့ၣ်န့ၣ် မၢလီၤဝဲဒၣ် ကလူးတဂၤ လၢကလဲၤဝဲဒၣ်ဆူအအိၣ်, ဒီးတဲဘၣ်အီၤ လၢကလဲၤလုၢ်ထံလၢယၤဒ့ၣ်အထံကျိ, ဒီးတဘျီဃီန့ၣ်န့ၣ်ဒီး ကစံၣ်လီၤအသးဖဲန့ၣ်နွံဘျီ, မ့ၢ်စံၣ်လီၤအသးန့ၣ် အဝဲအဖံးအညၣ်သ့ၣ်တဖၣ်န့ၣ် ကဂ့ၤထီၣ်လီၤ, ဒီးကကဆှီထီၣ်လီၤ. ပထံၣ်ဘၣ်လၢစီၤနၤမၣ်စ့ၢ်ကီးန့ၣ်န့ၣ်ဒီး အသးထီၣ်တၢ်, တအဲၣ်ဒိးလဲၤဝဲဘၣ်. တဲဝဲလၢထံကျိထံလၢအထံအကီၢ်န့ၣ်န့ၣ် ဂ့ၤန့ၢ်ဒ်ယၤဒ့ၣ်အထံကျိန့ၣ်လီၤ. ယမ့ၢ်လုၢ်ထံလၢအပူၤန့ၣ်န့ၣ် ယကကဆှီထီၣ်လီၤ. အဝဲဃၣ်အသး, ဒီးအသးထီၣ်တၢ်လီၤ. ဖဲန့ၣ်န့ၣ် အပျဲၢ်တဂၤန့ၣ် ဃ့ကညးအီၤဒ်သိး ကမၤဝဲဒၣ်ဒ်ဝံမၢအီၤအသိး, ဖဲန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ သုးခိၣ်တဂၤအံၤန့ၣ်န့ၣ်ဒီး ဖဲလၢအဝဲ သးထီၣ်တၢ်အဆၢကတီၢ်န့ၣ် တအဲၣ်ဒိးမၤဝဲဒၣ်ဘၣ်. ဘၣ်ဆၣ်သနာ်က့န့ၣ် ပထံၣ်ဘၣ်ဖဲအံၤန့ၣ်န့ၣ်ဒီး တၢတဘီန့ၣ်မ့ၢ်ပှၤတဂၤလၢပာ်ဒိၣ်လီၤအသးဒ်အမ့ၢ်ဝဲဒၣ်ပှၤခိၣ်ပှၤနၢ်, ဒီးဒ်န့ၣ်အသိးအိၣ်ဒီးအလီၢ်အလၤ, ဒီးမ့ၢ်တအဲၣ်ဒိးမၤဝဲသနာ်က့န့ၣ် လၢခံန့ၣ်န့ၣ်ဒီး ခီမီန့ၣ်န့ၣ် မ့ၢ်တအဲၣ်ဒိးမၤနာ်သက့န့ၣ်သ့လီၤ. ဘၣ်ဆၣ်သနာ်က့န့ၣ်န့ၣ် ပထံၣ်ဘၣ်လၢအဝဲအိၣ်ဒီးနီၢ်ခိ တၢ်ဆူးတၢ်ဆါလၢမၤတံာ်တာ်အီၤ ခီဖျိတၢ်လိၣ်တဂ့ၤ, အဃိန့ၣ်န့ၣ်ဒီး လၢခံန့ၣ်န့ၣ် အဝဲဆီၣ်လီၤက့ၤအသး, ဖဲန့ၣ်န့ၣ်ဒီး လဲၤလုၢ်က့ၤဝဲဒၣ်ထံ ဒ်ဝံမၢအီၤအသိးအဃိန့ၣ်ဒီး အဝဲအတၢ်ဆါအၢန့ၣ်ဘျါက့ၤဝဲဒၣ်န့ၣ်လီၤ. တၢ်အိၣ်နီၣ်ဃာ်အသး လၢအမ့ၢ်ဝဲဒၣ် တၢ်လီၢ်တၢ်လၤ, ကျိၣ်စ့တၢ်ထူးတၢ်တီၤသ့ၣ်တဖၣ်, ဒီးယၤတဖျၢၣ်အံၤဒိၣ်စိအဃိန့ၣ်ဒီး ပကဘှီက့ၤပသး တမ့ၢ်တၢ်ညီဘၣ် သတူၢ်ကလာ်. ဘၣ်ဆၣ်သနာ်က့ဒီးပထံၣ်ဘၣ်လၢ သုးခိၣ်စီၤနၤမၣ်တဂၤအံၤန့ၣ်န့ၣ် အိၣ်ဒီးသးလၢအဆီၣ်လီၤက့ၤအသး, ဒီးမၤဝဲဒၣ်ဒ်ဝံမၢအီၤအသိးအဃိန့ၣ်န့ၣ်ဒီး အတၢ်ဆါန့ၣ်ဘျါက့ၤဝဲဒီး ကဆှီထီၣ်က့ၤဝဲဒၣ်သ့စ့ၢ်ကီးန့ၣ်လီၤ. စီၤနၤမၣ် အဝဲဟဲက့ၤဝဲဒၣ်ဆူဝံအလံၤၡါအအိၣ်ဒီးစံးဝဲဒၣ်, ကွၢ်ကွၢ်, ယသ့ၣ်ညါလၢကစၢ်တအိၣ်ဘၣ်လၢဟီၣ်ခိၣ်ဒီဘ့ၣ်ညါ, အိၣ်ထဲလၢဟီၣ်ခိၣ်, အိၣ်ထဲလၢအံၣ်စရ့လးအပူၤဧိၤလီၤ. ဒ်န့ၣ်အသိးစ့ၢ်ကီးန့ၣ်န့ၣ်ဒီး ဖဲအံၤန့ၣ်န့ၣ် ပထံၣ်ဘၣ်လီၤ. အဂ့ၢ်ဒ်အံၤ, တၢ်လုၢ်မ့ၢ်အူမ့ၢ်ဂ့ၤ, တၢ်လုၢ်မ့ၢ်ဂ့ၤ, နခ့နပှၤတလုၢ်လၢၤဘၣ်လၢကစၢ်အဂၤတဖၣ်ဘၣ်. ကလုၢ်တၢ်ထဲလၢယွၤတဂၤဧိၤလီၤ. စီၤနၤမၣ်ဘျါက့ၤလၢတၢ်ဆါအၢအမဲာ်ညါ သ့ၣ်ညါက့ၤဝဲဒၣ် ကစၢ်အမ့ၢ်အတီစ့ၢ်ကီးန့ၣ်လီၤ. လၢတၢ်ဆီၣ်လီၤသး မ့ၢ်ကျဲတဘိလၢပကတုၤဆူတၢ်မၤနၢၤအဖီတၢၣ်စ့ၢ်ကီးန့ၣ်လီၤ. သၢဘီတဘီ ကျဲလၢအကဆှၢပှၤဆူတၢ်မၤနၢၤခီဖျိတၢ်မၤဂ့ၤမၤစၢၤ, တၢ်မၤဂ့ၤမၤစၢၤစ့ၢ်ကီးန့ၣ်န့ၣ်ဒီး မ့ၢ်တၢ်လၢအကါဒိၣ်ဝဲစ့ၢ်ကီးန့ၣ်လီၤ. ပထံၣ်ဘၣ်လၢ Mother Teresa အဝဲမ့ၢ်မိၢ်တဂၤလၢအမံၤဟူသၣ်ဖျါ လၢတၢ်မၤဂ့ၤမၤစၢၤ ဒီးတၢ်အဲၣ် ဒီးတၢ်လီၣ်ဖျါဒီးဆၢဂ့ၤကစၢ်ယွၤအလၤကပီၤ လၢအတၢ်အိၣ်မူပူၤ ခီဖျိအဝဲပာ်ဖျါထီၣ်ဝဲဒၣ်အတၢ်ကပီၤဆူ ပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါသ့ၣ်တဖၣ် အအိၣ် ဒီးတဘျီဃီန့ၣ်န့ၣ်ဒီး အဝဲန့ၣ်တဘျီန့ၣ်န့ၣ်ဒီး နၢ်ဟူဝဲဒၣ်တၢ်ကိးတခါလၢအသးပူၤ ဒီးအဝဲဒိၣ်ထီၣ်ဝဲဒၣ်လံာ်မ့ၣ်အူအခါန့ၣ် တၢ်လၢအဟဲထီၣ်လၢအသးပူၤတခါန့ၣ်မ့ၢ်ဝဲဒၣ် ကစၢ်ယွၤစံးဝဲ, လဲၤတုၤအတုၤဆူ ပှၤဖှီၣ်ဖိယာ်ဖိတဖၣ်အိၣ်ဆိးအလီၢ်တက့ၢ်. ဖဲန့ၣ်န့ၣ်ဒီး အဝဲတဲဘၣ်ဝဲဒၣ်အတံၤသကိးသ့ၣ်တဖၣ် လၢအမၤသကိးတၢ်ဒီးအီၤ, ဖဲန့ၣ်န့ၣ်ဒီး အဝဲဃုထၢထီၣ်ဝဲဒၣ် အပျဲၢ် 12 ဂၤ, ဒီးသူၣ်ထီၣ်ဝဲဒၣ် တၢ်မၤစၢၤ mission န့ၣ်လီၤ. ဒီးအဝဲစးထီၣ်ဝဲဒၣ် အတၢ်မၤဒီးတၢ်လီၢ်တတီၤအံၤန့ၣ်န့ၣ် မ့ၢ်တၢ်လီၢ်တတီၤလၢ ကိးက့ၤဝဲဒၣ် ပှၤလၢအအိၣ်လၢကျဲကပၤဒီး ပှၤသူၣ်က့သးပှၢ်သ့ၣ်တဖၣ် အံးထွဲကွၢ်ထွဲကဟုကယာ်က့ၤဝဲဒၣ်, ဒီးတဘျီဃီန့ၣ်န့ၣ်ဒီး မၤစၢၤဝဲဒၣ် လၢ တၢ်မၤဂ့ၤမၤစၢၤခီဖျိတၢ်အိၣ်ဆူၣ်အိၣ်ချ့, ဖဲန့ၣ်န့ၣ်ဒီး ပှၤလၢ ပှၤသူၣ်က့သးပှၢ်သ့ၣ်တဖၣ် ဒီးပှၤလၢအိၣ်လၢကျဲကပၤသ့ၣ်တဖၣ်စ့ၢ်ကီးန့ၣ်ဒီး ပလၢၢ်ဘၣ်ဝဲဒၣ် Mother Teresa အတၢ်အဲၣ်တၢ်ကဟုကယာ်န့ၣ်န့ၣ်ဒီး လၢခံန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် အသးဆီတလဲက့ၤဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ်ဒီး မ့ၢ်ဝဲဒၣ်တၢ်မၤဂ့ၤ တၢ်ဂုၤထီၣ်ပသီထီၣ် ပတုၤလၢထံဂုၤကီၢ်ဂၤဒီး ပှၤအါဂၤစ့ၢ်ကီးန့ၣ်ဒီး ယူးယီၣ်ပာ်ကဲ တၢ်ကရၢကရိအံၤစ့ၢ်ကီးန့ၣ်လီၤ. ဖဲအဝဲသံဝံၤအလီၢ်ခံန့ၣ် တၢ်ကတိၤဒိၣ်မၤလၤကပီၤအီၤဒ်ပှၤစီဆှံ ပှၤဒူပှၤဃိၤ လၢပှၤဖှီၣ်ဖိယာ်ဖိအဂီၢ်လီၤ. တၢ်သးကညီၤအကစၢ်မုၢ်တဖၣ်လီၤ. အဝဲအံၤန့ၣ်န့ၣ်ဒီး ပထံၣ်ဘၣ်လၢတၢ်အိၣ်မူသကဲးပဝးလၢအဖျါဃံဖျါလၤ လၢ Mother Teresa အပူၤ လၢပကြၢးကွၢ်လိအီၤလီၤ. ပကြၢးမၤဒ်သိးအီၤလီၤ. အဝဲမ့ၢ်တၢ်မၤလိဖးဒိၣ်တမံၤလီၤ. ပထံၣ်ဘၣ်လၢ Mother Teresa အံၤန့ၣ် မ့ၢ်ပိာ်မုၣ်တဂၤလၢ အတမၤလိဘၣ်တၢ်အါအါသနာ်က့န့ၣ် အဝဲအိၣ်ဒီးကစၢ်ခရံာ်အသး ဒီးတၢ်အဲၣ်ဘၣ်ပှၤဖှီၣ်ဖိယာ်ဖိ ဒီးမၤဂ့ၤမၤစၢၤစ့ၢ်ကီးတၢ်အဃိန့ၣ်ဒီး အဝဲသံဘၣ်ဆၣ်သနာ်က့ဒီး တၢ်သ့ၣ်နီၣ်ထီၣ်က့ၤအီၤစ့ၢ်ကီးန့ၣ်လီၤ. ဖဲလံာ်မၤတၢ်အဆၢဒိၣ် 9 အဆၢဖိ 36 ဒီး 41 အပူၤန့ၣ် ပကထံၣ်ဘၣ်စ့ၢ်ကီးလီၤ. နီၢ်တဘံၣ်သါနီၢ်ဒီကါအဂ့ၢ်န့ၣ်ဒီး ဘၣ်တၢ်စံးဃဲၤအီၤ တုၤလၢပစိၤပဆၢကတီၢ်ယနာ် တုၤလၢဖိစိၤလံၤစိၤဒၣ်လဲာ် တုၤလၢဟီၣ်ခိၣ်အစိၤဒၣ်လဲာ်န့ၣ်ဒီး ကဘၣ်တၢ်စံးဃဲၤအီၤလီၤ. တလီၢ်လံၤနီတဘျီဘၣ်. ကဲထီၣ်တၢ်ဘျုးတၢ်ဆိၣ်ဂ့ၤတၢ်မၤစၢၤအါမးလီၤ. ဒ်အဝဲမ့ၢ်ပှၤတဂၤလၢအိၣ်ဒီး တၢ်သ့တၢ်လၢ် အိၣ်ဒီးထးဖိတဘိလီၤ. အဝဲဆါန့ၢ်ဝဲဒၣ်ပှၤဖှီၣ်ဖိယာ်ဖိ မုၣ်ကမဲဖိဃဲသ့ၣ်တဖၣ် မၤစၢၤဝဲဒၣ် ခီဖျိလၢတၢ်ဆးဝဲဒၣ်တၢ်ကံးညာ်သ့ၣ်တဖၣ် ဒီးဟ့ၣ်ခီဟ့ၣ်နီၤ မၤစၢၤဘၣ်ဝဲဒၣ်ပှၤဖှီၣ်ဖိယာ်ဖိ ဒီးမုၣ်ကမဲသ့ၣ်တဖၣ်အဃိန့ၣ်ဒီး တၢ်မၤအသးလၢမုၢ်တနံၤန့ၣ်န့ၣ် ဖဲလၢအဝဲသံအခါန့ၣ် ပှၤဟဲဟီၣ်ဘၣ်အီၤ ဒီးပှၤလီၤကီဘၣ်အီၤအါမး ခီဖျိလၢအဝဲအိၣ်ဒီးတၢ်သးကညီၤ ဒီးအဲၣ်စ့ၢ်ကီးပှၤဖှီၣ်ဖိယာ်ဖိသ့ၣ်တဖၣ်ဒီး မၤဂ့ၤတၢ်လၢအတၢ်အိၣ်မူအပူၤအဃိန့ၣ်လီၤ. ဒ်တၢ်သ့တၢ်လၢ်လၢအိၣ်ဒီးပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်ဒီး တၢ်လၢပမၤအီၤသ့ လၢပှၤမဲာ်ညါမ့ၢ်ဂ့ၤ, လၢပှၤတထံၣ်အလီၢ်မ့ၢ်ဂ့ၤ, တၢ်လၢပမၤအီၤန့ၣ် ပကမၤအဂ့ၤကတၢၢ်, ဒီးပကမၤအီၤခဲလၢာ်လၢယွၤအလၤကပီၤအဂီၢ်န့ၣ်တက့ၢ်. ပဝဲလၢအစူၢ်က့ၤနာ်က့ၤခရံာ်ကိးဂၤ, ကစၢ်ယွၤကိးထီၣ်ပှၤလၢပကမၤယွၤအတၢ်ဖံးတၢ်မၤ ဒ်အလီၢ်အိၣ်ဝဲဒၣ်အသိးစ့ၢ်ကီးန့ၣ်လီၤ. တၢ်အဲၣ်တၢ်ဟ့ၣ်လီၤသး လၢတၢ်ဘၣ်ထွဲဒီးခရံာ်တၢ်အိၣ်ဖှိၣ်, တၢ်ကရၢကရိ, တၢ်မၢလီၤ, တၢ်မၤဂ့ၤမၤစၢၤသ့ၣ်တဖၣ်အကျဲအိၣ်ဝဲဒၣ်အဘိဘိလၢပကမၤတၢ်န့ၣ်လီၤ. အဃိဒီးကစၢ်ခရံာ်အထူၣ်စုညါအကျဲမ့ၢ်တၢ်အၢၣ်လီၤအီလီၤအသီ လၢအမ့ၢ်ဝဲဒၣ် သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်ဒီး, အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ဖဲလၢယအိၣ်လၢတၢ်မၢလီၤအဆၢကတီၢ်န့ၣ်, ယမၤတၢ်သးခုကစီၣ်တၢ်ဖံးတၢ်မၤ, ဒီးဖဲန့ၣ်န့ၣ်ဒီးယဆိကမိၣ်လီၤ. ယကမၤန့ၢ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်န့ၣ်ဒီး, ယကဘၣ်မၤအီၤလၢကျဲဒ်လဲၣ်. ဖဲန့ၣ်န့ၣ်ဒီးယလဲၤလၢဝ့ၢ်တကူၣ်, ယလဲၤလၢလံာ်စီဆှံကၠိ, လံာ်စီဆှံကၠိ, ဒီးယတံၤသကိးသ့ၣ်တဖၣ်န့ၣ် ဖဲန့ၣ်အိၣ်, ဖဲန့ၣ်န့ၣ်ဒီးယလဲၤဃ့အီၤတၢ်မၤစၢၤ, လၢအဝဲသ့ၣ်တဖၣ်န့ၣ် ကဟ့ၣ်လီၤယၤတၢ်ကူတၢ်ကၤ, လၢယကဟဲက့ၤဟ့ၣ်ဝဲဒၣ် အန့ၣ်တၢ်မၢလီၤဒူဖိသဝီဖိသ့ၣ်တဖၣ်လီၤ. ဒီးယဟဲက့ၤ ယလဲၤဒီးယဟဲက့ၤစိာ်ဝဲဒၣ်တၢ်ကူတၢ်ကၤသ့ၣ်တဖၣ်, ထၢၣ်ပံာ်နၢ်အ့န့ၣ်ဒီးတဖျၢၣ်ခံဖျၢၣ်, ယဟဲက့ၤဒီးယဟ့ၣ်နီၤလီၤအဝဲသ့ၣ်တဖၣ်, ယနီၤလီၤအဝဲသ့ၣ်တဖၣ်ဝံၤဒီးကူကၤဝဲ, ကၤဝဲဒၣ်ဝံၤဒီးဝံၤလီၤန့ၣ်, ကၤဝဲဒၣ်ဝံၤဒီးဝံၤလီၤန့ၣ်, ဘၣ်ဒုဒီးယဆိကမိၣ်လီၤ, တမ့ၢ်ဧါကွၢ်, တၢ်တခါဒုန့ၣ်န့ၣ် အဝဲသ့ၣ်ဒုန့ၣ်န့ၣ်ဒီး ဒ်အံၤဒုန့ၣ်န့ၣ်ဒီး တမ့ၢ်လၢအသးကလဲလိာ်က့ၤအသးဘၣ်. လၢခံန့ၣ်န့ၣ်ဒီး ယဒုးတၢ်အီၣ်ဘါထုကဖၣ်, ယဒုးတၢ်အီၣ်ဘါထုကဖၣ်တကးဘၣ်န့ၣ်ဒီး ယဟးလၢဟံၣ်တဖျၢၣ်တဖျၢၣ်ဒီး ယဟးဘူၣ်သကိးဘါသကိးယွၤ, ယဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ်, လၢခံန့ၣ် အဝဲသ့ၣ်တဖၣ်န့ၣ် ပလၢၢ်ဘၣ်ဝဲဒၣ် ကစၢ်ယွၤအတၢ်ဆိၣ်ဂ့ၤ လၢအတၢ်အိၣ်မူပူၤလီၤ. ဒီးယဆိကမိၣ်လီၤ, ပမၤတၢ်သးခုကစီၣ်အတၢ်ဖံးတၢ်မၤန့ၣ်န့ၣ်ဒီး တမ့ၢ်ထဲပဘၣ်ဟ့ၣ်တၢ်ဘၣ်, ပဘၣ်ဟ့ၣ်တၢ်လၢနီၢ်ခိ ဒ်အမ့ၢ်ဝဲဒၣ်တၢ်အီၣ်တၢ်အီတၢ်ကူတၢ်ကပၤ, ပဘၣ်ဟ့ၣ်စ့ၢ်ကီးအခရံာ် လၢအမ့ၢ်ဝဲဒၣ်တၢ်စူၢ်တၢ်နာ်, အဝဲသ့ၣ်မ့ၢ်မၤန့ၢ်ဝဲဒၣ်တၢ်စူၢ်တၢ်နာ်လၢအကစၢ်န့ၣ်န့ၣ်ဒီး ယနာ်လၢ ကမ့ၢ်တၢ်သးခု, ကမ့ၢ်တၢ်ဆိၣ်ဂ့ၤ, ဒီးကမ့ၢ်တၢ်လီၤတံၢ်လီၤဆဲးတမံၤ လၢအဝဲသ့ၣ်တဖၣ်ပလၢၢ်ဘၣ်ဝဲဒၣ် ကစၢ်ယွၤလၢအတၢ်အိၣ်မူအပူၤလီၤ. ဟ့ၣ်ဘျုးသပှၢ် ယဖိမုၣ်အပၢ်လီၤ. ထီၣ်ပှၢ်ဒီးယၤန့ၣ်န့ၣ်ဒီး အဝဲဘျၢထံ, ခီမန့ၣ်န့ၣ် ထီၣ်ပှၢ်ဒီးယၤမးဘျၢထံ, ဖဲန့ၣ်ဒီး အဝဲဘါထုကဖၣ်တဘၣ်ဘၣ်, ဖးလံာ်စီဆှံတဘၣ်ဘၣ်, ဘၣ်ဆၣ်သနာ်က့ဒီး ယကျဲးစၢးသိၣ်လိအီၤ ယကျဲးစၢးသိၣ်လိအီၤဒ်ယမၤတၢ်လၢတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤအဆၢကတီၢ်န့ၣ်ဒီး သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်ဒီး ပကဘၣ်မၤန့ၢ်အီၤန့ၣ်န့ၣ်ဒီး အကျဲအိၣ်ဝဲဒၣ်အသိးန့ၣ်ဒီး ယဆိကမိၣ်လီၤ. ကစၢ်ယွၤဟ့ၣ်ယၤမူဒါဖးဒိၣ်တမံၤ လၢယကဘၣ်မၤတၢ်သးခုကစီၣ်တၢ်ဖံးတၢ်မၤဒီးဒုးနၢ်ဟူအီၤလၢ ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤအဂ့ၢ်လီၤ. ဖဲန့ၣ်ဒီးယရူးပျးအီၤလံာ်စီဆှံ, ယရူးပျးအီၤလံာ်စီဆှံ အဝဲရူးဝဲဘၣ် ယတဲရူးအီၤကိးမုၢ်ဟါဒဲး, ဒ်န့ၣ်အသိးန့ၣ် ဘါထုကဖၣ်န့ၣ်န့ၣ်ဒီး အဆိကတၢၢ်န့ၣ်န့ၣ် အဝဲအိၣ်လၢကၠိကရၢၢ်ဖဲအံၤန့ၣ်, အိၣ်ဝဲကၠိကရၢၢ်ဖဲဘျီဒီး ယတဲအီၤ နကိၢ်ဒီးဆးပ့အစၢ်ကွ့ ကျေးဇူးကြီးလား အိၣ်အဖးန့ၣ် ယမၢအရူးဝဲဒၣ်ဒ်သိးမုၢ်ဂၠိၣ်ဖိတၢ် မုၢ်ဂၠိၣ်ဖိဒၣ် မံသးကအီၣ်မ့ၤန့ၣ် ကိးမုၢ်ဂီၤဒဲးန့ၣ် ရူးဝဲဒၣ်လံာ်စီဆှံ အန့ၣ် စံးဘျုးယွၤလၢတၢ်အီၣ်န့ၣ်န့ၣ် လၢတၢ်ထုကဖၣ်ပူၤဖိ, အဝဲဘါထုကဖၣ်န့ၣ်န့ၣ် လၢလီၢ်ခံဘျီန့ၣ် အဝဲလဲၤလၢပှၢ်ပူၤဘျီ တဲသးကၠီၣ်ပသံသးသးဒ်သိးသး အန့ၣ်သးစံးဘျုးယွၤလၢတၢ်အီၣ်ကဘၣ်အဂီၢ်လီၤ. ဖဲန့ၣ်သးသကိးရၢန့ၣ်န့ၣ် အတၢ်ဆိကမိၣ်ဒိၣ်သး မၢသးသးဘါတဘၣ်နာ်က့ဒီး သးကျဲးစၢးဘါ လၢခံန့ၣ်န့ၣ်ဒီး ဟဲက့ၤတုၤလၢဟံၣ်န့ၣ် ယမၢအဘါထုကဖၣ် ဒီးဒ်အဝဲကျဲးစၢးဝဲဒၣ်အသိးန့ၣ်ဒီး ပလၢၢ်ဘၣ်က့ၤဝဲဒၣ်ယွၤအတၢ်ဆိၣ်ဂ့ၤ. ယတဲန့ၣ် ပမၤတၢ်သးခုကစီၣ်တၢ်ဖံးတၢ်မၤန့ၣ်ဒီး သုတမ့ၢ်ထဲလၢ ပဟ့ၣ်တၢ်လၢတၢ်ဖျါလၢနီၢ်ခိတဂ့ၤ, မ့မ့ၢ်လၢသူၣ်လၢသးဒ်သိးအဝဲသ့ၣ်တဖၣ်ကမၤန့ၢ်ခရံာ် ဒီးကပလၢၢ်ဘၣ်ဝဲဒၣ်လၢအကစၢ်ဒၣ်ဝဲစ့ၢ်ကီးန့ၣ် မ့ၢ်တၢ်လၢအကါဒိၣ်အဃိဒီး ယထံၣ်န့ၢ်က့ၤလၢပတံၤတၢ်အံၤနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး မ့ၢ်ပှၤလၢ ခီမီန့ၣ်မၤတၢ်လၢသုးကဖိသ့ၣ်တဖၣ်အကျါ, ပှၤလၢတထံၣ်ဒီးသ့ၣ်ညါက့ၤခရံာ်သ့ၣ်တဖၣ်အကျါ, ဒီးတဟ့ၣ်ဝဲဒၣ်ကျိၣ်စ့တၢ်ထူးတၢ်တီၤဘၣ်, ဟ့ၣ်ဝဲဒၣ် ကစၢ်ခရံာ်လၢအမ့ၢ်ဝဲဒၣ်သး လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ ကစၢ်, ဒီးယနာ်သပှၢ်ကတၢၢ်စ့ၢ်ကီးလၢပှၤလၢအအီၣ်ဘၣ်ဝဲဒၣ်သးအဂံၢ်ဘါခီဖျိယွၤကလုၢ်ကထါန့ၣ်န့ၣ်ဒီး ကမၤန့ၢ်စ့ၢ်ကီး တၢ်စူၢ်တၢ်နာ်လၢလၢပှဲၤပှဲၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ်ဒီးမ့ၢ် တၢ်မၤတၢ်သးခုကစီၣ်အကျဲအကျိၤကွၢ်တခါ, အဃိန့ၣ် ပသးသမူအတၢ်လဲၤကျဲ တဘျီဘျီန့ၣ်ကဘၣ်မုာ်, တဘျီဘျီန့ၣ်ကဘၣ်ဖှီၣ်လီၤ. ဖဲပဘၣ်ယိၣ်ကိၢ်ဂီၤတၢ်, ဖဲပအိၣ်ဒီးတၢ်ကီတၢ်ခဲအဆၢကတီၢ်န့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ သန့ၤပသးလၢကစၢ်ယွၤ ဒီးမုၢ်လၢ်လၢကစၢ်သးဘိယွၤ, ပကအိၣ်ဒီးတၢ်နာ်တၢ်ဆီၣ်လီၤသး, ဒီးတၢ်မၤဂ့ၤမၤစၢၤစ့ၢ်ကီးပှၤလၢပခိၣ်ပဃၢၤ, ဒီးပကမ့ၢ်ပှၤလၢအမၤနၢၤတၢ်လၢပတၢ်အိၣ်မူအပူၤသပှၢ်ကတၢၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး. စံးဘျုးဘၣ်က့ၤ ပဝဲမုၢ်သရၣ်မုၣ်ဒိၣ်နီၢ်မးလၢမုၢ်တဂီၤညါအံၤ ဒုးသ့ၣ်နီၣ်ထီၣ်က့ၤပှၤ လၢယွၤကလုၢ်ကထါ တၢ်မ့ၢ်တၢ်တီ လၢအမ့ၢ်တၢ်စူၢ်တၢ်နာ်သ့ၣ်တဖၣ်အံၤ, အဃိဒီးပစံးဘျုးက့ၤအီၤဒိၣ်မးလီၤ. ဆၢဂ့ၤဘၣ်စ့ၢ်ကီးလၢတၢ်သးခုကစီၣ်အတၢ်မၤ ဆူညါအဝဲဒၣ်ကမူဒီးမၤဘၣ်ယွၤအတၢ်မၤ တုၤလၢတၢ်လၢတၢ်ပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်အီၤန့ၣ်လီၤ. ဒီးခဲအံၤဆၢကတီၢ်န့ၣ် ပကလဲၤဝဲဒၣ်လၢတၢ်ထုကဖၣ်လီၤ. ဒီးတၢ်ထုကဖၣ်အဆၢကတီၢ် တကတီၢ်ညါအံၤန့ၣ် ပှၤလၢအကဆှၢပှၤကမ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်ဝဲဒၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် လီၤဆီဒၣ်တၢ်တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢအမ့ၢ်ဝဲဒၣ် ပဖိခွါစီၤစ့လွဲ, သရၣ်စ့လွဲ အဝဲလဲၤထီၣ်လံာ်စီဆှံကၠိလၢကီၢ်တီအူပကူၣ်, အဝဲဒၣ်တနံၤညါန့ၣ် အဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီး အဃိသတးန့ၣ်ဒီး ပကသ့ၣ်နီၣ်ဆၢဂ့ၤဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်န့ၣ်တက့ၢ်. ဒီးအပှၤအဂုၤအဂၤသ့ၣ်တဖၣ်နာ်က့ ဆိကမိၣ်ကအိၣ်ဝဲနီၤ လၢသးပှၢ်မ့ၢ်ဂ့ၤ, ဖိသၣ်မ့ၢ်ဂ့ၤ, သးစၢ်မ့ၢ်ဂ့ၤ, ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကအိၣ်, ဒီးပှၤလၢအချုးန့ၢ်ဝဲဒၣ်နံၣ်သးခုနာ်က့ကအိၣ်, လၢတနံၤညါအံၤနီၤ ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလိာ်စ့ၢ်ကီးပသးလၢတၢ်ထုကဖၣ်, ဒီးအဂၤတခါန့ၣ် ပကသ့ၣ်နီၣ်ဘၣ်ဖိခွါ ဂုာ်လူလူလီၤ အဲၣ်ထူထံး, အဝဲဒၣ်တနံၤညါန့ၣ် အကနုာ်လီၤဝဲဒၣ်လၢခွဲဂၤမ့ၢ်နီၤ, ပှဲၤနၣ်ရံၣ်ဒ်ပတသ့ၣ်ညါဒံးဘၣ်, ဘၣ်ဆၣ်အဝဲတနံၤညါကနုာ်လီၤဘၣ်ခွဲဂၤ, အဃိသတးဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢဖိခွါ စီၤဂုာ်လူလူအဂီၢ်စ့ၢ်ကီးန့ၣ်တက့ၢ်နီၤ, ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ်ဒုး ပသရၣ်ဒိၣ်န့ၣ် အဝဲဒၣ်သ့ၣ်ညါဝဲလီၤ. တနံၤညါအံၤ တၢ်ဆၢကတီၢ် တၢ်အိၣ်သး လီၤဆီဒၣ်တၢ် ထံကီၢ်တၢ်အိၣ်သးသ့ၣ်တဖၣ်ဒုး ပသ့ၣ်ညါကိးဂၤဒဲးလီၤ. မ့ၢ်တၢ်လၢ မ့ၢ်တၢ်ဆီၣ်သနံးပှၤတခါ, မ့ၢ်တၢ်လၢအတၤတၢ်ဒီးပှၤ ပဝဲလၢ အမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်မ့ၢ်ဂ့ၤမ့ၢ်နီၤ, မ့ၢ်တၢ်လၢအတၤတၢ်ဒီးပှၤလၢမုၢ်မဆါတနံၤညါအံၤဖးဒိၣ်တခါလီၤ. ဘၣ်ဆၣ်သနာ်က့ဒီး တမ့ၢ်လၢပဂံၢ်ပဘါဘၣ်နီၤ, ပကလဲၤသကိးတၢ်လၢကစၢ်ယွၤအဂံၢ်ဘါ, ဒီးပကဘါထုကဖၣ်ဆၢဂ့ၤဆၢဝါက့ၤပဖိပလံၤသူၣ်စၢ်သးဘီၣ်တဖၣ်ခဲလၢာ် လၢတၢ်တၤတၢ်ဒီးအဝဲသ့ၣ်တဖၣ်လၢမုၢ်မဆါတနံၤညါအံၤန့ၣ် အဝဲဒၣ်အလီၢ်အိၣ်ဝဲဒၣ်လၢပကဘၣ်ဘါထုကဖၣ်သကိးလီၤ. ဒီးအဂုၤအဂၤသ့ၣ်တဖၣ်ဒုး ပသရၣ်ဒိၣ်န့ၣ် အဝဲသ့ၣ်ညါဝဲလီၤ. အဃိသတးန့ၣ်ဒီး အဝဲဒၣ်ကဘါထုကဖၣ်ဝဲဒၣ်ခဲကၢစ့ၢ်ကီးန့ၣ်လီၤ. ဒီးတၢ်အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤအသးဂ့ၤဂ့ၤဘၣ်ဘၣ်, ဒီးပစံးဘျုးဘၣ်က့ၤယွၤအပှၤဂီၢ်မုၢ်သ့ၣ်တဖၣ် လၢအိၣ်လၢလီၢ်ဘူးမ့ၢ်ဂ့ၤ, လီၢ်ယံၤမ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢကလံၤကျါမ့ၢ်ဂ့ၤ, ခဲလၢာ်ခဲဆ့ ပစံးဘျုးဘၣ်က့ၤအဝဲသ့ၣ်တဖၣ်ဒိၣ်နီၢ်မးလီၤ. လၢတၢ်အဲၣ်ဘၣ်ကစၢ်ယွၤအဃိသတးန့ၣ်ဒီး သုဘူၣ်သးလၢကစၢ်ခီၣ်ထံးမဲာ်ညါ, ဒီးယနာ်လၢကမၤန့ၢ်ဘၣ်ဝဲဒၣ် သးအတၢ်ဂံၢ်တၢ်ဘါစ့ၢ်ကီးလၢမုၢ်တဂီၤညါအံၤလီၤ. စံးဘျုးဘၣ်က့ၤသုကိးဂၤဒဲး, စံးဘျုးဘၣ်က့ၤပှၤလၢမၤသကိးတၢ်, ပဒုးမုၢ်လၢဖီၣ်စဲးဖီကဟၣ် ဒိးန့ၢ်ပှၤတၢ်ဂီၤ, ဖိမုၣ်လၢဒ့န့ၢ်ပှၤတၢ်, စံးဘျုးစံးဖှိၣ်ဘၣ်က့ၤ သုဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. မ်ယွၤအတၢ်ဆိၣ်ဂ့ၤ လၢအထူးဝဲတီၤဝဲဒိၣ်ဝဲအါဝဲကလီၤဘၣ်လၢယွၤပှၤဂီၢ်မုၢ်ကိးဂၤဒဲးအလိၤန့ၣ်တက့ၢ်. အခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဆိကတၢၢ်န့ၣ် ပကရူၢ်ဝဲပမီထိၣ်, မ့ၢ်ဝံၤဒီးပသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်နီၢ်စၢ်ဒၣ်ကဘါထုကဖၣ်, ဒီးတဂီၤညါအံၤစ့ၢ်ကီး ပဖိပလံၤလၢကဘၣ်နုာ်လီၤတၢ်ဒိးစဲးသ့ၣ်တဖၣ်အိၣ်ဝဲ, လၢမ့ၢ်ဖိမုၣ်အဲၣ်ဟ့ၣ်တၢ်မူသ့ၣ်တဖၣ် ထူထူဖီ, နီၢ်ဝါသၣ်ကျိဆၢဂ့ၤသီသ့ၣ်တဖၣ် အဝဲန့ၣ်ဒိးစဲးဝဲအဖိမုၣ်လီၤ. သ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်ဒီးပှၤလၢအဂုၤအဂၤသ့ၣ်တဖၣ်ကဒိးစဲးဝဲကအိၣ်, သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ရူၢ်သကိးဒၣ်ပမီထိၣ်, ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယမဲာ်ညါ, မၤဖျိးကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကဘၣ်တၢ်လၢပစီ လၢမုၢ်လၢ်တၢ် မ့ၢ်တၢ်ဟ့ၣ်လီၤ တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စံးထွဲ အၤဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. တနံၤညါအံၤ နသိၣ်လိပဝဲသ့ၣ်တဖၣ် လၢပကမ့ၢ်ပှၤလၢအမူဒီးမၤနၢၤတၢ် ခီဖျိလၢတၢ်စူၢ်တၢ်နာ်ပကစၢ်အကလုၢ်န့ၣ်လီၤ. ဒီးနကလုၢ်ကထါစ့ၢ်ကီးသိၣ်လိဒၣ်ပှၤကစၢ်ယွၤမၤသကိးတၢ်ဒီးပှၤလၢအနာ်တၢ်သ့ၣ်တဖၣ်လီၤ. ဒ်န့ၣ်အသိး နကလုၢ်ကထါသိၣ်လိပှၤလၢပကဘၣ်ဆီၣ်လီၤပသးလီၤ. ကစၢ်ဧၢ, နတဲအီၤ, နစံၣ်တဲၤတဲလီၤ ညီညီဖိလီၤ. ဘၣ်ဆၣ်တၢ်ညီညီဖိန့ၣ် နကအိၣ်မူက့ၤအီၤ မ့ၢ်တၢ်တခါလၢတညီဘၣ်. ဘၣ်ဆၣ်ပကစၢ်ခရံာ် လၢအမ့ၢ်ပကစၢ်အံၤဒုးသိၣ်လိပှၤ, ယဲလၢယမ့ၢ်သုယွၤ ဒီးသုကစၢ်အံၤဒၣ်လဲာ် ယမ့ၢ်သ့ကွံာ်သုခီၣ်ဒီး သုဝဲကဒဲကဒဲ သုဂ့ၤဆီၣ်လီၤသုသးန့ၣ်လီၤ. အဃိကစၢ်ဧၢ, တနံၤညါအံၤ ပပာ်ထီၣ်ထီဘၣ်ပသးလၢတၢ်အါမျိုးလီၤ. ဒ်န့ၣ်အသိး ပဝဲသ့ၣ်တဖၣ် ပတြီဘၣ်ကစၢ်ယွၤအတၢ်ဆိၣ်ဂ့ၤ လၢဒုးမူပှၤ လၢအလၤကပီၤအဂီၢ်အံၤ လၢကျဲအါမျိုးလီၤ. ကစၢ်ဧၢ, ပဝဲသ့ၣ်တဖၣ်တၢ်လၢပမၤဆၢအီၤသ့န့ၣ် အိၣ်ဒၣ်စံးဘျုးယွၤလၢပသးဒီဖျၢၣ်လီၤ. ဒီးအးလီၤသးလၢကစၢ်ယွၤအမဲာ်ညါလီၤ. အဂ့ၢ်ဒ်လဲၣ်, တၢ်မူဒီးတၢ်သါ တၢ်ဘူၣ်ထီၣ်ဘါထီၣ်အံၤန့ၣ် မ့ၢ်နတၢ်ဟ့ၣ်ပှၤအဃိန့ၣ်လီၤ. ပဝဲလၢပဘၣ်ဆိၣ်ဂ့ၤအါ, ဒီးကစၢ်ယွၤဒုးထံၣ်ပှၤ, ကစၢ်ယွၤအတၢ်မ့ၢ်တၢ်လၢပကပာ်လီၤကစၢ်ယွၤလၢပမဲာ်ညါတထံၣ်ဃီ, ဒီးတီၤလီၤကဒွံကျိာ်လၢတနံၤတနံၤအတၢ်လဲၤအံၤန့ၣ်, ကစၢ်ဧၢ, ပအိၣ်ဒီးနကလုၢ်ကထါ ပအးလီၤဘၣ်ပသးလၢကစၢ်ယွၤအစုပူၤ, ဒီးဘိၣ်ဘံလိာ်ဘၣ်ပသးလၢတၢ်ဃ့ထုကဖၣ်အဃိဒီး, တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ, လၢအမ့ၢ်တၢ်ပာ်ထီၣ်ထီသး, တၢ်သူၣ်က့ၣ်သးကါ, တၢ်ဃဲၤအီၣ်ပှၤဂ့ၢ်, တၢ်စၢဃာ်ပှၤဂၤ, တၢ်ကမၣ်တၢ်ထိၣ် ပတၢ်မ့ၢ်တၢ်ဒီးပှၤဂၤ, ဃုာ်ဒီးတနံၤညါအံၤ, တၢ်ဘါထုကဖၣ်လိာ်ဒီးတၢ်သးဒ့ဒီသ့ၣ်တဖၣ်အံၤ တနံၤအံၤ ပိာ်မုၣ်ကနၣ်သိၣ်လိပှၤလီၤတံၢ်လီၤဆဲးလီၤ. ထွံၣ်ဒၣ်လဲာ်အဘျဲၣ်အစၢၤန့ၣ် အီၣ်ဝဲသ့ကစီဒီတမ့ၢ်. အဃိတနံၤအံၤကစၢ်ဧၢ, ကစၢ်ခရံာ်ကမၢကမၣ်ဝဲဒၣ် လၢပှၤနာ်တၢ်ဒ်အံၤတအိၣ်လၢအံၣ်စရ့လးအပူၤဘၣ်. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ ကစၢ်ယွၤကမၢကမၣ်ဘၣ် လၢပဝဲသ့ၣ်တဖၣ်ပတၢ်နာ်အီၤအဃိန့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးလၢတနံၤအံၤ ပအိၣ်ဒီးသရၣ်မုၣ်ဒါ, ပအိၣ်ဒီးသရၣ်မုၣ်စၢ်လါ, ဒီးတကးဒံးဘၣ် ဒူၣ်ဖိထၢဖိ လၢဘၣ်ထွဲဒီးလၢဟံးန့ၢ်ဝဲဒၣ် တၢ်ရဲၣ်တၢ်ကျဲၤလီၤဆီဒၣ်တၢ်, တၢ်ဘူၣ်ထီၣ်ဘါထီၣ်တီခိၣ်ရိၣ်မဲပှၤအဃိတၢ်ဘျုးလီၤ. တနံၤညါအံၤ ဆိၣ်ဂ့ၤအဝဲသ့ၣ် လီၤဆီဒၣ်တၢ်သရၣ်မုၣ်ဒါဝဲဒၣ် ပဒီးကံဘါတၢ်ဆူးတၢ်ဆါ မၤဘျါအီၤ ဆိၣ်ဂ့ၤဖိမုၣ်ဖိခံဂၤလၢကစၢ်ယွၤသးကဒီးတၢ်ဂံၢ်တၢ်ဘါ တၢ်နုာ်လီၤနၤလီၤ ဒီးတကးဒံးဘၣ် ပသ့ၣ်ညါလၢအဝဲသ့ၣ် ခဲအံၤအိၣ်ဒီးတၢ်ဒိးစဲးအဆၢကတီၢ်, ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤကလုၢ်ကထါတိၢ်တၢ်ညီသးလၢသးပ့ၤနီၣ်တၢ်ကီ တကးဒံးဘၣ် သရၣ်မုၣ်စၢ်လါမုၣ်ဒီးဒူၣ်ဖိထၢဖိ ဖိလံၤသ့ၣ်တဖၣ် ပှၤသးဘိဒီးခရံာ်တၢ်အိၣ်ဖှိၣ် ဘါထုကဖၣ်လီၤ. ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ သရၣ်မုၣ်စ့ၢ်ကီးဒီးသလုးသ့ကၠီက့လီၤ. ဘၣ်ဆၣ်ယွၤအဘျုးအဃိ ဝဲဒၣ်မၤဘၣ်တၢ်ဖံးတၢ်မၤဒီးပထံၣ်ဘၣ်ကဲထီၣ်စ့ၢ်ကီးဒိၣ်ထီၣ်ထီ အဝဲဒၣ်ဂီၤဂီၤသီသီဟဲလၢခီၣ် တမ့ၢ်တၢ်အဘူးဘၣ်, ဘၣ်ဆၣ်ပထံၣ်ဘၣ်လၢမ့ၢ်ပှၤတဂၤလၢကစၢ်ယွၤသ့ၣ်ညါအီၤ ဒီးအဝဲသ့ၣ်ညါကစၢ်ယွၤလၢတၢ်ရ့ဒီးကစၢ်ယွၤအဃိ ဆိၣ်ဂ့ၤအီၤ ဆိၣ်ဂ့ၤဘၣ်ဒူၣ်ဖိထၢဖိဒီးခရံာ်တၢ်အိၣ်ဖှိၣ် လၢဘၣ်ထွဲဒီးတကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဖိမုၣ်လၢဆှၢပှၤလၢတၢ်ဒ့ ဖိမုၣ်လၢအဒိးန့ၢ်ပှၤ camera ဖိမုၣ်လၢဖီၣ်န့ၢ်ပှၤစၢၤဖီဃာ်သ့ၣ်တဖၣ်, ပစံးဘျုးကစၢ်ယွၤဒိၣ်မးလၢပအိၣ်ဘၣ်လၢသရိာ်စိမိပူၤတကးဘၣ်. ပအိၣ်စ့ၢ်ကီးဒီးဒူၣ်ဖိထၢဖိလၢ Zoom meeting ပူၤ Facebook Live Stream YouTube လၢပကဘူၣ်သကိးဘါသကိးယွၤဒီးပာ်ဖှိၣ်ထီၣ်သကိးပတၢ်နာ်အချံလၢပကသုးသကိး တၢ်ကီတၢ်ခဲတၢ်ဆူးတၢ်ဆါတၢ်ဆီၣ်သနံးအကစၢၢ်သ့ၣ်တဖၣ်အံၤအဃိလီၤ. အဆိကတၢၢ်ပစံးဘျုးယွၤဒိၣ်မးလၢကစၢ်အကလုၢ်ကထါ ပစံးဘျုးကစၢ်ယွၤဒိၣ်မးလၢအိၣ်ဒီးတၢ်အၢၣ်လီၤ, အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးန့ၣ်, ကစၢ်ဧၢ တနံၤအံၤပပာ်ပထံၣ်ခိၣ်နၢ်သ့ၣ်တဖၣ်လၢပမဲာ်ညါ အါမးအဃိပစံးဘျုးယွၤ, ပအိၣ်ဒီးပဖိခွါစ့လွဲ လၢချုးန့ၢ်နံၤအိၣ်ဖျဲၣ်ဆၢက့ၤ တနံၤအံၤ 25 သီန့ၣ် အဝဲပှဲၤထီၣ်ဝဲဒၣ်အနံၣ် 20 တီတီ ဒီးမၤလိစ့ၢ်ကီးကစၢ်အကလုၢ်ကထါ ဘါထုကဖၣ်လၢအဝဲဒၣ် အိၣ်ဒီးအပူၤကွံာ်ဘၣ်ကလဲၤခီဖျိဒၣ်ကၠီတၢ်ဆူးတၢ်ဆါဒီတဂၤလၢၤ ဘၣ်ဆၣ်နဘျုးနဖှိၣ်ဃိ က့ၤက့ၤထီၣ်က့ၤကၠိကဲလံ, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, ကမ့ၢ်ဝဲဒၣ် တၢ်ဒိးသူသးသပၢၤတဖျၢၣ်လၢကစၢ်သူအီၤမုာ်, ဒီးနကဆိၣ်ဂ့ၤအမိၢ် ဒီးဒီပုၢ်ဝဲၢ်လၢဘၣ်ထွဲဒီးခဲလၢာ်ခဲဆ့တက့ၢ်. ပအိၣ်စ့ၢ်ကီးဒီးအဘူးကတၢၢ်ဖိခွါတၢ်ကွံကွံ ဒီးဖိခွါကတီၤထူကတီၤစ့သ့ၣ်တဖၣ်လၢမၤက့ၤအဝဲသ့ၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤဒၣ်ဝဲစုာ်စုာ်, ဒီးတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤန့ၢ်သးခုတၢ်စံးဘျုး, နကဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး တကးဒံးဘၣ်ကစၢ်ဧၢ, ပဝဲသ့ၣ်တဖၣ်ပသးခု လၢပအိၣ်ဒီးပဒီပုၢ်ဝဲၢ်တနီၤလၢစံးဘျုးက့ၤယွၤ လီၤဆီဒၣ်မးစမီလၢဖိ အဝဲဒၣ်အိၣ်ဒီးခိၣ်နူာ်အစ့ ဘၣ်အိၣ်ဘူး cancer အကသံၣ်, ဒီးအခဲအံၤအဝဲဒၣ်ဆှၢန့ၢ်ပှၤတၢ်ကလုၢ်ခီဖျိလၢကစၢ်ယွၤအတၢ်မၤဘျါက့ၤအဃိန့ၣ် အဝဲဒၣ်ကသံၣ်သရၣ်စံးကွၢ်အဝဲအခိၣ်နူာ် ခဲအံၤန့ၣ် အဝဲဒိးန့ၢ်တၢ်သဘျ့ တလိၣ်အိၣ်လၢကသံၣ်လၢၤဘၣ်. အဃိတၢ်ဘျုးဒိၣ်မးလၢ ကစၢ်ယွၤမၤတၢ်လၢဖိမုၣ်တဂၤအံၤအဂီၢ် ဆိၣ်ဂ့ၤအဟံၣ်ဖိဃီဖိ ဒီးဖိမုၣ်ဖိခွါအဒိၣ်ကတၢၢ် ဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢတၢ်စံးဘျုးစံးဖှိၣ်ယွၤ, ပထံၣ်ဘၣ်ပဖိပလံၤတနီၤ အဝဲသ့ၣ်ဒိးစဲးဖၢမုၢ် ဒိးစဲးဝံၤဝဲတနီၤ, ဒီးတနီၤ ပထံၣ်ဘၣ်လၢအကၠိဝံၤဝဲဒီးဟဲက့ၤဟးကသံၣ်ကသီတနီၤ, ယွၤပကစၢ်ဧၢ တၢ်ဘျုးဒိၣ်မးလၢပအိၣ်ဒီးခရံာ်တၢ်အိၣ်ဖှိၣ်တဖုအံၤ လၢပာ်ဖှိၣ်ထီၣ်ပသးလၢဂီၤထၢၣ်သၢတၢ်ဘူၣ်တၢ်ဘါဒီးဘါထုကဖၣ်သကိးလၢတၢ်နာ်, ဘါထုကဖၣ်သကိးလၢကစၢ်ယွၤကမၤတၢ်လီၤလးအဂီၢ် ပထိၣ်ကဆှၣ်လီၤပသးလၢကစၢ်အမဲာ်ညါတၢ်လၢ အတြီကစၢ်တၢ်ဆူၣ်ကျဲလၢမ့ၢ်တၢ်သးလီတၢ်ထုကဖၣ်ဒီးတၢ်ထုကဖၣ်လၢအအိၣ်ဒီး တၢ်တဘၣ်ကစၢ်ယွၤအသးသ့ၣ်တဖၣ်ခဲလၢာ် တြူာ်ကွံာ်န့ၢ်ပှၤဒီးကမ့ၢ်တၢ်လၢမူစီဆှံ နီၢ်နီၢ်လၢအဘၣ်ကစၢ်ယွၤအသးန့ၣ်တက့ၢ်. တနံၤညါအံၤ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အိၣ်ဒီးတၢ်ဘိၣ်ဘံက့ၤဖိလံၤသ့ၣ်တဖၣ်, လူၤက့ၤဖိလံၤသ့ၣ်တဖၣ်လၢတၢ်ထုကဖၣ်အသိးန့ၣ်, ကစၢ်ဧၢ ပအိၣ်စ့ၢ်ကီးဒီးဟါခီ home cell, ပအိၣ်စ့ၢ်ကီးဒီးသးစၢ်တၢ်မၤလိကစၢ်ကလုၢ်ကထါ, တကးဒံးဘၣ် တနံၤညါအံၤ ပအိၣ်စ့ၢ်ကီးဒီး 12 နၣ်ရံၣ် 1 နၣ်ရံၣ်န့ၣ် ပအိၣ်စ့ၢ်ကီးဒီးတၢ်ကၠီဝဲဒၣ်တၢ်အိၣ်ဖှိၣ် အတၢ်သးဝံၣ်လၢတနွံညါအံၤ ကစၢ်ယွၤကဒုးချုးန့ၢ်ကဒီးပှၤခရံာ်တၢ်အိၣ်ဖှိၣ်အမုၢ်နံၤလၢပှဲၤဒီး 23 ဂီၤတဂီၤ, ဒီးကစၢ်ဧၢ, ပအိၣ်စ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ်လၢကမၤလၤကပီၤကစၢ်ယွၤ, ဒီးပအိၣ်စ့ၢ်ကီးဒီးသရၣ်သရၣ်မုၣ်သ့ၣ်တဖၣ် လၢကဟဲဒီးဟ့ၣ်ခီဟ့ၣ်နီၤတၢ်, တၢ်သ့ၣ်တဖၣ်အံၤခဲလၢာ်တမ့ၢ်ပမၤနီတခါဘၣ်. ကစၢ်ယွၤမၤန့ၢ်ပှၤလီၤ. ပသးခုလၢမုၢ်အိၣ်ဘှံးနံၤတနံၤဃီန့ၣ်စ့ၢ်ကီး, ပအိၣ်စ့ၢ်ကီးဒီးပကပာ်စီဆှံထီၣ်က့ၤ, ပသိလ့ၣ် ambulance အခဲအံၤဒုးလဲၤဘီလၢဝ့ၢ်တကူၣ် တၢ်လၢအလိၣ်, တၢ်လၢဘၣ်မၤဝံၤက့ၤသ့ၣ်တဖၣ်, ဘါထုကဖၣ်လီၤ. ဒ်န့ၣ်အသိးပကၠိကရၢၢ်အပူၤ တၢ်လၢအလိၣ်ပထံၣ်တၢ်အလီၢ် တၢ်လုၢ်ထံလီၤသ့ၣ်တဖၣ်, ဒ်န့ၣ်အသိးလၢလုၢ်သီၣ်ဖီဒ့ တၢ်ဖီအီၣ်တ့အီၣ်အခိၣ်ဒူသ့ၣ်တဖၣ်, ဒီးကစၢ်အဘျုးဖှိၣ်လီၤ. ပအိၣ်ဒီးတနၢ်ပၢၢ်စုတဖျၢၣ် လၢပကလုၢ်ထီၣ်လၢတၢ်အိၣ်ဖှိၣ်မုၢ်နံၤ ဟဲတုၤလံ, ကစၢ်ပကပာ်စီဆှံဘၣ်အီၤ. တၢ်သ့ၣ်တဖၣ်အံၤခဲလၢာ်မ့ၢ်ဒၣ်ကစၢ်ယွၤမၤတၢ်, ဒီးပအိၣ်စ့ၢ်ကီးဒီးခရံာ်ဖိ လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢကဟဲဒီးဘူၣ်သကိးဘါသကိးဘၣ်ယွၤ, တၢ်သ့ၣ်တဖၣ်အံၤကစၢ်မ့ၢ်တၢ်လီၤကမၢကမၣ် လၢကစၢ်ယွၤမၤတၢ်အဃိ ပစံးဘျုးယွၤဒိၣ်မးလီၤ. တနံၤညါအံၤ ပအိၣ်စ့ၢ်ကီးဒီး ဒူၣ်ဖိထၢဖိ လၢအိၣ်ဒီးတၢ်စံးဘျုးစံးဖှိၣ်, ပဆၢဂ့ၤဆၢဝါဘၣ်ဒူၣ်ဖိထၢဖိသ့ၣ်တဖၣ် ကိးဒ်နီၢ်ဂၤဒဲးလၢချုးန့ၢ်တၢ်တ့တၢ်ဖျီ, ဆိၣ်ဂ့ၤဝဲသ့ၣ်ကိးဂၤဒဲး, ဒီးတကးဒံးဘၣ် ယွၤပကစၢ်ဧၢ, ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ကိးဂၤဒဲးန့ၣ် တမ့ၢ်ထဲသးဖှံဒီးဟဲစံးဘျုးယွၤဘၣ်, ပဟဲလၢကစၢ်ယွၤတနီၤအိၣ်ဒီးဒ့ၣ်ကိၢ်ကမၣ်ဂီၢ်အိၣ်, တနီၤအိၣ်ဒီးတၢ်ကီတၢ်ခဲလၢတၢ်ဖံးတၢ်မၤ, တနီၤလၢတၢ်ဆူးတၢ်ဆါ ကအိၣ်လီၤ. ဘၣ်ဆၣ်အဟဲဒ်လဲၣ်ဂ့ၤဒ်လဲၣ်ဂ့ၤ ကဟဲမ့ၢ်စ့ၢ်အပိာ်စၢ်အမျိုးမျိုး တနံၤညါအံၤ အက့ၤလီၤဒ်ကမၤန့ၢ်ဒၣ်ယွၤတၢ်စံးဆၢကိးဂၤဒဲး ပဝဲသ့ၣ်တဖၣ်ပနာ်လီၤ. အဂ့ၢ်ဒ်လဲၣ် ပကစၢ်ယွၤမ့ၢ်တၢ်ဆီတလဲတၢ်, ဆီတလဲပတၢ်စံၣ်စိၤလံတကးဒံးဘၣ်, ကဆီတလဲစ့ၢ်ကီး တနံၤညါအံၤ ကစၢ်ဖိမုၣ်ဖိခွါလၢထိၣ်ကဆှၣ်လီၤအသးလၢကစၢ်အမဲာ်ညါကိးဒ်နီၢ်ဂၤဒဲးအံၤ အတၢ်ထုကဖၣ်အဃိန့ၣ်လီၤ. ပအိၣ်ဒီးဖံဖံစ့လိာ်ဒီးဒူၣ်ဖိထၢဖိ 90 ဘျဲၣ်လံ နကဆိၣ်ဂ့ၤဘၣ်ဖံဒီးဆိၣ်ဂ့ၤဘၣ် ပတံတီအမံၤပှၢ်ပိာ်မုၣ်စ့ၢ်ကီးလၢသးပှၢ်ကတီၢ် နကဆိၣ်ဂ့ၤတံတီ ဒူၣ်ဖိထၢဖိသ့ၣ်တဖၣ် ဒီးတကးဒံးဘၣ် ပထံၣ်အဖံအါထူဒီးဒူၣ်ဖိထၢဖိဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးဖံဖံလီၤအဲၣ်ထူဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ဘါထုကဖၣ်လၢအဖံအဖုကအိၣ်ဆူၣ်အိၣ်ချ့ဃုာ်ဒီးဖိခွါဆံး လၢတၢ်အိၣ်ဆူၣ်အိၣ်ချ့တဂ့ၤကဲၣ်ဆိးဘၣ် ဒီးပှၤအီၣ်ကီၢ်ပထံၣ်ဘၣ်ဘါသကိးတၢ်ဒီးပှၤ နကဆိၣ်ဂ့ၤဘၣ် အဝဲစ့ၢ်ကီးအဖိခွါ Jordan ဖိန့ၣ် ကစၢ်သးဘိယွၤဧၢ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ဃုာ်ဒီး ဖံဖု ကစၢ်သးဆိၣ်ဂ့ၤအီၤလၢသးပှၢ်တီ ပအိၣ်ဒီး ဖုပီဒီးဖံအစံ ဒူၣ်ဖိထၢဖိ နကဆိၣ်ဂ့ၤအီၤ ဝဲသ့ၣ်အိၣ်ဒီးတၢ်လဲၤတၢ်က့ၤ နကဆိၣ်ဂ့ၤအီၤ အံးထွဲကွၢ်ထွဲပၢဆှၢအီၤ, ပအိၣ်စ့ၢ်ကီးဒီးဖံလီၤအဲၣ်ထူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဖံဖံလၢာ်သီဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ, ဘါထုကဖၣ်လၢအန့ၣ်နီၢ်လူ ပထံၣ်ဘါသကိးတၢ်ဒီးပှၤလီၤ. ကစၢ်ဧၢ, စံးဘျုးနၤဒိၣ်မးလၢ 22 သီခါ ဖိမုၣ်ဖိဆီဆီဝဲဒၣ် ဒိးတ့ဒိးဖျီဘၣ်သး ဂ့ၤဂ့ၤဘၣ်ဘၣ်, တကးဒံးဘၣ် 26 သီ အိၣ်ဒီးတၢ်တူၢ်လိာ် ဒီးမ့ၢ်ဝဲဒၣ် reception အသိးန့ၣ် ဘါထုကဖၣ် နကဆိၣ်ဂ့ၤတၢ်ခဲလၢာ်စ့ၢ်ကီး, ပအးလီၤလၢကစၢ်စု ဒိၣ်ကတၢၢ်ဆိၣ်ဂ့ၤဘၣ်ဖံဒူ ဘါထုကဖၣ်လီၤ. အဝဲဘါသကိးတၢ်ဒီးပှၤခဲအံၤစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤဖိလၢအံးထွဲကွၢ်ထွဲအီၤတက့ၢ်. အဒ့ဒီးအဖိမုၣ်ဖိခွါလၢလဲၤမၤလိတၢ်သ့ၣ်တဖၣ်မ့ၢ်ဂ့ၤ လၢအိၣ်ဒီးတၢ်ဖံးတၢ်မၤလၢထံဂၤကီၢ်ဂၤ ဆိၣ်ဂ့ၤအီၤ, ပအိၣ်စ့ၢ်ကီးဒီး ပဒူၣ်ဖိထၢဖိသူၣ်က့သးပှၢ်သ့ၣ်တဖၣ်အကျါ ပထံၣ်ဘၣ်ဖံပှဲၤဖီဒီးဒူၣ်ဖိထၢဖိ ပထံၣ်ဘၣ်ဘါသကိးတၢ်ဒီးပှၤ Bradley အမိၢ်မ့ၢ်မူအဲၣ်မူမ့ၢ်ဂ့ၤ နကဆိၣ်ဂ့ၤအီၤလီၤဆီ Bradley အဝဲဒၣ်အိၣ်ဒီးတၢ်ဆါတခါလၢစးထီၣ်လၢအိၣ်ဖျဲၣ်တုၤခဲအံၤ တဟးပူၤနီတဘျီဘၣ်အဃိ တနံၤအံၤကစၢ်ဧၢ တၢ်ဆၢကတီၢ်လၢအဝဲဒၣ်တဟးဆၢကတီၢ်ဘၣ်လံ. တနံၤညါအံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် တၢ်မၢဖိသ့ၣ်တဖၣ်ဝံၤဆၢထၢၣ်က့ၤ ပဟ့ၣ်နၤလၢကျိာ်လၢစ့ဒုတဘၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ဝံၤဆၢထၢၣ်က့ၤဝဲဒၣ် ပှၤအခီၣ်ဟးဂီၤအသိးန့ၣ် တနံၤညါအံၤဝံၤဆၢထၢၣ်က့ၤ ကစၢ်ဖိခွါဟးထီၣ်က့ၤလီၤက့ၤကသ့, ဃုာ်ဒီးဖံပှဲၤဖီဒီးဒူၣ်ဖိထၢဖိတကးဒံးဘၣ် ညါသ့ၣ်ဖီဒီးဒူၣ်ဖိထၢဖိ နကဆိၣ်ဂ့ၤဝဲသ့ၣ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပအိၣ်စ့ၢ်ကီးဒီး ပထံၣ်ဘၣ်စ့ၢ်ကီးဒၣ် ပနီၢ်အဲရိၣ်ဒီးဒူၣ်ဖိထၢဖိ မ့ၢ်ဒီး Jasper ဒီးဒူၣ်ဖိထၢဖိသ့ၣ်တဖၣ်တကးဒံးဘၣ် ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢအိၣ်လၢကစၢ်မဲာ်ညါ ဖိခွါအဲၣ်တၢ်မူဒီးဒူၣ်ဖိထၢဖိ ပှဲၤခွါကိၣ်တူလ့ဒီးမၤစၢ် ဒူၣ်ဖိထၢဖိ နကဆိၣ်ဂ့ၤအီၤ အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်မဲာ်ညါ သဃဲၤသဃဲၤလၢတၢ်ဘူၣ်တၢ်ဘါလီၢ်ထီဘိသးခု, ဆိၣ်ဂ့ၤဘၣ်စ့ၢ်ကီးပနီၢ် ဝါစတံဒီးဒူၣ်ဖိထၢဖိ ပနီၢ်ထူစ့ဖီဒီးဒူၣ်ဖိထၢဖိတကးဒံးဘၣ် ပအိၣ်စ့ၢ်ကီးဒီးပထံၣ်ဘၣ်ဝဲဒၣ် ပပုၢ်ဒ့ခွါလၢအမ့ၢ် Ricky ဘါသကိးတၢ်ဒီးပှၤကိးမုၢ်ဂီၤစ့ၢ်ကီး နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤထံ ပအါထုကဖၣ်ဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးပဒီပုၢ်ဝဲၢ်အဲၣ်တၢ်မုာ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤလီၤဆီ မိၢ်သးပှၢ် နကဆိၣ်ဂ့ၤမးနိ ပထံၣ်ဘါသကိးတၢ်ဒီးပှၤ နကဆိၣ်ဂ့ၤဘၣ်စ့ၢ်ကီးအပၢ် လၢသးပှၢ်တီတကးဒံးဘၣ် ကဲဝဲသ့ၣ်အဖိအလံၤသ့ၣ်တဖၣ် အိၣ်ဒီးတၢ်သူၣ်ထီၣ်ဘှီထီၣ်ဟံၣ်ဃီ, ဆိၣ်ဂ့ၤအီၤ, ဆိၣ်ဂ့ၤဘၣ်တံၤ အိၣ်ဒီးသွံၣ်ထီၣ် အိၣ်ဒီးနလၢသွံတိတၢ်ဆၢဆါ ကစၢ်ကမၤဘျါ ကစၢ်မံဘၣ်ပိာ်ခွါ မံဘၣ်ပိာ်မုၣ်န့ၣ် ကဆိၣ်ဂ့ၤအီၤ တကးဒံးဘၣ် ကစၢ်ဧၢ ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်စ့ၢ်ကီးဒီးဒူၣ်ဖိထၢဖိလၢလၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်သကိးကစၢ်ယွၤ, ဆၢကဘၣ်တံၤသရၣ်ဆိဒီးဒူၣ်ဖိထၢဖိန့ၣ်ကဆိၣ်ဂ့ၤအတံၤ, သရၣ်အံၤမ့ၢ်ပှၤတဂၤလၢဟ့ၣ်လီၤအသးဒီးကစၢ်သူအီၤဒိၣ်ဒိၣ်မုၢ်မုၢ်, တၢ်အံၤခီအံၤဒီးတၢ်ကွဲးတၢ် တၢ်ကွဲးလံာ်ကွဲးလဲၢ်တကးဒံးဘၣ်လၢတၢ်အံၤခီအံၤဒီးဆိၣ်ဂ့ၤအီၤဒီးတကးဒံးဘၣ် ဆိၣ်ဂ့ၤမၤသးဘိလၢကစၢ်သဃဲၤဒီးအီၤ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ကစၢ်ပဆၢဂ့ၤဘၣ်ဖံသီထူဒီးဒူၣ်ဖိထၢဖိန့ၣ်ကဆိၣ်ဂ့ၤအီၤ ညါ design ထူမိၢ်န့ၣ်ကဆိၣ်ဂ့ၤအီၤတကး ပအိၣ်ဒီးဒူၣ်ဖိထၢဖိလၢအိၣ်လၢသရိာ်စိမိၤပူၤတံၤ stay ထူပၢ် ကစၢ်နဘျုးနဖှိၣ်လီၤ. အဝဲဒၣ်လဲၤခီဖျိအတၢ်လဲၤခီဖျိအကလုာ်ကလုာ်ဘၣ်အိၣ်လၢဃိာ်ပူၤဖးယံာ်ဘၣ်ဆၣ် ပထံၣ်ဘၣ်စးလၢထူၣ်ဖျဲးအီၤမ့ၢ်ပှၤလၢဆီလီၤသးဒီးအိၣ်လၢကစၢ်မဲာ်ညါထီဘိ, ဆိၣ်ဂ့ၤ ဒ် 100 ထူဒီးဆိၣ်ဂ့ၤအမိၢ်သးပှၢ်တကး ပအိၣ်စ့ၢ်ကီးညါဘဲလၢဘါသကိးတၢ်ဒီးပှၤဆိၣ်ဂ့ၤအီခိၣ်ဆိၣ်ချ့ ဃုာ်ဒီးသရၣ်ဖီကဘီအမိၢ်တက့ၢ် တၢ်အံၤတၢ်ဘါခီဖျိသးလၢနၤ ဃုာ်ဒီးပညါမိၢ်ဘါသကိးတၢ်ဒီးပှၤနကဆိၣ်ဂ့ၤအီၤ အိၣ်ဒီးသွံၣ်ထီၣ်တၢ်ဆါဆါလီၤ. ဘၣ်ဆၣ်ကစၢ်နဘျုးနဖှိၣ်အိၣ်ဆိၣ်ချ့ ညါတဘိ ပထံၣ်ဘၣ်လၢပသိၣ်ဒုအဝဲဒၣ်ခီဖျိလၢလဲၤလၢဝ့ၢ်တကူၣ်ဒီးလဲၤကူစါယါဘျါသးနကဆိၣ်ဂ့ၤအီၤ ဒီးပနာ်လၢဘါသကိးတၢ်ဒီးပှၤ နကဆိၣ်ဂ့ၤအီၤ မၤဘျါတၢ်ဆူးတၢ်ဆါခဲလၢာ်ဒီးမ့ၢ်ပှၤလၢအဲၣ်နၤတကးဒီးဆိၣ်ဂ့ၤဖိဒံလၢဘၣ်ထွဲဒီးခဲလၢာ်ခဲဆ့ ဘါထုကဖၣ်စ့ၢ်ကီး ဒီးပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢ ထံၣ်ဘၣ်လၢ Facebook ပူၤ ဖံဖံထူဂ့ၤဒီးဒူၣ်ဖိထၢဖံထူဂ့ၤ ပှၤဃိးဆံဃိးလံ နကဆိၣ်ဂ့ၤအီၤတကးဒံးဘၣ် ဖံခါရံၣ်ဖိ ထံၣ်ဘါသကိးတၢ်ဒီးပှၤတကးဒံးဘၣ် ဒူၣ်ဖိထၢဖိစ့ၢ်ကီးပာ် ဖံဖံဘဲ ကစၢ်သးဘိယွၤနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒီး ဖံဘဲ ဒူၣ်ဖိထၢဖိထံၣ်ဘါသကိးတၢ်ဒီးပှၤ ဖိလၢအံးထွဲကွၢ်ထွဲဖံနကဆိၣ်ဂ့ၤ ဖံဒ်မဲာ်ချံတထံၣ်တၢ်ဘု ဟးစ့ၢ်ကီးတသ့ဘု ဆိၣ်ဂ့ၤအီၤ ကိၣ်ဆိၣ်ချ့လၢသးပှၢ်တီတကးဒံးဘၣ် ပအိၣ်စ့ၢ်ကီး TLD ဒီးဒူၣ်ဖိထၢဖိဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးဖံခရံာ်မ့ၢ်ဒီးဒူၣ်ဖိထၢဖိ ဖံရ့ခါဒီးဒူၣ်ဖိထၢဖိဆိၣ်ဂ့ၤအီၤ ဖုမၤမၤ ဖု Isaac ဒီးဒူၣ်ဖိထၢဖိဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢအိၣ်လၢကစၢ်အမဲာ်ညါ ပထံၣ်ဘၣ်အဝဲသ့ၣ်တဖၣ်လၢဘူၣ်သကိးဘါသကိး ဖံဖရံဒီးဒူၣ်ဖိထၢဖိနကဆိၣ်ဂ့ၤအီၤ ယွၤတၢ်အံၤတၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီး ဖံစၢ် ဖံဘဲ ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပအိၣ်ဒီးဖံ Louis ဒီးဒူၣ်ဖိထၢဖိသ့ၣ်တဖၣ် ကစၢ်နကဆိၣ်ဂ့ၤဒီးမၤဖံမိၢ်ဒိၣ် ဖံမိၢ်ကၠံသ့ၣ်တဖၣ် ပထံၣ်ဘၣ်ဘါသကိးတၢ် ဒ်န့ၣ်အသိး နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် မိၢ်ပၢ်သူၣ်က့သးပှၢ်သ့ၣ်တဖၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါ ပဆၢဂ့ၤဘၣ်ဖံဆါ ကစၢ်ခွံဆ့လွံၢ်လံၤန့ၣ် နကဆိၣ်ဂ့ၤအီၤဃုာ်ဒီးဖံဝါ မဲာ်ချံတထံၣ်တၢ်ဘၣ် ဆိၣ်ဂ့ၤအဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ် သးပှၢ်လံ ဆိၣ်ဂ့ၤအီၤဟ့ၣ်အီၤတၢ်အံၤတၢ်ဘါ န့ၣ်ပအိၣ်စ့ၢ်ကီးဖံမုၢ်ကၠိၣ် ဘါထုကဖၣ်လၢအဂီၢ်လီၤ ဆိၣ်ဂ့ၤအီၤအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤ စီၤပတံသးဒိၣ် Dickson ဘါထုကဖၣ်လၢအဂီၢ်လီၤ ကလံၤဒ်မၤတံာ်တာ်အီၤတခီဘၣ်ဆၣ် စံလၢအဂ့ၤတခီကွဲးဒ်လံာ်အဖၢလီၤ ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီး ဖီဒ်လ့စၢ်အဖံ ကစၢ်ဘါထုကဖၣ်လၢအဖံ အဝဲဒၣ်အိၣ် 25 လံ အိၣ်ဒီးစံးဆၢသူၣ်ဆၢဘၣ်ဆဲးကသံၣ်ကိးမုၢ်နံၤလီၤ ယွၤတၢ်အံၤတၢ်ဘါတကးဒံးဘၣ် ပအိၣ်ဒီးကိၣ်တၢ်မူအမိၢ်လၢသးပှၢ်တီ ဆိၣ်ဂ့ၤဘၣ်ဖံမ့ရံ နကဆိၣ်ဂ့ၤအီၤ ဃုာ်ဒီးဘါထုကဖၣ် အန့ၣ်မ့ရံ ဘါထုကဖၣ်လၢအဂီၢ်လီၤ စီၤအန့ၣ်မုၢ်မုၢ် နကဆိၣ်ဂ့ၤအီၤန့ၣ်တက့ၢ် အန့ၣ်မ့ရံအဝဲအိၣ်ဒီးသဲက့ၤကၠီတဲာ် နကဆိၣ်ဂ့ၤအီၤ ဒီးဆိၣ်ဂ့ၤဘၣ်လံာ်မုၢ်ဖိလၢမ့ၢ် Diana လၢအဝဲဒၣ် စးထူဝဲဒၣ်ကၠီကးအံၤ နကဆိၣ်ဂ့ၤအီၤဒီးပနာ်လၢတၢ်ခဲလၢာ်ကဘၣ်လီၤဘၣ်စး ပခွါမုၣ်လၢလူၤန့ၢ်အီၤ တၢ်ဘၣ်လီၤဘၣ်စးကမၤအသးဒီးကစၢ်ဧၢ ကမူဘၣ်ဒီးမၤလၤကပီၤနၤ ဒီးဘၣ်လုၢ်ဘၣ်စၢၤလၢနၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ညါသရၣ်မုၣ်အ့ဆိၣ် ဘါသကိးတၢ်ဒီးပှၤလီၤ ညါ ကပီၤၡံအမိၢ် ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ သရၣ်မုၣ်ခ့ခ့မၠါ နကဆိၣ်ဂ့ၤအီၤတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဘၣ်တၢ်လုၢ်မူအမိၢ်သ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီး ညါဟူမုၢ်မိၢ်ပထံၣ်ဘၣ် ဘါသကိးတၢ်ဒီးပှၤ ဆိၣ်ဂ့ၤဘၣ် ညါမုၢ်ကိၣ်ဆူၣ်ချ့ ကပှဲၤပှဲၤဘါတကးဒံးဘၣ် ဒ်မ့ၢ်မိၢ်လၢဘိၣ်ဘံဖိသ့ၣ်တဖၣ် တၢ်ထုကဖၣ်အသိးဆိၣ်ဂ့ၤအီၤ ဒီးပဆၢဂ့ၤဘၣ်မၤသရၣ်မုၣ်အဲၣ်ဒုးလီၤ က့ၤလဲၤလၢ အဖိခွါဖိခီဖျိလၢဘၣ်ဒိဘၣ်ထံးလၢ စဲးကၢ ခီၣ်ကး ကစၢ်သးဘိယွၤဧၢ ဒီးမၤကဒံးပသ့ၣ်ညါလၢဘၣ်ထီၣ်တစဲးဒီး ပနာ်လၢဘၣ်ကွဲးဘၣ်ဃါဘၣ်မၤဘၣ်လီၤဘၣ်စးက့ၤ ပူၤလီၤတၢ်ခဲလၢာ်ကဘၣ်လီၤဘၣ်စးသးလၢနၤ ဒီးပသရၣ်မုၣ်အံၤလၢတၢ်လဲၤတၢ်က့ၤဆှၢအီၤ ကစၢ်ဟ့ၣ်အီၤတၢ်ဂံၢ်တၢ်ဘါ တၢ်ဘၣ်လီၤဘၣ်စးခဲလၢာ်ကမၤအသး ဃုာ်ဒီးကစၢ်ဘါထုကဖၣ် ပတံၤသရၣ်ဒိၣ်စၢ်မူ ပထံၣ်ဘါသကိးတၢ်ဒီးပှၤကိးမုၢ်ကလီ ကစၢ်ပတံၤသရၣ်ကဘၣ်အိၣ်ဒၣ်ကသံၣ်ခိၣ်တဘျီလၢကသံၣ်ဆူၣ် ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒီးဒုးသူၣ်တၢ်ဆူးတၢ်ဆါလၢမၤတၢ် ကစၢ်ကမၤဘျါက့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံသရၣ်မုၣ်လၢဂဲၤဆၢထၢၣ်သဃဲၤဒီးကီၢ်လူၢ်ခိၣ်ဆါ ကစၢ်ကမၤဘျါက့ၤအီၤဃုာ်ဒီး ဘါထုကဖၣ်စ့ၢ်ကီး ညါအဲၣ်ထံကီၢ်မိၢ် ပထံၣ်ဘါသကိးတၢ်ဒီးပှၤကိးမုၢ်ဂီၤ ဆိၣ်ဂ့ၤအီၤ သွံၣ်ထီၣ်တၢ်ဆူးတၢ်ဆါအိၣ် မၤဘျါက့ၤန့ၢ်အီၤ ဒ်န့ၣ်အသိးပအိၣ်စ့ၢ်ကီးဒီး အနူဖိအပၢ် ဘါထုကဖၣ်လၢအဝဲဒၣ်စးလၢကလံၤမၤတံာ်တာ်အဝံၤန့ၣ် ဟးထီၣ်က့ၤလီၤက့ၤန့ၢ်လံ ဘၣ်ဆၣ်ကတိၤတၢ်တန့ၢ်ဒံးဘၣ်အဃိ ကစၢ်ဧၢ လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် တၢ်စိတၢ်ကမီၤလၢအိၣ်ဒီးနၤအံၤ ကစၢ်ကလီၤဘၣ်လၢအဝဲအပျံၤလၢအဆူၣ်တခါအံၤဒီးကထူၣ်ကဆှၢလီၤက့ၤဝဲဒၣ်ခဲလၢာ်ခဲဆ့ ဒီးကန့ၢ်က့ၤဒီးအိးထီၣ်က့ၤအဝဲဒၣ်တၢ်ကတိၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပ ပဖုလၢအမ့ၢ်ဒၣ် ကစၢ်သးပူၤတ့တိာ်ဖုဖံသ့ၣ်တဖၣ် သးပှၢ်လံ ဆိၣ်ဂ့ၤဝဲသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ, သးပှၢ်ကိးဂၤဒဲးအနၢ်ကလံၤထီၣ် ဘၣ်ဆၣ်အိၣ်ကၢအိၣ်ခဲကိးဂၤဒဲး နကဆိၣ်ဂ့ၤဘၣ်သရၣ်မုၣ်ကၠံနၢစၢ်အပၢ် အဲၣ်ဖိဖံတကးဒံးဘၣ် ကစၢ်သးအိၣ်နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပူၤတ့တိာ်မိၢ်လၢဘၣ်အိၣ်ဝဲဒၣ်အသဲကသံၣ်ကသီသ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤ, ဒီးသူၣ်ဃ့ထီၣ်တၢ်ဆါတခါအံၤ ကဘျါက့ၤခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးညါဖီလူၤသ့မိၢ် ဘါသကိးတၢ်ဒီးပှၤလီၤ. ဘၣ်ဆၢဝဲဒၣ်ကလံၤအါတိစ့တလါတဘျီအဃိ ဘါထုကဖၣ်ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးညါဝါစၢ်လၢဘၣ်အိၣ်ကလံၤကသံၣ်ကသီစ့ၢ်ကီး ပဖုလၢအမ့ၢ်ဒၣ်မ့ၢ်ရ့ၣ်ဖိဖု ဝဲဒၣ်ကလံၤမၤတံာ်တာ် ဘါထုကဖၣ်လီၤ. ဖံလၢအံးထွဲကွၢ်ထွဲဆိၣ်ဂ့ၤအီၤတကး ပအိၣ်ဒီးသရၣ်မုၣ်တီၢ်ဘါ အဝဲမ့ၢ်လၢကလံၤမၤတံာ်တာ် ဘါထုကဖၣ် ထံဂ့ၢ်လၢ်ထုကဖၣ် ဒီမါဝၤခံဂၤ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ပဆၢဂ့ၤစ့ၢ်ကီး ပအိၣ်စ့ၢ်ကီးဒီးဒူၣ်ဖိထၢဖိ လီၤဆီဒၣ်တၢ် ကစၢ်သးပူၤဒီးမၤနီၣ်ဘိ ဘါထုကဖၣ်လၢအဂီၢ်လီၤ. အဝဲဒၣ်ထီဘိမံမီၢ်တၢ်ဒီးပျံၤတၢ်ဒီးဆိကမိၣ်တၢ်အမျိုးမျိုးအဃိ တယဲတၢ်ကဒံကဒါ လၢအိၣ်ဒီးကစၢ်ဖိမုၣ်ဖိ ကစၢ်ဖိမုၣ်န့ၣ် လၢပှၤကစၢ်ဖိယ့ၣ်ၡူး ကစၢ်ကမၤဘျါက့ၤဒီးနီၣ်ထီၣ်က့ၤအသးဒီးအိးထီၣ်က့ၤအမဲာ်န့ၣ်တက့ၢ်. ကစၢ်ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးမၤဖိပၢ်လၢအနၢ်ကလံၤထီၣ် နကဆိၣ်ဂ့ၤအီၤ ဘါထုကဖၣ်ဖုသးရ့ၣ်ဘီပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ 90 ဘျဲၣ်လံ မဟါကတနွံဟဲဘါယွၤကဲ ကစၢ်ဧၢ ဆိၣ်ဂ့ၤမၤစၢၤဘၣ်ပဖုသ့ၣ်တဖၣ် ပဖံသ့ၣ်တဖၣ် ဖံအ့ဖြ့ၣ်မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒ်စၢ်လၢ 88 ဘျီဒ်ကစၢ်ဘၣ်ဟးဒီးဒိၣ်ထးလီၤ. နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးပတံၤလူၤမီၢ် ကီၢ်လၢကစၢ် ဘါထုကဖၣ်အဂီၢ် တံၤယူၢ်န့ၣ် ဖီပၢ် နကဆိၣ်ဂ့ၤအီၤ သရၣ်မုၣ်ခွံဆၢကြၢးအပၢ်လၢကလံၤမၤတံာ်တာ် ဃုာ်ဒီးအမိၢ် လၢဘၣ်ကွဲးမဲာ်ချံတၢ်ဘၣ်လီၤဘၣ်စး ကမၤက့ၤအသးဂ့ၤဂ့ၤဘၣ်ဘၣ်ဒီးဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢတံၤဒၣ်မံၤပှၤပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဘါထုကဖၣ်တံၤ လၢမ့ၢ်တံၤအ့ၣ်ဒြူပၢ် 80 ဘျဲၣ်လံ ဆိၣ်ဂ့ၤအီၤ ပဆၢဂ့ၤဘၣ်စ့ၢ်ကီး ညါအ့ၣ်ဒြူမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးပဖံလၢအမ့ၢ်ဒၣ်သရၣ်လၢဒိၣ်ထူအမိၢ် ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်အဝဲဒၣ် KTU လၢဝ့ၢ်တကူၣ်ဟဲက့ၤ ဘၣ်ဆၣ်ဘၣ်ဆဲဒံးကသံၣ်အါစ့ ဒီးတကးဒံးဘၣ် ဘၣ် medical check ဒ်အသးအဃိ ဘၣ်အိၣ်လၢသီသံၣ်ခိၣ်တၢ်ဆါဟံၣ်အဖၢလီၤ. ကစၢ်နကဆိၣ်ဂ့ၤဘၣ်ဖံ စံးလီၤဘၣ်က့ၤတၢ်ဆါဟံၣ်ဂ့ၤဘၣ်ဒီးတၢ်ဆူးတၢ်ဆါကဘၣ်လီၤဘၣ်စးက့ၤသးဒီးကဘျါက့ၤ ဖိလံၤလၢအံးထွဲကွၢ်ထွဲ နကဆိၣ်ဂ့ၤကိးဂၤဒဲးဃုာ်ဒီးဒိၣ်ကတၢၢ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးညါဆၢဖိမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အတံၤမီၢ်ပှဲၤပၢ် ဘၣ်စံးလၢဘၣ်ထီၣ်တၢ်ဆါဟံၣ်အပူၤကွံာ်ဒီး ခ့ပလဲၤအိၣ်သကိးန့ၣ် တနၢ်ဟူတၢ်ဘၣ်ကစၢ် ဘၣ်ဆၣ်ပနာ်လၢပမ့ၢ်ဘါထုကဖၣ်ဒီး အဝဲဒၣ်ဘံၣ်မဲာ်သးခု နကဆိၣ်ဂ့ၤအတံၤမီၢ်ပှဲၤပၢ် ညါမီၢ်ပှဲၤမိၢ် ဆိၣ်ဂ့ၤဘၣ်ညါအဲၣ်ဂ့ၤမိၢ်စ့ၢ်ကီး အိၣ်ဒီးသူၣ်ထီၣ်တၢ်ဆူးတၢ်ဆါမၤတၢ်ကဒဲကဒဲဃုာ်ဒီးညါမုၢ်ဖီလၢအမဲာ်ချံကလံၤမၤတၢ်အီၣ်ဒီးဒ်န့ၣ်လံ ဘၣ်ဆၣ်ဘၣ်အံးထွဲမဲာ်ဒံး ညါကနဲထူမိၢ် ဘါထုကဖၣ်လၢအိၣ်လၢလီၢ်မံခိၣ် ကစၢ်လၢစံးလီၤတၢ်ဆါဟံၣ်န့ၣ် အပျိၢ်ဆါန့ၣ်တဘျါဒံးဘၣ်. ဒီးကစၢ်ဧၢ အဝဲအိၣ်ဒီးကၠးကးတၢ်ဆူးတၢ်ဆါ ဘါထုကဖၣ်လၢလီၤဆီအလံၤခွါဖိ ဘါထုကဖၣ်လၢအဂီၢ် ဒီးကစၢ်ဧၢ တဘျီဘျီပဝဲသ့ၣ်တဖၣ်ပဆိကမိၣ်လီၤ. အဂ့ၢ်ဒ်လဲၣ် လံၤခွါဖိ အဝဲဒၣ်မ့ၢ်ပှၤဖိသၣ်ခါအနၢ်လိၤဒိၣ်မး ဘၣ်ဆၣ်ခီဖျိလၢတံၤသကိးသ့ၣ်တဖၣ်အဃိ ခီဖျိတၢ်ရ့တံၤရ့သကိးသ့ၣ်တဖၣ်အဃိ က့ၤအိၣ်ဒီးတၢ်လူၤဘၣ်အသးအဃိ ကစၢ်သးဘိယွၤဧၢ ဖံဒံးမၤတနၢၤဘၣ်. ဘါထုကဖၣ်လၢကစၢ်သးဘိယွၤ နကတဲာ်ကတီၤတၢ်ဆိၣ်ဂ့ၤ ဒီးဒိၣ်ကတၢၢ် ကစၢ်သးဘိယွၤဧၢ ပအးလီၤကစၢ်အဖိခွါ လၢကစၢ်ယွၤကအံးထွဲကွၢ်ထွဲအီၤ ဒီးဒိၣ်ကတၢၢ် တၢ်တဂ့ၤတဝါလၢအမ့ၢ်ဒၣ်တၢ်မူၤတၢ်ဘှီးသ့ၣ်တဖၣ်အံၤ ပာ်တ့ၢ်က့ၤကန့ၢ်ခဲလၢာ် ကမ့ၢ်ဒၣ်ပှၤသးစၢ်ဖိလၢအအိၣ်ဒၣ် 15 နံၣ်ကပိာ်ကပၤလီၤ. အဃိနကဆိၣ်ဂ့ၤအီၤ ဒီးဘါထုကဖၣ်လၢလံၤခွါဖိအံၤ လၢပှၤနစၤရ့းဖိယ့ၣ်ၡူးခရံာ်မံၤကစၢ်ဧၢ ကမ့ၢ်က့ၤတၢ်ဒိးသူသးသပၢၤ လၢကစၢ်သးဘိယွၤအဂီၢ် ဒိၣ်ဒိၣ်မုၢ်မုၢ် ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်ညါကံၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ သရၣ်မုၣ်လ့လ့အမိၢ် ဘါထုကဖၣ် ဒီးဖံဖုသ့ၣ်တဖၣ်လၢအိၣ်လၢသရၣ်မုၣ်လ့လ့အဟံၣ်တကးဒံးဘၣ် ပသ့ၣ်ညါလၢအဝဲသ့ၣ် အကဆီတဒုန့ၣ် ပနၢ်ဟူလၢလဲၤမၤဘၣ်ဒိဘၣ်ထံးဘၣ်စ့ၢ်ကီးပှၤဒီးမ့ၢ်သံဧါ တသံဧါဒ်ပတသ့ၣ်ညါ ဘၣ်ဆၣ်ကဘၣ်လီၤက့ၤတၢ်သ့ၣ်တဖၣ်ကအိၣ်ဝဲလီၤ. ကဘၣ်မၤဘၣ်လီၤဘၣ်စးဒၣ်အိၣ်ဃိ ဘါထုကဖၣ်ပတံၤကနၣ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါလၢဘၣ်သုးကျဲၤက့ၤတၢ် ဒီးဘါထုကဖၣ်ကစၢ်ဧၢ ပဃ့ၢ်ဆိလၢတၢ်ထုကဖၣ်လီၤ. အဂ့ၢ်ဒ်လဲၣ် မၤတဘၣ်ဘၣ်လဲၤဒီးတတုၤဘၣ် ဘၣ်ဆၣ်ကစၢ်ယွၤမၤသ့လီၤ. ဆိၣ်ဂ့ၤဘၣ်ကဆီတဒုစ့ၢ်ကီး သုတမၤဒၢးလၢတၢ်တဂ့ၤ ဘါထုကဖၣ်လီၤ. သရၣ်မုၣ်ဝါထီဘိ ဘါထုကဖၣ်လၢကဆီတဒုအဂီၢ်အဃိ နကဆိၣ်ဂ့ၤဘၣ်သရၣ်မုၣ်ဝါ ဘါသကိးတၢ်ဒီးပှၤ နကဆိၣ်ဂ့ၤစ့ၢ်ကီးအီၤ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် လီၤဆီဒၣ်တၢ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးညါစၢ်တူၢ်ဂီၤမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖံ စီၤခုၣ်အမိၢ် နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢဖံအဲၣ်မူမိၢ် နကဆိၣ်ဂ့ၤအီၤ ဃုာ်ဒီးသရၣ်မုၣ်ခးဖီအမိၢ်ပၢ်လၢသးပှၢ်တီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် လၢဘၣ်မုၢ်ဆ့ၣ်မံပှၤပိာ်မုၣ် နကဆိၣ်ဂ့ၤအီၤ ဆိၣ်ဂ့ၤဒီးညါဖီဃ့လါမိၢ် ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤစ့ၢ်ကီးဒ် ကၠီကၠံအမိၢ်လၢသးပှၢ်တီၤ ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်မၤမုၢ်ဆ့ၣ်အဂီၢ်လီၤ. နကဆိၣ်ဂ့ၤဝဲဒၣ်ဒၢလီၤပူၤဒီးတၢ်ချံတခါ သုတဒိၣ်ထီၣ်တဂ့ၤ. ဒီးကစၢ်ကမၤဘျါက့ၤဃုာ်ဒီးပသရၣ်မနုၤရ့ဘါသကိးတၢ်ဒီးပှၤအဝဲစ့ၢ်ကီးဒ်န့ၣ်လီၤ. လၢအဒၢလီၢ်ပူၤအိၣ်စ့ၢ်ကီး ယံာ်အ့ၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီး မၤမျၢ်ပှဲၤဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး အဝဲဒၣ်တၢ်အချံသ့ၣ်တဖၣ်အိၣ်ဒ်န့ၣ်အသိး ကစၢ်မၤတၢ်မျၢ်ပှဲၤမုၢ်ဘါထုကဖၣ်လၢအဂီၢ် တနံၤညါအံၤ ပျဲဒၣ်တၢ်သးခု လၢကစၢ်ဧၢ နမၤဘျါက့ၤဝဲသ့ၣ်တၢ်ဆူးတၢ်ဆါ လၢအဝဲသ့ၣ်ကစၢ်သးဘိယွၤ ပဘါထုကဖၣ်တ့ၢ်လၢကစၢ်ဒီးကစၢ်ကမၤတၢ်လၢကစၢ်အဝဲသ့ၣ်အစိကမီၤ ယွၤအလၤကပီၤကအိၣ်ဖျါထီၣ်က့ၤအီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးတၢ်ပူၤပှၤပၢၤလီၢ်ဆ့ၣ်နီၤလီၤ. ကစၢ်သးနကဆိၣ်ဂ့ၤအီၤ ဃုာ်ဒီးဒူၣ်ဖိထၢဖိတကးဒံးဘၣ် တနွံညါအံၤမုၢ်ဃုနံၤအိၣ်ဒီးဖိမုၣ်ဖိ တၢ်တ့တၢ်ဖျီဘါထုကဖၣ် အဝဲသ့ၣ်ခံဂၤလၢကိၢ်ဆူၣ်ချ့လီၤဆီတၢ်ပှၤပၢၤလီၢ်ဆ့ၣ်နီၤ ဒီးသွံၣ်ပံာ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဒီးညါ Grace ဘါထုကဖၣ်လၢအဂီၢ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤစၢၤ တံၤလဲၤမူနကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီး ပအိၣ်ဒီးညါမိၢ်အၡံ တကိၢ်လီၤအမိၢ်လၢကလံၤမၤတံာ်တာ်တကးပတံ စးသးညံညိၣ်ထူမ့ၢ်ဂ့ၤ ပတံစၢ်လ့မ့ၢ်ဂ့ၤ ပှၤလုၢ်ကွံာ်အဖုသ့ၣ်တဖၣ်ဒီးတံၤန့ၢ်တၢ်ဂ့ၤဖုသ့ၣ်တဖၣ်လၢအိၣ်ဒီးဆံးက့တၢ်ဆါ သးပှၢ်လၢကသံၣ်သရၣ်ဒ်တကွဲးလၢၤ ဘၣ်ဆၣ်ကစၢ်ဧၢ တနံၤအံၤကစၢ်ယွၤတလဲၤသတးဘၣ် ကစၢ်အံးထွဲကွၢ်ထွဲလီၤ ကစၢ်ကမၤဘျါက့ၤဒီးကစၢ်ကကဲအီၤတၢ်ဂံၢ်တၢ်ဘါဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖံလၢအမ့ၢ်အဖံသန်းစိတ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ စးသးပှဲၤသးပှၢ်လံ ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤမၤစၢၤစ့ၢ်ကီးသရၣ်မုၣ်အဲၣ်ပလဲအမိၢ် အိၣ် 103 နံၣ်လံ အဖံဒုးကစၢ်တသ့ၣ်ညါတၢ်ခဲလၢာ်ဘၣ် ပှၤဘၣ်စီၣ်လီၤ. ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံဖဲထူမိၢ် ဘါထုကဖၣ်လၢအဂီၢ်လီၤ. ကစၢ်စုသံၣ်တခါအံၤ ကစၢ်ကမၤဘျါက့ၤ ဘါထုကဖၣ်ဝဲဖိဖံဖုသ့ၣ်တဖၣ်အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ် ခိၣ်ဆံၣ်ကၠံမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤတကးဒံးဘၣ် ပဆိၣ်ဂ့ၤဘၣ်စ့ၢ်ကီး ညါသးသဲမးမိၢ် နကဆိၣ်ဖံအိၣ် 88 နံၣ် နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်ဒီး တီဖိဖံဖုအဝဲသ့ၣ်ဟဲဘါယွၤတုၤပိာ်မၢ်လီၤ. ကစၢ်ဖံဖု 90 ဘျဲၣ်လံ ဖံ 80 ဘျဲၣ်လံ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သရၣ်မုၣ်စံးစံးကၠီၤအမိၢ်ပၢ်လီၤ. ဖုဖံဒုးလၢာ်လီၤကွံဒိၣ်မး 96 နံၣ်တဂၤ 85 နံၣ်တဂၤ ဟဲဘါယွၤတပျဲၢ်နီတနုာ် နကဆိၣ်ဂ့ၤဝဲသ့ၣ်တဖၣ် ဒီးတကးဒံးဘၣ် ပဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်လၢအံးထွဲကွၢ်ထွဲ နကဆိၣ်ဂ့ၤဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သရၣ်မုၣ်အဲၣ်စတၢ်စ့အမိၢ်ပၢ်သ့ၣ်တဖၣ်လၢသးပှၢ်တီလီၤဆီအတံၤ ဟ့ၣ်အီၤတၢ်ဂံၢ်တၢ်ဘါညါလၢအံးထွဲကွၢ်ထွဲ တံၤစ့ၢ်ကီး နကဆိၣ်ဂ့ၤအခီၣ်ကၢ်တခါကမျၢ်က့ၤ ပအိၣ်စ့ၢ်ကီးဒီးတံၤဘုစဲးမံၤပှၢ်ပိာ်ခွါ နကဆိၣ်ဂ့ၤသးပှၢ်လံ 80 ဘျဲၣ်ဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးအဲၣ်ဖိဖံ နကဆိၣ်ဂ့ၤအီၤဃုာ်ဒီးဘါထုကဖၣ်တံၤသကိးဖးဂုာ်ဖိ ကစၢ်ဒူၣ်ဖိထၢဖိဘါသကိးတၢ်ဒီးပှၤလီၤ ပနာ်လီၤ ကစၢ်သးဘိယွၤဘါထုကဖၣ်အဃိ တၢ်စံးလီၤစှၤလီၤဒုးတအိၣ်ဘၣ် ခီဖျိလၢတၢ်ဆၢကတီၢ်လၢကစၢ်ယွၤကကျဲၤတၢ်ဆၢကတီၢ် ယွၤကမၤတၢ်သမူပှၤဒီးယွၤလၤကပီၤကအိၣ်ဖျါထီၣ်တံၤ ဝဲခိၣ်တခီလီၤ. သွံၣ်ထီၣ်တၢ်ဆူးတၢ်ဆါ ဟဲဘါယွၤအဃိလီၤဃံၤ ဒီးတုၤလၢန့ၣ်ပံၤဒီး ပှၤလၢ တုၤလၢန့ၣ်ပံၤဒီး လၢသးပ့ၤနီၣ်သးအါတက့ၢ်သံလီၤ. ဘၣ်ဆၣ်အဝဲဒၣ် ကစၢ်ဘျုးအိၣ်နီၣ်က့ၤသး ဒီးက့ၤအိၣ်လၢလီၢ်မံခိၣ် 7 နံၣ်လံ ခီဖျိလၢကလံၤမၤတံာ်တာ် ဒီးအခီၣ်န့ၣ် ကစၢ်သးဘိယွၤလၢအဟူးတခီန့ၣ် ထွဲဒီးဝဲတန့ၢ်ဘၣ်အဃိ ကစၢ်ဘါထုကဖၣ် နကဆိၣ်ဂ့ၤဘၣ်ဖိလၢအံးထွဲကွၢ်ထွဲ မါလၢအံးထွဲကွၢ်ထွဲ နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါတခါအံၤလၢပှၤနစၢ်ဖိယ့ၣ်ၡူးခရံာ်မံၤ ပနာ်လၢကစၢ်ယွၤ အမံၤပဘိးဘၣ်သ့ၣ်ညါအံၤ ကစၢ်ကမၤတၢ်လီၤလးလီၤ. အဂ့ၢ်ဒ်လဲၣ် မံၤလၢမူခိၣ်ပလၢ်ဟီၣ်ခိၣ်ဖီခိၣ်မံၤဂၤဒံးဘၣ် ထဲယ့ၣ်ၡူးမံၤမ့ၢ်တၢ်အံၤက့ၤခီၣ်က့ၤလၢပဝဲကိးဂၤဒဲးအဂီၢ်အဃိ တၢ်ဘျုးလီၤဆိၣ်ဂ့ၤမၤစၢၤစ့ၢ်ကီးဒ် ပအိၣ်စ့ၢ်ကီးဒီး တုၤကပၤနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဆိၣ်ဂ့ၤအီၤ အံးထွဲကွၢ်ထွဲပၢဆှၢအီၤန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် ဒီပုၢ်ဝဲၢ်အဲၣ်ပူပူအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်သိးပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်ကစၢ် နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ညါစံးဘၣ်မိၢ် သွံၣ်ထီၣ်တၢ်ဆူးတၢ်ဆါ မၤဘျါက့ၤအီၤဃုာ်ဒီး ဘါထုကဖၣ်စ့ၢ်ကီးလၢဖံကစၢ်မၤမါ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အဲၣ်ဖိမိၢ်လၢသးပှၢ်အတီ ဆိၣ်ဂ့ၤဘၣ်စ့ၢ်ကီးဒ် ပတံၤလုၢ်ပှ့ၤဒီးအမိၢ်သးပှၢ် နကဆိၣ်ဂ့ၤအီၤဃုာ်ဒီး ဘါထုကဖၣ်စ့ၢ်ကီး ဒီကလုာ်ထူဖံလၢအိၣ်ဒီးစုခုၣ်ခီၣ် ကစၢ်ကမၤဘျါက့ၤ ဆိၣ်ဂ့ၤညါထံဖီလၢဘၣ်တြီဃာ်သးလၢစဲးအပုၢ်ပိာ်မုၣ်လၢကလံၤမၤတံာ်တာ် ဆိၣ်ဂ့ၤဘၣ်ညါထြုးခံစ့လး ဘါထုကဖၣ်လၢအဂီၢ်လီၤ. လီၤဆီမၤအံၣ်စတၢ် ဘါထုကဖၣ်လီၤ. သ့ၣ်ညါက့ၤဝဲဘၣ်ဆဲးဝဲဒၣ်ကသံၣ်အဃိ ဘါထုကဖၣ်လၢနကဟ့ၣ်အီၤတၢ်စိတၢ်ကမီၤ ဒိၣ်ကတၢၢ်ယတၢ်ဂံၢ်တဘါ မ့ၢ်ပှၤလၢအမၤနသးခုကစီၣ်သပှၢ်ပှၢ်လီၤ. ဆိၣ်ဂ့ၤအီၤန့ၣ်တက့ၢ် ညါထြုးခံစ့လးစ့ၢ်ကီး မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဘါထုကဖၣ်လၢပအိၣ်ဒီးသရၣ်မုၣ်အဲၣ်ဖီထူအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးမုၢ်အပိာ်ခွါ သးကထူၣ်ဖျဲးယံာ်လံ တထူၣ်ဖျဲးဒံးဘၣ် ဆိၣ်ဂ့ၤဘၣ်မုၢ်အပိာ်မုၣ်ဃုာ်ဒီး သရၣ်မုၣ်ဖီလၢအယံၤအမိၢ်လၢသးပှၢ် စီၤပူၤဒ့ဝါစ့ထံအမိၢ် ကစၢ်တမ့ၢ်ပှၤလၢအလီၤတူာ်လိာ်ဒံးနၤဘၣ် နကဆိၣ်ဂ့ၤအီၤဃုာ်ဒီး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ညါစီၤသီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးပျိာ်ဆါ ကစၢ်ကမၤဘျါက့ၤဃုာ်ဒီး စးသးဘှံးအတံၤသကိးဖးလံမုၢ်အပိာ်မုၣ်လီၤ. အဖံဒ်မ့ၢ်ပှၤလၢဘၣ်ကွၢ်လိလီၤ မ့ၢ်ပှၤလၢအဲၣ်ယွၤပျံၤယွၤဒိၣ်မး ခုဘါယွၤဒိၣ်မး သး 90 ဘျဲၣ်လံ ဘၣ်ဆၣ်တလီၤတူာ်လီၤကာ်နီတဘျီ နကဆိၣ်ဂ့ၤမၤစၢၤဘၣ်စ့ၢ်ကီး တံၤတၢ်ကဒုလၢကလံၤမၤတၢ် ဆိၣ်ဂ့ၤမၤဘျါက့ၤဃုာ်ဒီး ဖံဖီဂ့ၤဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ဖိလၢအံးထွဲကွၢ်ထွဲ နကဆိၣ်ဂ့ၤအဝဲကလံၤမၤတၢ် ကစၢ်ကမၤဘျါက့ၤ ဆိၣ်ဂ့ၤကွၢ်ဒုမိၢ် ဘါထုကဖၣ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးအိၣ်ဆူၣ်အိၣ်ချ့ဘါထုတၢ်ဝါမိၢ်ပၢ်သ့ၣ်တဖၣ်လၢသးပှၢ်တီၢ်ဆံးဒီးမၤစၢၤဘၣ်စ့ၢ်ကီး ပအိၣ်စ့ၢ်ကီးဖံဖီဒိၣ် ဘါထုကဖၣ်လၢအဂီၢ်န့ၣ်သိးဖံသရၣ်ဖီဝါဒိၣ်စ့ၢ်ကီး ဘါသကိးတၢ်ဒီးပှၤ နကဆှၢအီၤ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် Sophia အဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဆှၢဘၣ်စ့ၢ်ကီး နီၢ်မုၢ်မုၢ်မၤကတနံၤဘၣ်နုာ် operation ဘါထုကဖၣ်လၢတၢ်ဘၣ်လီၤဘၣ်စးခဲလၢာ်ကမၤသး နီၢ်မုၢ်စိအမိၢ် နကဆှၢအီၤ ဃုာ်ဒီးဒီပုၢ်ဝဲၢ်သးမုာ်အမိၢ် ဃုာ်ဒီးဘါထုကဖၣ်ညါ ဒၣ်လီၤ ဒၣ်အဲၣ်ဆိလၢခီၣ်သံၣ်တခါအံၤ ကစၢ်ကမၤဘျါက့ၤဆှၢဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ကစၢ်သးဘိယွၤဧၢ, ဆၢန့ၣ်သးမူအဖံဖုလၢသးပှၢ်တီၢ်ဆံးအီၤန့ၣ်တက့ၢ်. ပအိၣ်စ့ၢ်ကီးဒီးသူၣ်က့သးပှၢ်လၢအိၣ်လၢကစၢ်ခီၣ်ထံးမဲာ်ညါ ဘါထုကဖၣ်လၢကစၢ်ကမၤဘျါက့ၤအီၤဒီးတနံၤအံၤတၢ်ကိးထီၣ်အဝဲသ့ၣ်တဖၣ် မ့ၢ်ဒ်ဘၣ်သ့ၣ်ကိးတနီၤလီၤ ဘၣ်ဆၣ်နကဆှၢဝဲသ့ၣ်ကိးဂၤဒဲး အံးထွဲကွၢ်ထွဲပၢဆှၢလဲၤဃုာ်တၢ်ဒီးန့ၣ်တက့ၢ်. ကစၢ်သးဘိယွၤဧၢ, ဆှၢဘၣ်စ့ၢ်ကီးဒ်တနံၤအံၤပအိၣ်ဒီးကသံၣ်သရၣ်ဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ဆှၢဝဲသ့ၣ်ကိးဂၤဒဲး, ဆှၢဘၣ်စ့ၢ်ကီးဒ်အဝဲသ့ၣ်တၢ်ဆၢတဲာ်ယွၤလၤကပီၤကိးဖျါထီၣ် လၢတၢ်ကူစါယါဘျါတကး ပအိၣ်စ့ၢ်ကီးဒီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ် တရံးဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ် ပထံၣ်ဘူၣ်သကိးဘါသကိးတၢ်ဒီးပှၤ ဆှၢဝဲသ့ၣ် ပဒီပုၢ်ဝဲၢ်လၢမၤလၢ NGO တၢ်ဖံးတၢ်မၤ ဆှၢဝဲသ့ၣ်လဲၤဃုာ်တၢ်ဒီးအီၤ, ဆှၢဘၣ်စ့ၢ်ကီးဒ်ကစၢ်ပထံၣ်အီၤညါထိၣ်မုၢ်နၤသ့ၣ်တဖၣ် လၢဘါသကိးတၢ်ဒီးပှၤဒီပုၢ်ဝဲၢ်လၢမၤလၢ NGO တၢ်ဖံးတၢ်မၤ တနီၤနကဆှၢအီၤ လီၤဆီဖိခွါ William ထိဘၣ်ဖီၣ်ဃာ်စၢဃာ် ကစၢ်ကထူၣ်ဖျဲးထီၣ်က့ၤတကးဒံးဘၣ် ကစၢ်ဖိခွါငွေဖြူမ့ၢ်ဂ့ၤ ဖိခွါလၢာ်ထူမ့ၢ်ဂ့ၤ ဖိခွါလ့ကပီၤသ့ၣ်တဖၣ် နကဆှၢအီၤ ဒီးတကးဒံးဘၣ် ကစၢ်သးဘိယွၤဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢကူၣ်လဲၤမၤကၤတၢ်လဲၤတၢ်က့ၤတၢ်ဆိၣ်ဂ့ၤဘၣ်ပှ့ၤတခွါန့ၣ်ကျၢၤထူ လၢဒီးသိလ့ၣ်တၢ်ဖံးတၢ်မၤ ဘၣ်လဲၤတၢ်က့ၤတၢ် နကဆှၢဟံၣ်ဖိဃီဖိ ဃုာ်ဒီးဘါထုကဖၣ်စ့ၢ်ကီး ပဝဲဖိခွါ Joseph သ့ၣ်တဖၣ်စ့ၢ်ကီးမ့ၢ်ပှၤလၢအမၤသိလ့ၣ်တၢ်ဖံးတၢ်မၤ ဘါသကိးတၢ်ဒီးပှၤမၤစးထီၣ်လဲၤတၢ်လီၤ. ဆှၢဝဲသ့ၣ် ဆှၢမၤစၢၤဘၣ်စ့ၢ်ကီးပအိၣ်ဒီး ဒူၣ်ဖိထၢဖိလၢကူၣ်လဲၤမၤကၤတၢ် တနီၤကစၢ်သးမ့ၢ်ပှၤသ့ၣ်တဖၣ် လၢဖံးတၢ်မၤတၢ်လၢတၢ်ခူၣ်လၢာ်ခူၣ်ထူ ကစၢ်ဧၢ အဝဲသ့ၣ်တၢ်ဖံးတၢ်မၤတခါဒုးမ့ၢ်တၢ်တခါလၢဘၣ်လီၤလၢတၢ်ပူၤဖးယီၤ အဃိတၢ်မံကဲထီၣ်သးတခါခါဒုးကစၢ်သးဘှဲအိၣ်တၢ်သံလီၤ. အဃိဘါထုကဖၣ်လၢနကဒီတဒၢဝဲသ့ၣ်တဖၣ်လၢတၢ်လုၢ်အီၣ်သးသမူစ့ၢ်ကီးန့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်မနီၤမၤလၢစံာ်ပှဲၤတၢ်ဖံးတၢ်မၤ ဒီးပသ့ၣ်ညါဟီၣ်ခိၣ်လၢစံာ်ပှဲၤသ့ၣ်တဖၣ် ခံကစၢ်ပသ့ၣ်ညါဟီၣ်ခိၣ်တကျး နမ့ၢ်တပၢတမံၤအီစၢ်န့ၣ် တမ့ၢ်တၢ်အညီဘၣ်အဃိ ဘါထုကဖၣ်လၢပှၤမၤစံာ်မၤဝဲသ့ၣ်တဖၣ်အဂီၢ်လီၤ. ဒီးကစၢ်ပငါတနံၤပှၤတကူးဘၣ်ဘုအါလီၤအဃိ ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအသီ ဒီးဘါထုကဖၣ်လၢကစၢ်နကဆှၢပဒီပုၢ်ဝဲၢ်မၤလၢဆီၣ်ကရၢတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးဆိၣ်ဂ့ၤအီၤ ပအိၣ်စ့ၢ်ကီးကစၢ်ဖိခွါလၢမၤလၢသ့ၣ်ပှၢ်ကဆီတၢ်ဖံးတၢ်မၤလီၤ. စံးဘျုးနၤလၢပတၢ်အိၣ်ဖှိၣ်စၢၤဟဲက့ၤတုၤဂ့ၤဂ့ၤဘၣ်ဘၣ်လၢတၢ်အိၣ်ဖှိၣ်မနုၤအမံၤ ဒီးပဆၢဂ့ၤဘၣ်စ့ၢ်ကီးဒ်တၢ်အိၣ်ဖှိၣ်ဖိစၢၤသ့ၣ်တဖၣ်တနီၤ တၢ်ပူၤသူၣ်က့သးပှၢ်တနီၤ ကဟဲက့ၤတုၤစ့ၢ်ကီး ကဆှၢဘၣ်ပဝဲခွါကိးစ့လါ နကဆှၢအီၤ နကဟ့ၣ်ဟံၣ်ဖိဃီဖိလၢကစၢ်သးအဲၣ်နသး သးခုကစီၣ်သိးကဘၣ်ဆိၣ်လၢနၤ ဒီးတကးဒံးဘၣ်ပအိၣ်ဒီးပဒီပုၢ်ဝဲၢ်တနီၤလၢအိၣ်လၢပှၢ်လၢ်ကျါ ဖိလံၤတနီၤလၢပှၢ်လၢ်ကျါလၢသ့ၣ်တၢ်ဖံးတၢ်မၤလီၤ. ကစၢ်သးဝဲဆိၣ်ဂ့ၤဘၣ် အဝဲသ့ၣ်ဟံၣ်ဖိဃီဖိ ဒီးတကးဒံးဘၣ် ဆ့စီလၢသူဝဲအဂုာ်လၢတၢ်တလံၤတလဲၣ် သိလ့ၣ်လၢလဲၤထီၣ်လၢအဝဲသ့ၣ်တဖၣ်အဂုာ်လၢတၢ်အဂၤအဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် တၢ်ဘၣ်ထွဲလိာ်သးအဒိၣ်ကတၢၢ် ကစၢ်သးဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးကစၢ်ဖိကီၢ်ဖိကအိၣ်ဆူၣ်အိၣ်ချ့တကး ခီပနံၣ်လၢမၤသကိးတၢ်သူၣ်တီသးရၤန့ၣ်တက့ၢ်. ကစၢ်ဧၢ တုၤဆၢကတီၢ်ဘၣ်ခဲက့ၤတုၤဂ့ၤဘၣ်ပှဲၤဒီးသးခု ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနံၤညါအိၣ်ဒီး appointment သ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တနံၤညါပအိၣ်စ့ၢ်ကီးကစၢ်ဖိမုၣ်ခွါသ့ၣ်တဖၣ် ဘၣ်ကွၢ်ဆၢၣ်မဲာ် cancer တၢ်ဆါ ပပာ်တၢ်ဆါတခါလၢအဆိကတၢၢ်အဂ့ၢ်လၢပှၤလၢအနၢ်ဟူ cancer တၢ်ဆါဆါန့ၣ် အဝဲသ့ၣ်အသးလီၤချ့မး ကစၢ်ဧၢ တနံၤညါအံၤတမ့ၢ်တၢ်ဆါတခါအံၤကမၤသံပှၤ တနံၤညါအံၤတၢ်သံတၢ်မူန့ၣ်အိၣ်ဒၣ်လၢကစၢ်ယွၤအစုပူၤလီၤ. အဂ့ၢ်ဒ်လဲၣ် ကစၢ်ဧၢ တနံၤညါအံၤတၢ်လၢအဒိၣ်န့ၣ် ကစၢ်ယွၤတအိၣ်နီတခါဘၣ်အဃိန့ၣ် တနံၤညါအံၤပဘိးဘၣ်သ့ၣ်ညါတၢ်ဆူးတၢ်ဆါသ့ၣ်တဖၣ်လၢ ပနစီၤဖိယ့ၣ်ၡူးခရံာ်မံၤ မ့ၢ်ကစၢ်တဂၤလၢပျၢ်ပတၢ်သရူးမးဒီးမၤဘျါက့ၤတၢ်ဆူးတၢ်ဆါ COVID န့ၣ် လၢ cancer ပာ် ဆိၣ်ဂ့ၤပဒီပုၢ်ဝဲၢ် တံကါလၢအိၣ်ဒီး throat cancer မး small လၢပဒုးနဘျုးနဖှိၣ်ဒိးန့ၢ်တၢ်ဆူးတၢ်ဆါအဂ့ၤကတၢၢ်လံ ဒ်န့ၣ်အသိးပဒီပုၢ်ဝဲၢ်အဲၣ်ဒိးဝါန့ၣ် ကစၢ်ဘျုးအီၤဒိးန့ၢ်တၢ်ဆါအဂ့ၤကတၢၢ်လီၤ. အဃိကစၢ်ပထံၣ်ဘၣ်လၢပှၤဘၣ် cancer သ့ၣ်တဖၣ်လၢအါတက့ၢ်ပဘၣ်ဘၣ် ဒီးပထံၣ်လၢအသံလီၤ. ဘၣ်ဆၣ်လၢအဂ့ၤက့ၤသ့ၣ်တဖၣ် စံးဘျုးက့ၤကစၢ် အိၣ်ဂီၢ်မုၢ်ဂီၢ်ပၤလၢတနံၤညါပမဲာ်ညါဒီးကစၢ်ပထံၣ်အဝဲသ့ၣ်တၢ်အုၣ်သးဒၣ်လဲာ်လီၤ. အဃိကစၢ်ဘါထုကဖၣ် ဒီးပကဘါထုကဖၣ်လီၤ. အဂ့ၢ်ဒ်လဲၣ် ပမၤအကသံၣ်အဂ့ၤကတၢၢ်မ့ၢ်တၢ်ထုကဖၣ်လီၤ. တဲဒီးပှၤကိးဂၤဒဲးလီၤ allergic တအိၣ် ဒီးကစၢ်သးဘိယွၤတၢ်ထုကဖၣ် လၢပဘါထုကဖၣ်ဒ်ကစၢ်ကမ့ၢ်တၢ်ဘၣ်ကစၢ်သးမၤတၢ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် cancer တၢ်ဆါဆါလၢဘၣ်ဆဲးဝဲဒၣ် chemo လီၤဆီဒၣ်တၢ်မၤ ဆ့ဖုဘၣ်သကိးတၢ်ဘၣ်ဆဲး chemo ဒီတနံၣ်လီၤ. နကဆှၢအီၤတကးဒံးဘၣ် ဆှၢဒီးမၤစၢၤမၤသရၣ်မုၣ်အါမုၢ်ဘၣ်ဆဲး chemo တကးပတံ လၢအမ့ၢ်ဒၣ်ကစၢ်သးဘိ lead number နကဆှၢအီၤတကးဒံးဘၣ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ ဘၣ်ဒီးအဲၣ်ဒိး ဒီပုၢ်သရၣ်အဲၣ်ဒိးဝါအမံၤပှၤပိာ်မုၣ် လၢအဝဲဒၣ်ဘၣ်ကွၢ်ဆၢၣ် stage ဖးထီလံ ဘၣ်ဆၣ်ကစၢ်နာ်ဝဲလၢတၢ်ထုကဖၣ်ကမၤဘျါက့ၤအီၤ ဒ်န့ၣ်အသိးပဒီညါဘူၣ်လၢဘၣ်ကွၢ်ဆၢၣ် cancer တၢ်ဆူးတၢ်ဆါ ဒ်န့ၣ်အသိးဘါထုကဖၣ်စ့ၢ်ကီး ကစၢ်သးဘိယွၤ နကဆှၢဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပညါရွှေ ပ ညါၡွံဖီလၢဘၣ်ကွၢ်ဆၢၣ်မဲာ်ဒီး ဝဲဒၣ် ဘၣ်ဃးဒီးကစၢ်သးဘိယွၤဧၢ, အသအ့ၣ် cancer ဘါထုကဖၣ်လၢဝဲဒၣ်အဂီၢ်စ့ၢ်ကီး, ဒ်သိးဖိမုၣ်ဆၣ်လီၤအဲၣ်လၢဘၣ်ဆဲးဒၣ် chemo နကဆိၣ်ဂ့ၤဘၣ်ဆၣ်ခိၣ်အူ ဒီးပလါပှဲၤဖီ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီး သရၣ်မုၣ်နိနၤသ့ၣ်တဖၣ် သရၣ်မုၣ်အ့ဘ့းန့စၢ်သ့ၣ်တဖၣ် ဘါထုကဖၣ်အဝဲသ့ၣ်ဒ်ကစၢ်အဘျုးအဖှိၣ် အိၣ်ကသံၣ်သီခိၣ်ပှဲၤ သရၣ်ထံမုၣ်ဖိမုၣ်သဒါ နကဆိၣ်ဂ့ၤအီၤမၤတၢ်ယၢၤ သရၣ်လုၢ်ဒီးအဝဲၢ်မုၣ်တကးဒံးဘၣ် ဘါထုကဖၣ်စ့ၢ်ကီး, လၢပအိၣ်ဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ် cancer တၢ်ဆါဆါ ပအိၣ်ဒီးဖိခွါဖိတဂၤလၢအိၣ်ဒီးတနံၣ်ဘျဲၣ်ဘျဲၣ်ဖိ လၢဝဲဒၣ်ဘၣ် cancer အယိၤ cancer ဘါထုကဖၣ်လၢဝဲဒၣ်အဂီၢ်စ့ၢ်ကီးလီၤ. ကစၢ်သးဘိယွၤအဃိတနံၤညါအံၤ ပဝဲသ့ၣ်တဖၣ်ကယဲၢ်ပတၢ်ဘၣ်ယိၣ်ဘၣ်ဘီ ပဟဲတီၢ်လၢကစၢ်ယွၤအအိၣ်သ့, ပတီၢ်ဒီးန့ၢ် ဒီးအဝဲဒၣ်မၤဘျါက့ၤသ့အဃိတနံၤညါအံၤကစၢ်ဧၢ, ပဝဲသ့ၣ်တဖၣ်ပအးလီၤပသးလၢကစၢ်မဲာ်ညါ မျးကယၤပှဲၤပှဲၤ ကစၢ်မၤတၢ်မျးကယၤပှဲၤပှဲၤန့ၣ်တက့ၢ်. ဒီးအဒိၣ်ကတၢၢ် တၢ်ခဲလၢာ်ဒ်မ့ၢ်ဒၣ်ယွၤအလၤကပီၤလီၤ. တမ့ၢ်လၢပခိၣ်နီတခါဘၣ် ကစၢ်ဧၢ, တၢ်လၤကပီၤခဲလၢာ်မ့ၢ်နတၢ်ဟဲလၢနၤဒီးအကြၢးဒီးကစၢ်ယွၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘၣ်သ့ကလံၤပူၤဒ်မဆံးစၢ်ဖီ ပအိၣ်စ့ၢ်ကီးတံၤသကိးမူဒံးလၢဘၣ်သ့ကလံၤတခံသီတဘျီ ပတံၤသကိးဒံကိး နကဆိၣ်ဂ့ၤဒီးမၤစၢၤစ့ၢ်ကီး အါန့ၢ်ရတီလၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် မဒီမုၢ်လံဒံးလၢကလံၤပူၤလဲၤအိၣ်တကးဒံးဘၣ် ပတံၤစ့ပာ် ဆိၣ်ဂ့ၤဘၣ်စ့ၢ်ကီး ကူမၤဖိအမိၢ်ပၢ်သ့ၣ်တဖၣ် တကးဒံးဘၣ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်ကလံၤတၢ်ဂံၢ်စၢ်ဘါစၢ် ဘၣ်ဆဲးကသံၣ်ကသီသ့ၣ်တဖၣ် ဒီးတကးဒံးဘၣ်တနီၤကစၢ်သးဘိယွၤဧၢ, အဝဲသ့ၣ်တဖၣ်ဘၣ်သ့ကလံၤတနီၤလိၣ်ဘၣ်ဝဲဒၣ်တၢ်ဂံၢ်တၢ်ဘါလၢကတလဲဝဲဒၣ်ကလံၤစ့ၢ်ကီး နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး လၢလီၢ်ကျဲသနၢၣ်စုာ်စုာ်ကိးဂၤဒဲး ကစၢ်ဧၢ နမၤဘျါက့ၤအီၤသ့လီၤ. ဒီးပနာ်သပှၢ်လၢကစၢ်ကမၤဘျါက့ၤအဝဲသ့ၣ်တဖၣ်အဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ်, လီၤဆီဒၣ်တၢ် ကစၢ်သးဘါထုကဖၣ် လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး ယံာ်ဘျါလံဘဲနၤသ့ၣ်တဖၣ် ဒ်မ့ၢ်သရၣ်အံၣ်စဲဝါ ကစၢ်ဘျုးဖှိၣ် အဝဲဒၣ်ကစၢ်သးဘိယွၤဧၢ ကိညၢ်အီၣ်တၢ်သ့ခဲလၢာ်ဃးလံ ဆိၣ်ဂ့ၤဘၣ်သရၣ်မုၣ်ရိၣ်စံသ့ နၢ်ဟူလၢအခီၣ်တကံဒံး ဘါထုကဖၣ်လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးညါသးဖီ ဖိမုၣ်ကလုာ်မုၣ် အိၣ်ဒီးယံာ်ဘျါလံဘဲနၤတကးဒံးဘၣ် ကစၢ်ဘါထုကဖၣ်စ့ၢ်ကီးလၢဖိမုၣ်ညါစံအံမိၢ် နကဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဒီပုၢ်ဝဲၢ်တနီၤလၢကစၢ်သးဘိဘၣ်ကွၢ်ဆၢၣ်မဲာ်ဒီးယံာ်ဘျါလံဘဲနၤလီၤဆီ ဒီပုၢ်ဝဲၢ်မနီစၢ်ယဲၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဆိၣ်ဂ့ၤအီၤ ဒီးတကးဒံးဘၣ်တနီၤဒ်လံဘဲနၤယိယိဒ်သိးမ့ၢ်ပုၢ်ဒ့မ့ၢ်ရံဖိ တကးဒံးဘၣ်ပုၢ်ဒ့မုၣ်လၢမ့ၢ်ဒၣ် ကစၢ်သးဘိနကဆိၣ်ဂ့ၤဘၣ် ပဘါထုကဖၣ်လၢဂီၤစ့ဂီၤမ့ၢ်ဂ့ၤ ဒီးဖိမုၣ်ဖိခွါလၢတၢ်ခုကယာ်ကၠိတနီၤအိၣ်ဒီး လံဘဲနၤတၢ်ဆူးတၢ်ဆါလီၤ. ဘါထုကဖၣ်ကစၢ်ဧၢ နမၤဘျါက့ၤတ့ၢ်လံသိးကဘျါက့ၤ ဒီးပအိၣ်စ့ၢ်ကီးဒီးဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒ်မ့ၢ်ဒၣ်သရၣ်မုၣ်အဲစတၢ်စ့ဖိမုၣ်ဖိန့ၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢဖိသၣ်ဆါတခါအံၤအိၣ်ဒီးဟီၣ်ခိၣ်ဒီတဘ့ၣ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဒီးကစၢ်ဧၢ မိၢ်လၢအံးထွဲကွၢ်ထွဲနကဆိၣ်ဂ့ၤအီၤတကးဒံးဘၣ် ဖိခွါထူဖိလၢဘၣ်အိၣ်ဝဲဒၣ်ထံၣ်ဘ့ၣ်ကသံၣ်ကသီနကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ဟံးန့ၢ် treatment သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲးတကးဒံးဘၣ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါလီၤဆီ ပညါအဲၣ်ထူဘါထုကဖၣ်လၢအဂီၢ်လီၤ. အိၣ်ဒီးအယူဖှးတၢ်ဆူးတၢ်ဆါ ဘၣ်အိၣ်ကသံၣ်ကသီစ့ၢ်ကီး ညါမဲာ်ယဲၢ်လၢအိၣ်ဒီး စံးဆၢသွံၣ်ဆၢဃုာ်ဒီးညါထူမိၢ်လၢစံးဆၢသွံၣ်ဆၢသွံၣ်ထီၣ်တကးဒံးဘၣ် ပအိၣ်စ့ၢ်ကီးဒီး ညါလၢမ့ၢ်ဒၣ် Caroline မိၢ်လၢအိၣ်စ့ၢ်ကီးဒီးသွံၣ်ထီၣ်တၢ်ဆူးတၢ်ဆါ စ့ၢ်ကီး မ့ၢ်ဖိမိၢ်လၢအိၣ်ဒီးစံးဆၢသွံၣ်ဆၢ သံန့ၢ်ရူအိၣ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါ မိၢ်ထူထူဒီမါခံဂၤလၢနကဆိၣ်ဂ့ၤအီၤ ဆိၣ်ဘၣ်စ့ၢ်ကီးဒ် ဘါထုကဖၣ်လၢတံၤသကိးသးဝါဃုာ်ဒီးမါအဲၣ်စ့ဒူၣ်ဖိထၢဖိ ဘါထုကဖၣ်လၢအဝဲသ့ၣ်တဖၣ်အဂီၢ် နကဆိၣ်ဂ့ၤအီၤ ဒီးတကးဒံးဘၣ်ဆိၣ်ဂ့ၤ မၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးမၤကဲ လၢဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်မၤဘျါကအိၣ် ၡကံ နကဆိၣ်ဂ့ၤအီၤဃုာ်ဒီးသရၣ်တံၤသရၣ်ဒိၣ်ပနၢ်တူၢ် အဝဲဒၣ်က့ၤအိၣ်လၢလီၢ်မံကီၢ်အပျိာ်ဆါ ကစၢ်ကမၤဘျါက့ၤအီၤဃုာ်ဒီး ကစၢ်သရၣ်မုၣ်ဒိၣ်ဘၣ်ခွဲးဃာ်မဲာ်ချံ နကဆိၣ်ဂ့ၤဃုာ်ဒီးသရၣ်မုၣ်ဖီလူလၢဘၣ်အိၣ်ဒၣ်စံးဆၢသွံၣ်ဆၢကသံၣ်သရၣ်မုၣ်ဖဲထူ သရၣ် ပဘါထုကဖၣ်စ့ၢ်ကီးလၢကစၢ်သးဝံၣ်နကသရၣ်မုၣ်ဖဲစ့လၢဘၣ်အိၣ်ဝဲဒၣ် စံးဆၢသွံၣ်ဆၢကသံၣ်ထီဘိတကးဒံးဘၣ် နကဆိၣ်ဂ့ၤတံၤသရၣ်ဒိၣ် Wallace မၠး ကစၢ်သးဘါထုကဖၣ်လီၤ. ကွဲးဃာ်မဲာ်ချံလၢတၢ်ဘၣ်ဒိးစးခဲလၢာ်ကမၤအသး ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်ဒီး ဒီပုၢ်ဝဲၢ်မလ့ မၤလ့ပတံၢ်ညါစၢ်ယွၤအဲၣ် ဒ်သိးညါကဘျၣ်ဖဲသ့ၣ်တဖၣ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်ကစၢ်ဖိမုၣ်ခွါလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကိးဂၤဒဲးလၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤစ့ၢ်ကီးသရၣ်မုၣ်နါၡ့မိၢ် ဒီးညါစၢ်လါဃုာ်ဒီးဘါထုကဖၣ်ဒီပုၢ်ဝဲၢ်တံၤသကိး Augustine သရၣ်အဲၣ်ဝါ သရၣ်ဟံၣ်သးမံဝၤ ပိာ်မုၣ် တံဘံၣ်ထူတကးဒံးဘၣ် ဘါထုကဖၣ်စ့ၢ်ကီးလၢ သရၣ်မုၣ်ကၠံနၢစဲးပၢ် ဃုာ်ဒီးကစၢ်သးဝံၣ်ဒီပုၢ်ဝဲၢ်လၢအိၣ်ဒီးလၢသ့ယီက့န့ၣ် ဘါထုကဖၣ်ကစၢ်ကမၤဘျါက့ၤ တဲကဒီးတၢ်ဆိၣ်ဂ့ၤဆိၣ်ဝါစ့ၢ်ကီး အါန့ၢ်အါစှၤန့ၣ် လၢလီၢ်မံခိၣ်လၢကလံၤတၢ်မၤတံာ်တာ်ဃုာ်ဒီး မၤဖီနၢမူ ညၣ်ဘီလ့ၣ်နကဆိၣ်အီၤ, သရၣ်မၤဘီသ့ၣ်တဖၣ်နကဆိၣ်အီၤ, ညၣ်စၢ်ရူနက့ၤတၢ်အံၤတၢ်ဘါခီဖျိသးနၢ်ဃုာ်ဒီး ပဒီးခွါကဲကဲနကဆိၣ်အီၤ, အိၣ်စ့ၢ်ကီးဒီးဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် လၢကလံၤတၢ်မၤတံာ်တာ်ဘါထုကဖၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးဒီး တံၤအိၣ်စဲနၢ်ပၢ်လၢဘၣ်သးဒီး oxygen ဒ်အဖၢလီၤ. ဆိၣ်ဂ့ၤဘၣ်ခိၣ်တၢ်ဘိးဝဲအိၣ်ဒီးယံာ်ဖျ့ဒီးကသံၣ်သရၣ်ဒ်တဲအီၤကသံယံာ်လံ ဘၣ်ဆၣ်ပနာ်လၢကစၢ်တနံၤ ပမ့ၢ်ပမူလၢကသံၣ်သရၣ်ဒီးကသံၣ်ကသီဘၣ် ပမူဒၣ်လၢကစၢ်ယွၤပာ်မူလီၤ. အဃိကစၢ်ဝဲဒ်ခဲအံၤ ဘၣ်သးဒ်ဒီး oxygen လီၤ. အဃိကစၢ်အိၣ်တၢ်မုၢ်လၢ်ဒ်ကအိၣ်ဝဲဒၣ်တခါခါလၢကစၢ်ဖိခွါတဂၤကဲကဲဒီးတၢ်အုၣ်သးလီၤ. အဃိတနံၤအံၤပနာ်တၢ်လံန့ၣ် ကစၢ်ယွၤမၤတၢ်လီၤ. အဃိကစၢ်တနံၤအံၤကစၢ်တမၤစ့ၢ်ကီးတၢ်လၢညီညီအဆၢကတီၢ်ဘၣ် မၤတၢ်လၢကစၢ်ပဝဲသ့ၣ်တဖၣ်ပဆိကမိၣ်တသ့လၢဆၢကတီၢ် ဖဲပနာ်တၢ်ဒီး အဝဲဒၣ်ကဲထီၣ်တၢ်အုၣ်သးလီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢဘၣ်ကွၢ်ဆၢၣ်တၢ်ဆူးတၢ်ဆါလၢအဘုၣ်ဒ့ခွါ ကစၢ်ဘါထုကဖၣ်လၢပအိၣ်ဒီး ပအိၣ်စ့ၢ်ကီးဒီး အမုၢ်ဆၢအဝၤ ဘါထုကဖၣ်လီၤ. အဝဲဒၣ်အိၣ်ဒီးအကိာ်ပူၤန့ၣ် အီၣ်တၢ်တသ့ဘၣ်, ဘၣ်လဲၤလီၤလၢဝ့ၢ်တကူၣ် နကဆိၣ်ဂ့ၤအီၤ, ဒီးအဝဲဒၣ်ကစၢ်ပှၤအါဂၤဒ်တဲလၢ cancer လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးကစၢ်ဖိခွါတဂၤအံၤ, အဝဲဒၣ်ကစၢ်ကမၤဘျါက့ၤဝဲဒၣ်အကိာ်ပူၤလီၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစ့လၢပှၤနစၢ်ဖိယ့ၣ်ၡူးခရံာ်ကစၢ် နကမၤဘျါက့ၤအီၤဃုာ်ဒီးမါဒီးဖိ လၢဘၣ်ထွဲဒီးဆိၣ်ဂ့ၤအီၤ ကစၢ်သးအံးထွဲကွၢ်ထွဲပၢဆှၢအီၤန့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်တနံၤအံၤကစၢ်ဧၢ ပအိၣ်ဒီးတၢ်ဘၣ်ယိၣ်ဘၣ်ဘီလၢထံကီၢ်တဘ့ၣ်အံၤအဃိ ကစၢ်ဧၢ ပဝဲသ့ၣ်တဖၣ်ကယဲၢ်ပတၢ်ဘၣ်ယိၣ် ပကပာ်ထီၣ်က့ၤလၢကစၢ်လီၤ. အဂ့ၢ် ပဖိပလံၤတနီၤ ကစၢ်အိၣ်လၢထံကီၢ်ခိၣ်တဘူးလၢၤဘၣ် လဲၤတုၤလၢထံဂၤကီၢ်ဂၤ ဒီးတနီၤလဲၤထံၣ်ဘၣ်ဂ့ၤဘၣ်ဘၣ်လၢတၢ်မၤလူမၤဒိးအဃိကိးညါ တနီၤကစၢ်လဲၤဒီးတၢ်မနုၤမးတအိၣ်ဒီးဘၣ်အိၣ်တၢ်ဒ်န့ၣ်ဒီး ကစၢ်သးအိၣ်တၢ်ကကၢၣ်အသးဒိၣ်မး ဆိၣ်ဂ့ၤသုကစၢ်သးဘီၣ်သ့ၣ်တဖၣ် တၢ်အိၣ်မူသုတုၤဆူတဟးဂီၤတဂ့ၤ အဝဲမ့ၢ်ခါဆူညါခိၣ်နၢ်သ့ၣ်တဖၣ်တအိၣ် ဆိၣ်ဂ့ၤဝဲသ့ၣ်ကိးဂၤဒဲးဒီးတနံၤလၢပှၤဖိသ့ၣ်တဖၣ်ကဘၣ်နုာ်လီၤတၢ်ဒိးစဲးလီၤ. ဆိၣ်ဂ့ၤပဒီပုၢ်ဝဲၢ်လၢမၤလၢ online class သ့ၣ်တဖၣ်မ့ၢ်ဂ့ၤ ဆၢကီၢ်ပယီၤတၢ်ကီၢ်ကၠိ ကစၢ်ကဲထီၣ်စ့ၢ်ကီးတၢ်ဆိၣ်ဂ့ၤတဒိးကွဲဘၣ် ဖိလၢမၤလိတၢ်ကိးဂၤဒဲး နကဆိၣ်ဂ့ၤအီၤ တကးပအိၣ်စ့ၢ်ကီးဒီးလၢကၠိကြၢးပူၤတၢ်ခုကယာ်ကၠိဖိသ့ၣ်တဖၣ် အါတက့ၢ်ထီၣ်ဝဲဒၣ်ကၠိတဖျၢၣ်အံၤ ဒီးဖိလၢထီၣ်ပဒိၣ်ကၠိသ့ၣ်တဖၣ်မ့ၢ်ဂ့ၤ ဖိလၢထီၣ်လံာ်စီဆှံကၠိသ့ၣ်တဖၣ်မ့ၢ်ဂ့ၤ ကိးဂၤဒဲး ပဆၢဘၣ်သရၣ်လၢဒိၣ်ထူ တနံၤအံၤကဖျိဒီးပသရၣ်မုၣ်လ့လ့ဝါဃုာ်ဒီးပသရၣ်မုၣ် မုၢ်စ့ဖီ သရၣ်မုၣ်အဲၣ်ခုၣ်ဖီသ့ၣ်တဖၣ် နကဆိၣ်ဂ့ၤအီၤ ဃုာ်ဒီးပဒီပုၢ်ဝဲၢ်မုၣ်ကၠူနိ တကးဒံးဘၣ်ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဆိကမိၣ်အမိၢ်သ့ၣ်တဖၣ်မ့ၢ်ဂ့ၤ အဲၣ်ဒံနၤသ့ၣ်တဖၣ် ပဒီပုၢ်ဝဲၢ်ဘှ့ၣ်သ့ၣ်တဖၣ်မ့ၢ်ဂ့ၤ နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤပဒီပုၢ်ဝဲၢ်လၢဖျိထီၣ်သ့ၣ်တဖၣ်စ့ၢ်ကီး ကစၢ်ဧၢ တၢ်သးခုကစီၣ်အပျီလၢပဝဲသ့ၣ်က့ၤနုာ်လီၤတၢ်မူထီၣ်ကမၤအသးဒီးတကးဒံးဘၣ်ခရံာ်တၢ်အိၣ်ဖှိၣ်လီၤ. ကစၢ် ပအိၣ်ဒီးတၢ်မၢလီၤသ့ၣ်တဖၣ်လၢပကနၣ်အီၤတတုၤဒီးသရၣ်သရၣ်မုၣ်သ့ၣ်တဖၣ်ဒၣ်လဲာ် ဘါထုကဖၣ်သရၣ်မုၣ်လၢပှဲၤထူ ဃုာ်ဒီးကစၢ်နကစၢ်သရၣ်ဘၠၣ်မ့ၢ် ဆိၣ်ဂ့ၤသ့ၣ်ဒူၣ်ဖိထၢဖိဒီးကညီတ့တၢ်မၢလီၤဒ်န့ၣ်အသိး ပအိၣ်စ့ၢ်ကီးဒီး ပအ့ၣ်ယွၤလ့တၢ်မၢလီၤသရၣ်ကျိာ်ဒီမါခံဂၤ ကစၢ်နကဆိၣ်ဂ့ၤသရၣ်ကျိာ်ဒ်ခဲက့ၤမၤလိမၤဒိးတၢ်နကဆိၣ်ဂ့ၤအီၤ ဃုာ်ဒီးဘါထုကဖၣ်စ့ၢ်ကီးလၢ ဝံအနီၢ်တခါလီၤ. ပတမၤဘၣ်တၢ်နီတမံၤဒၣ်ဒီးပတိာ်ပာ်လၢသရၣ်မုၣ် ခွံၣ်စၢၤအဝဲဒၣ်ကလဲၤဟ့ၣ်ခီဟ့ၣ်နီၤဝဲဒၣ်တီၢ်ဘျီကၠိလီၤ. ဘၣ်ဆၣ်တုၤခဲအံၤတၢ်ပတစးထီၣ်ဘၣ်လီၤလီၤဆီဆီဒံးဘၣ် ဘၣ်ဆၣ်ပနာ်လီၤ ပအးလီၤတ့ၢ်လၢကစၢ်စုပူၤ ကစၢ်တလဲၤသဒၣ်ပတၢ်ထုကဖၣ်ဘၣ် နကဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်ဒီးခရံာ်တၢ်အိၣ်ဖှိၣ်တဖုလီၤ. ကစၢ်ဘျုးဖှိၣ်တနွံညါအံၤ 2 သီ March 2 သီန့ၣ် ပအိၣ်ဒီးခရံာ်တၢ်အိၣ်ဖှိၣ် ပှဲၤဒီး 23 သီတဂီၤလၢကစၢ်ယွၤဆှၢပှၤအဃိလီၤ. တၢ်ကီတၢ်ခဲဒုးအိၣ်အမျိုးမျိုး လၢကစၢ်သးပှၢ်စးထီၣ်သးလီၤ. ဘၣ်ဆၣ်တမ့ၢ်ပှၤကညီသူၣ်ထီၣ်ဘၣ်အဃိန့ၣ် လဲၤသးတဆီတဆီ ပခိၣ်ပနၢ်တနီၤဒၣ်လဲာ် အဝဲသ့ၣ်တဖၣ်က့ၤအိၣ်လၢကစၢ်ဂီၤထံးလံ. အဃိပဝဲလၢဘၣ်ဖီၣ်ထီၣ်မူဒါသ့ၣ်တဖၣ် ကစၢ်ဧၢ တနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢကစၢ်ယွၤပၢတၢ်ဒီးခရံာ်တၢ်အိၣ်ဖှိၣ်တဖုအခိၣ်မ့ၢ်ဝဲဒၣ်ကစၢ်ခရံာ်လီၤ. ဆိၣ်ဂ့ၤပှၤမၤသကိးကိးဂၤဒဲး ကတၢ်အဲၣ်တၢ်ဆီၣ်လီၤသးဒီးကစၢ်ပှၤထံထံတထံထံ တၢ်လၢပမၤသ့မၤဂ့ၤဒီးအဂ့ၢ်လဲၣ် ကစၢ်ယွၤထံၣ်ပှၤအဃိ ဒီးဆိၣ်ဂ့ၤဘၣ် ပှၤမၤသကိးတၢ်ကိးဂၤဒဲး တၢ်သးစၢ်တၢ်အိၣ်ဖှိၣ်သရၣ် ပိာ်မုၣ်ကရၢခိၣ်နၢ်သ့ၣ်တဖၣ် ခါတၢ်သရၣ်သရၣ်မုၣ်သ့ၣ်တဖၣ် တၢ်သးခုကစီၣ်သရၣ်သမါသ့ၣ်တဖၣ် ဒီးကစၢ်ဖိမုၣ်ခွါလၢကစၢ်ဆှၢလီၤန့ၢ်ပှၤသ့ၣ်တဖၣ် ဒိၣ်ကတၢၢ် ပဒီပုၢ်ဝဲၢ်လၢမၤထံၣ်မၤသကိးလၢထုကဖၣ်လၢပဂီၢ်တနီၤလၢကစၢ်ဟ့ၣ်ဂံၢ်ဟ့ၣ်ဘါတနီၤလၢတၢ်မၤဘူၣ်မၤတီၢ်ဆံဆဲၣ်ပူၤ တၢ်သးဆိလါလဲဆိကတၢၢ် ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ကဘၣ်ဆိၣ်လၢနၤန့ၣ်တက့ၢ်. ကစၢ်ဧၢ ပအိၣ်ဒီးကစၢ်ဖိမုၣ်ခွါလၢဆီၣ်ထွဲမၤစၢၤဖိလၢဟီၣ်ခိၣ်ဒံသ့ၣ်တဖၣ်လၢတၢ်မၤဘူၣ်မၤတီၢ်လၢတၢ်အီၣ်တၢ်အီတကးဒံးဘၣ် ကစၢ်ဧၢ လၢတနီၤနီၤလၢတၢ်ဟ့ၣ်ခီဟ့ၣ်နီၤလိၤလိၤသ့ၣ်တဖၣ်အိၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပသးခုဒိၣ်မးလၢပတမ့ၢ်တၢ်နီတမံၤဘၣ်ဆၣ် နမ့ၢ်ပတၢ်ခဲလၢာ်အဃိန့ၣ်လီၤ. တနံၤညါအံၤ ကစၢ်သးအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါလီၤဆီဒၣ်တၢ်ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဒီးတၢ်လဲၤတၢ်က့ၤလၢကဘီယူၤမ့ၢ်ဂ့ၤ, လၢစဲးချံမ့ၢ်ဂ့ၤ, လၢသိလ့ၣ်မ့ၢ်ဂ့ၤ, လၢလ့ၣ်ယီၤခီၣ်သ့ၣ်တဖၣ်မ့ၢ်ဂ့ၤ, လၢ motorcycle အံးထွဲကွၢ်ထွဲဝဲသ့ၣ်ကိးဂၤဒဲး, ဒီးကစၢ်သးဘိယွၤဧၢ တနံၤညါအံၤ ပအိၣ်စ့ၢ်ကီးဒီး ပဝဲသ့ၣ်တဖၣ်လၢကစၢ်သးဘိက ပမုၢ်ဝါထီၣ်တစိၢ်ဖိဒီးပကဘၣ်လဲၤဆူမါတလ့စ့ၢ်ကီး နကဆိၣ်ဂ့ၤပှၤ ကစၢ်သးဘိယွၤ ဘါထုကဖၣ်လၢတၢ်လဲၤတၢ်က့ၤဒီးအဒိၣ်ကတၢၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်သ့ၣ်တဖၣ် တၢ်ထံၣ်လိာ်ရ့လိာ်မုာ်လိာ်သးအဒိၣ်ကတၢၢ် ယွၤပတၢ်မၤလၤကပီၤ ယွၤအလၤကပီၤကအိၣ်ဖျါထီၣ် ဒီးတကးဒံးဘၣ်ကစၢ်ဧၢ တနံၤအံၤဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ ပစံးဘျုးနၤလၢ ကစၢ်ယွၤအဘျုးအဖှိၣ်အဃိန့ၣ် ပဒီးဖိမုၣ်ဖိခွါခံဂၤလၢတနွံညါအံၤကဒိးတ့ဒိးဖျီသးစ့ၢ်ကီး နကဆိၣ်ဂ့ၤဝဲသ့ဃုာ်ဒီးကစၢ်ဧၢ 5 သီနံၤ March ပအိၣ်ဒီးလ့တၢ်တၢ်ဘူၣ်တၢ်ဘါ ဘါထုကဖၣ်အးလီၤဆူတၢ်ခဲလၢာ်လၢဘၣ်ဖံးဘၣ်မၤစ့ၢ်ကီးန့ၣ်လီၤ. ကစၢ်ဧၢ ပအိၣ်စ့ၢ်ကီးဒီးတၢ်ကိၢ်ခါဖိသၣ်သ့ၣ်တဖၣ် ဒိးစဲးမ့ၢ်ဝံၤဒီး violin ဒီး ukulele သ့ၣ်တဖၣ် တၢ်မၤလိကအိၣ်ဝဲဒၣ် ဘါထုကဖၣ်လၢပဖိသ့ၣ်တဖၣ်မ့ၢ် ပတၢ်တူၢ်ပဆါပသးန့ၣ် ကအိၣ်ဒၣ် 3 လါဃၣ် ဘၣ်ဆၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢခရံာ်တၢ်အိၣ်ဖှိၣ်သ့ၣ်တဖၣ်အသးခု လၢဝဲသ့ၣ်တဖၣ်ကမ့ၢ်ခါဆူညါကိးဂၤဒဲးတကးဒံးဘၣ် ပအိၣ်စ့ၢ်ကီးဒီး Children's Camp လၢကမၤတၢ်မၤလၢသင်္ကြန်တွင်း နကဆိၣ်ဂ့ၤဘၣ်တုၤသရၣ်လၢတုၤလၢကဘၣ်တီခိၣ်ရိၣ်မဲဒီးသးသရၣ်မုၣ်သ့ၣ်တဖၣ်အဂၤ 10 လၢကမၤသကိးတၢ် နကဆိၣ်ဂ့ၤဝဲသ့ၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးဟုသးသ့ၣ်တဖၣ် ဘါထုကဖၣ်လီၤ. ပအိၣ်ဒီး ဒီပုၢ်ဝဲၢ်ခွါ John Vin အမါလၢအိၣ်ဒီးဟုသးအဃုာ်ဒီး ကစၢ်သးဘိယွၤ စီၤမူဖီ အမါမ့ၢ်ဂ့ၤ ဖိမုၣ် Gloria ဘါထုကဖၣ်လၢဝဲဒၣ်အဂီၢ်ဒ်န့ၣ်အသိး ကစၢ်လၢဝါၡံအမိၢ် နကဆိၣ်ဂ့ၤအီၤတကးဒံးဘၣ် ပသရၣ်မုၣ်ဒါဖိဒိၣ်မုၣ် ဒီးတကးဒံးဘၣ် ကစၢ်ဘါထုကဖၣ်လၢကစၢ်ဖိလၢအိၣ်ဒီးဟုသးသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး တုၤဆၢကတီၢ်ဘၣ်ဆံးစၢ်ဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပကွၢ်ထီၣ်တၢ်သးကညီၤဆူနၤ ဘါထုကဖၣ်ပဒီပုၢ်ဝဲၢ်လၢဘၣ်နုာ်လီၤ citizenship တၢ်ဒိးစဲးသ့ၣ်တဖၣ် ဒီးတကးဒံးဘၣ် ဘါထုကဖၣ်ဝဲသ့ၣ်တဖၣ်ကဖျိထီၣ်ဂ့ၤဂ့ၤဘၣ်ဘၣ် ဒီးတကးဒံးဘၣ် ကစၢ်သးပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်ဘၣ်လၢ တၢ်ဆူးတၢ်ဆါလီၢ်မံခိၣ်သ့ၣ်တဖၣ် တနီၤလၢ ICU ဒၢလီၤဆီဒၣ်တၢ် ဘါထုကဖၣ် ဖိတဂၤလၢ အိၣ်လၢ ICU ဒၢအိၣ် 2 နံၣ်လံ ဘါထုကဖၣ်ပဒီပုၢ်ဝဲၢ်ထိမ့ၢ်အဂီၢ် နကဆိၣ်ဂ့ၤအီၤ ဒီးဘါထုကဖၣ်စ့ၢ်ကီးလၢပအိၣ်ဒီးမၤဖိအဖိဒိၣ်ခွါလၢဘၣ်ဒိဘၣ်ထံးလၢသ့ၣ် ဒီးကစၢ်ကဟ့ၣ်အူၣ်လံတၢ်လၢ ICU ဒၢကနီၣ်က့ၤသးဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ခရံာ်တၢ်အိၣ်ဖှိၣ်တဖုအံၤ ဒီးပမၤသကိးတၢ်ကိးဂၤဒဲးဒိၣ် ကစၢ်ဖိခွါလၢအကဒုသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဘၣ်စ့ၢ်ကီးဒီးဖံအိ နကဲဝဲဒၣ်အံၤတၢ်ဘါ ဒီးတကးဒံးဘၣ်ဘါထုကဖၣ်စ့ၢ်ကီးလၢ ပဒီပုၢ်ဝဲၢ်ကီၢ်စီထံသ့ၣ်တဖၣ် ဒီးပနၢ်ဟူလၢတၢ်လီၢ်တနီၤတုၤ က့ၤထံကဘီယူၤသ့ၣ်တဖၣ်လဲၤခးတၢ်လီၤ. ဘါထုကဖၣ်ကီၢ်ဖးပိာ် ကစၢ်ဧၢ အိၣ်ဒီးတၢ်ကွၢ်ဆၢၣ်မဲာ်စ့ၢ်ကီးလီၤ. ဒ်န့ၣ်အသိးဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢအိၣ်လၢကီၢ်ပယီၤထးခီ ဒ်န့ၣ်အသိးပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢ ကီၢ်ကယၤသ့ၣ်တဖၣ် ဒီးတကးဒံးဘၣ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤဘၣ်ကီသ့ၣ်တဖၣ် ဘါထုကဖၣ်လီၤ. ထံကီၢ်တဘ့ၣ် ကစၢ်မ့ၢ်ပှၤကညီပၢဒုး ကဟဲဒၣ်တံၢ်လီၤ. အဃိအးလီၤက့ၤထံကီၢ်တဘ့ၣ် ကမ့ၢ်ဒီးပပာ်ပသ့ၣ်ညါ ကစၢ်ယွၤပာ်လီၤပှၤလၢထံကီၢ်တဘ့ၣ် တမ့ၢ်ကစၢ်ယွၤပာ်ကမၣ်ပဝဲသ့ၣ်တဖၣ် ကစၢ်ယွၤပာ်ဒၣ်ပှၤလၢအလီၢ်ဘၣ်ဘၣ် လၢပကဆီတလဲကွံာ်တၢ်ခဲလၢာ်ဆူယွၤအလၤကပီၤကအိၣ်ဖျါထီၣ်အဃိတၢ်ဘျုးလီၤ. ဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါတယဲ ဘါထုကဖၣ်သကိးလၢအိၣ်ဒီးကျိၣ်စ့တၢ်ကီတၢ်ခဲ ဒ့ၣ်ကိၣ်ကမၤဂီၤသ့ၣ်တဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးသးတၢ်ဂံၢ်စၢ်ဘါစၢ် ကစၢ်ဧၢ မၤပှဲၤက့ၤဝဲသ့ၣ်တဖၣ်သူၣ်သးစ့ၢ်ကီးလၢဟ့ၣ်အီၤတၢ်စိတၢ်ကမီၤန့ၣ်တက့ၢ်. ကစၢ်သးဘိယွၤဧၢ တၢ်ဘျုးဒိၣ်မးလၢန့ၢ်ပှၤအခွဲး ဒီးပကွၢ်တၢ်သးကညီၤဆူနၤ ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်ကိးဂၤဒဲးအံၤ ကစၢ်ဧၢ ဃ့သကွံာ်ညါ လၢယွၤအလၤကပီၤကအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပသ့ၣ်ညါတၢ်အိၣ်သးတၢ်ဆၢကတီၢ်သ့ၣ်တဖၣ်မ့ၢ်ဆီတလဲသးအကလုာ်ကလုာ်ဘၣ်ဆၣ် နမ့ၢ်ကစၢ်ထဲတဂၤလၢပသန့ၤပသးလၢအီၤသ့ ဒီးတဆီတလဲနီတဘျီဘၣ်အဃိတၢ်ဘျုးဒိၣ်မးန့ၣ်လီၤ. ပကွၢ်ထီၣ်တၢ်ဆူနၤဒီးဃ့သကွံာ်ညါထီၣ်တၢ် ဘါထုကဖၣ်လၢတၢ်အိၣ်ဖှိၣ်ပှၤမၤသကိးတၢ် လၢတနံၤအံၤဟ့ၣ်လီၤအသးလၢတၢ်ဖီၣ်ဆၢဖီကဟၣ်သ့ၣ်တဖၣ် တနံၤအံၤလၢဘၣ်ဖှိၣ်သးလၢတၢ်သးလီၢ်တခီဒီးဘါထုကဖၣ်ကိးဂၤဒဲးအံၤ ကစၢ်ဧၢ ပအးလီၤတၢ်ခဲလၢာ်ဆူနၤလီၤ. တၢ်ဂ့ၤတၢ်ဝါတအိၣ်ဘၣ်, တၢ်စီတၢ်ဆှံစ့ၢ်ကီးတအိၣ်နီတမံၤဘၣ်. တၢ်လၢအိၣ်ဒီးပှၤန့ၣ်အိၣ်ဒၣ်ပှၤနစၢ်ဖိယ့ၣ်ၡူးခရံာ် လၢကဆီတလဲတၢ်ခဲလၢာ်အဃိန့ၣ် ဘါထုကဖၣ်လၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢတနံၤအံၤဟဲဒီးထိၣ်ကစှၤလီၤသးကိးဂၤဒဲးအဂီၢ် တၢ်စံးဆၢအဂ့ၤကတၢၢ်လၢအါန့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပကိးန့ၣ် ကစၢ်ကဒုးလၢထီၣ်ပှဲၤထီၣ်က့ၤအီၤ ဒီးကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်လၢပဘၣ်ဖံးဘၣ်မၤအီၤတခါဘၣ်တခါ ဒ်ယွၤအလၤကပီၤကအိၣ်ဖျါထီၣ်နဲၣ်ပှၤလိၤလိၤန့ၣ်တက့ၢ်. ပျၢ်ကွံာ်ပတၢ်ဂံၢ်စၢ်ဘါစၢ် သးကညီၤဒိကနၣ်ပတၢ်ဃ့သကွံာ်ညါ ဆိၣ်ဂ့ၤက့ၤကစၢ်ဖိမုၣ်ဖိခွါလၢတနံၤအံၤအိၣ်လၢကစၢ်မဲာ်ညါကိးဂၤဒဲး ဘါထုကဖၣ်က့ၤအံၤ ကစၢ်သးဘိယွၤဧၢ တမ့ၢ်လၢပတၢ်ဂ့ၤတၢ်ဝါ မ့ၢ်ကီးပကစၢ်အိၣ်ဒီးတၢ်လၢသုမ့ၢ်ဘါထုကဖၣ်လၢယမံၤကဒိကနၣ်အဃိ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စုက့ၤဒိးပၢတစိၤအးလီၤတၢ်ခဲလၢာ်လၢယွၤအလၤကပီၤခီဖျိခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ် ဒ်လၢမူခိၣ်အသိး, မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၤ ဒ်ပျၢ်ယပှၤကမၤအိၣ်ဒီးပှၤအသိးတက့ၢ်. သုဒုးလဲၢ်နုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်လိာ်ကလာ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မ့ၢ် လၢနၢ်ပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢၤ ပတၢ်မုၢ်လၢ် ပလၢပလ့ပဒိၣ်မ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ယွၤဒုးလၢဒုးပှဲၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, တနံၤအံၤခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢပာ်လီၤယွၤလၢအမဲာ်ညါတထံၣ်ဃီကိးဒ်နီၢ်ဂၤဒဲးအလိၤ, ကယဲၢ်မ့ၢ်စံးထံၣ်န့ၢ်တၢ်ဖံးတၢ်မၤ ဒူၣ်ဖိထၢဖိတၢ်အိၣ်ဆူၣ်အိၣ်ချ့, ဒီးတနံၤအံၤကစၢ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ပပှၤသရၣ်စံလွဲဃုာ်ဒီးဒူၣ်ဖိထၢဖိချုးန့ၢ်တၢ်စံးဘျုးစံးဖှိၣ်, ဒီးပဝဲတဂၤဘၣ်တဂၤလၢအိၣ်ဒီးတၢ်ထုကဖၣ်တၢ်ဂၢ်လိာ်သးကစၢ်အမဲာ်ညါကိးဒ်နီၢ်ဂၤဒဲး ကစၢ်ကမၤပှဲၤက့ၤ အါန့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပကိးထီၣ်, ယွၤအတၢ်ပၢတၢ်ဆှၢအံၤ ကပၢက့ၤယွၤအပှၤမုၣ်လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube ဒီးပှၤမၤသကိးတၢ်ခဲလၢာ်အလိၤ, ဒီးအဒိၣ်ကတၢၢ် ယွၤအစိကမီၤ ကဒုးထူၣ်ဖျဲးထီၣ်က့ၤ တနံၤအံၤကစၢ်ဖိမုၣ်ခွါလၢအိၣ်တၢ်ဝံယိၤဃၢကိးဒ်နီၢ်ဂၤဒဲးအလိၤ တၢ်မူလၢပၢၤ ပၢဒံးထံလၢပကစၢ်ခရံာ်စံးဝဲဒၣ်ဂၢၢ်တပၢၢ်အသိး, ဒီးကလ့ၣ်ဒံးမဲာ်သူၣ်လီၤသးခၢၣ်သနၢၣ်, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဆၢဂ့ၤဆၢဝါလိာ်ပသးလၢ Happy New Day အဂ့ၢ်ဒ်လဲၣ် ကစၢ်ဟ့ၣ်ပှၤအဃိပအိၣ်မူဘၣ်လီၤ.